FS Karen History YouTube channel. ကဲ, ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးနသုလၢ ဘၣ်ဃးဒီး မိၤဆိဖါဘီၣ်သိၣ်, မိၤဆိဖါဘီၣ်သိၣ်နၤနီၤ. အဃိန့ၣ်ဒီး တၢ်တကူးဒုးကဲဒၣ်လွံၢ်ကူးတကူး, တၢ်လွံၢ်ကူးတကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤ တမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖါဘီၣ်သိၣ်န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲမိၤဆိဖါဘီၣ်သိၣ်န့ၣ် တၢ်တဲဟဲက့ၤအိၣ်ဒၣ်ဖဲအဒူအတဝီန့ၣ် ပှၤထီၣ်ဝဲတနံၣ်နၤ, ပှၤထီၣ်တနံၣ်လီၤန့ၣ် ပှၤဒူဖိတဝီဖိန့ၣ် အဝဲသ့ၣ်သ့ၣ်န့ၣ် တၢၣ်ပီၣ်တၢၣ်ပီလိာ်သး, ဒီးအဝဲဒၣ်မိၤဆိဖါဘီၣ်သိၣ်အပၢ်န့ၣ် တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် သူၣ်လီၤပလိာ်သးလီၤပလိာ်သးဘျီဒီး ပာ်ထီၣ်ဒၣ်လၢမိၤဆိဖါဘီၣ်သိၣ်န့ၣ်လၢတဝီသးပှၢ်နၤ. ထီၣ်ဒီးတဝီသးပှၢ်ဒီး အသးနံၣ်န့ၣ် အိၣ်ဒၣ် 21 နံၣ်လီၤ, ညါဘီလီၤ. အဃိန့ၣ် တၢ်တဲမ့ၢ်ဘၣ်ဃးလၢ ပကတဲမးကၠီဖိဒီးကၠီကီၢ်ဂ့ၤခံဂၤန့ၣ် အဝဲဟဲမၤလိဝဲတၢ်ကူၣ်ဘၣ်ကူၣ်သ့ တၢ်အူတၢ်ပီလၢမိၤဆိဖါဘီၣ်သိၣ်အပၢ်အိၣ်နၤနီၤ, ဖုချ့ကၢ်အိၣ်န့ၣ်. အဃိဒီးမ့မ့ၢ်လၢမိၤဆိဖါဘီၣ်သိၣ်န့ၣ် ဒ်သိးလၢညၣ်ပူၤခွံအသိးလီၤ. ဒ်သိးလၢဒူပူၤတဝီပူၤ တၢ်ကီတၢ်ခဲမ့ၢ်တကဲထီၣ်ဘၣ်န့ၣ် ကစၢ်မ့ၢ်ချုးမ့ၢ်ဒဲန့ၣ် ဟးဃုအီၣ်ဃာ်တၢ်လၢပှၤဒူပှၤတဝီကၢ်ဃၢၤ လၢပှၢ်လၢကၢ်ဃၢၤန့ၣ် ဟးထီဘိလီၤပှၤဝဲန့ၣ်. မ့မ့ၢ်ဒ်သိးလၢတၢ်ကီတၢ်ခဲမ့ၢ်အိၣ်ဘၣ်ဒီး ဟဲက့ၤမၤစၢၤဝဲဒၣ်, ဟးနာ်က့သ့ၣ်ဒီး ဟးတယံာ်ဘၣ်, ဆူၣ်ဆူၣ်တခံသီသၢသီတနွံန့ၣ်ဟဲက့ၤလီၤ. အဃိန့ၣ် မၤဝဲယံာ်ထီၣ် ယံာ်ထီၣ်ယံာ်ထီၣ် တနွံဘၣ်တနွံ, တလါဘၣ်တလါ တနံၣ်ဘၣ်တနံၣ်နၤဧၢ, ဝဲတၢ်တဲတၢ်ဆၢကတီၢ်န့ၣ် လဲၤတရံးအသးန့ၣ် ကပှဲၤဒၣ်လၢ 8 နံၣ် 9 နံၣ် အနံၣ် 10 ညါယဲနၤဧၢ, ဘၣ်ဃးလၢထီၣ်ဝဲဒၣ်တဝီသးပှၢ်န့ၣ် ဖဲတၢ် 7 နံၣ် 8 နံၣ် နံၣ် 10 အတီၢ်ပူၤန့ၣ်ဒုး တၢ်ကဲတၢ်ကီတၢ်ခဲဒုးတကဲသးနီတမံၤမံၤယဲဘၣ်. တၢ်မၤလၢအယံၤန့ၣ် အိၣ်ဒီးသဝီဖိကဒီးတဖျၢၣ်ယဲ, ဖဲသဝီဖိတဖျၢၣ်န့ၣ် ဒ်သိးပှၤကညီလၢညါဒုး ဒ်သိးညီနုၢ်အသိးန့ၣ် အဝဲသ့ၣ်သ့ၣ်န့ၣ် လုၢ်လီၤသးသမူလၢတၢ်ထူဆံးထူပှဲၤ တၢ်ဖဲးအီၣ်ဃုာ်ဖဲးအီၣ်သံး အိၣ်ဒၣ်လၢတၢ်သ့ၣ်တဖၣ်န့ၣ်လီၤ. တၢ်မၤတနီၤနီၤဒုး ဒ်သိးလၢညါခံးဆၢကတီၢ်ခါဒုး ဒ်သိးမိၤဆိန့ၣ် အါထီၣ်က့ၤ, မိၤဆိန့ၣ်တမ့ၢ်လၢမိၤဆိလၢအဖံးအခဲလၢာ်မ့ၢ်ဘၣ်, တနီၤနီၤဟးဃုအီၣ်ဃာ်တၢ်ဒီး ပှၤကိးလၢလၢမိၤဆိဒီးအိၣ်ထီၣ်က့ၤ, တနီၤနီၤမၤတၢ်လၢဃုာ်ပူၤလၢသ့ၣ်ပူၤ တၢ်ဖံးတၢ်မၤမ့ၢ်ဝံၤန့ၣ် အဝဲသ့ၣ်သ့ၣ်န့ၣ် လဲၤဃုအီၣ်ဃာ်တၢ်လၢပှၢ်ပူၤ, ဘၣ်မနုၤဃိလဲၣ် ဒ်သိးပှၤကညီဖိအတၢ်အိၣ်မူန့ၣ် ဒၣ်လၢပှၢ်န့ၣ် ကဲဒၣ်တၢ်သးသမူဖးဒိၣ်တခါလီၤ, လၢကလုၢ်အီၣ်လုၢ်အီဝဲဒၣ်ပှၤကညီဖိအဂီၢ်န့ၣ်နီၤ. အဃိန့ၣ် တၢ်တဲသဝီတဖျၢၣ်န့ၣ်ပူၤန့ၣ် အိၣ်ဒီးပှၤနီၢ်ဒီမါဝၤခံဂၤယဲနၤဧၢ, မိၤဆိန့ၣ် ဘၣ်တၢ်ကိးလၢမိၤဆိဖါတၢၢ်ကွဲၤ, မိၤဆိဖါတၢၢ်ကွဲၤနၤ. ပှၤမိၤဆိဖါတၢၢ်ကွဲၤန့ၣ် တၢ်တဲဒၣ် ကဲဒၣ်ပှၤကညီတဂၤလၢဃုအီၣ်ဃာ်တၢ်မုာ် ဃုအီၣ်ဃာ်တၢ်ဆူၣ်က့ၤ, အီၣ်ဘၣ်ကသူဟီၣ်ဘီၣ်ဒုးထီဘိလီၤနၤ. တၢ်မၤတၢ်အူတၢ်ပီဒုးကျၢၤက့ၤ, တကျၢၤဒိၣ်ကျၢၤဆံးဒုးဖးဖံးညါက့ၤပှၤတဂၤန့ၣ်, တၢ်တဂီၤန့ၣ် ကဘၣ်လၢ ဂီၤခီ 7 နၣ်ရံၣ်ဘျဲၣ်ဘျဲၣ်န့ၣ်, ပှၤအမါဒုးဖီအီၣ်တဲာ်တၢ်လၢဟံၣ်လီၢ်ခံန့ၣ် ပှၤမၤအီၣ်ဒီးတၤဃိညၣ်မနါညၣ်မူပူၤနီၢ်နီၢ်လီၤနၤ. ခဲန့ၣ်တၢ်တဲဒၣ်ဘၣ်ဖဲ မိၤဆိ ဖါတၢၢ်ကွဲၤန့ၣ် ဆ့ၣ်နီၤဖဲဟံၣ်မဲာ်ညါအီထံချီနိချီနၤဧၢ, တကၠိဖိန့ၣ် ပှၤဟဲကိးတၢ်လၢဟံၣ်မဲာ်ညါတၢ်, ဝဲဒီပုၢ်, ဝဲဒီပုၢ်ဧၢ, အလီၤ, မၤမနုၤလီၤဒီပုၢ်, မၤနီတမံၤဘၣ်ဒီပုၢ်ဧၢ, မံအထၢၣ်အိၣ်တဖျဲၣ်ဖိလၢ ဂဲၤထၢၣ်အီထံချီနိချီမး တၢ်တဲအီၤဒီမုၢ်တဂၤလီၤ. ယီၤထီၣ်ကီးကွၢ်လီၤလၢ ကီၢ်လီၤဒဲးန့ၣ် ဘၣ်လၢဒီပုၢ်ဖါတခိၣ်ဒီး ဖျီဒီပုၢ်တခိၣ်, ဝဲဒၣ်နပၢၤဂီၤလဲၣ်နၤ ပၢၤဂီၤဝဲဒီပုၢ်, ယကဟဲအိၣ်သကိးနၤဘျးဖိဧါ, တဟဲထီၣ်ဟဲထီၣ်သ့ဒီပုၢ်တဝဲ, တဲကတၢၢ်န့ၣ်, ဒိၣ်ဖုဖါတခိၣ်န့ၣ် လဲၤထီၣ်ဖဲဒၢးပူၤန့ၣ် လဲၤထီၣ်တုၤလၢဒၢးပူၤလီၤ ဝဲတၢ်တဲအီၤဒိၣ်ဖု, ဝဲဒၣ်ဟံၣ်ပူၤဒုးနၢမူနၢစိရိၤလဲၣ်နၤ သုဖီတ့ၢ်အီၣ်တမနုၤလဲၣ်နၤ တၢ်တဲအီၤ ဖီအီၣ်တ့ၢ်အီၣ်တၢ်တၤဃိ တၢ်တဲအီၤဒိၣ်ဖု, လၢမဟါတဟါန့ၣ် သးလဲၤအီၣ်ပှၢ်မး, သးလဲၤအီၣ်ပှၢ်န့ၣ်ဒ်န့ၣ်, ပှၢ်သးတၢ်ဘူၣ်ဂ့ၤဒီးတမံၤယဲ, တၢ်တနၤန့ၣ် သးဃုခးဒီးတၢ်ဖိတၢ်လံၤတန့ၢ်နီတမံၤဘၣ်, ဘူးထီၣ်လၢမုၢ်ကဝါထီၣ်ပံလ့, ပံလ့ ပံလ့ ဆိကမိၣ်သးသးကဟဲက့ၤလီၤဒီး, တၢ်ဃိတဒုန့ၣ်ဒုး တၢ်ဃိဖးဒိၣ်ညါနၤ အဃိန့ၣ်ဒီး, အတၢ်ပျံၤအတၢ်ဖုးမနုၤလဲၣ်သ့ၣ်ညါဘၣ်, ဟဲက့ၤစံၣ်တၢ်န့ၣ် တၢ်တဲဘၣ်တီတီဒီးဖဲသးသ့ၣ်ခီၣ်ထံးန့ၣ်, သးကွၢ်ဒီးဘၣ်ပိာ်တၢ်တနံၤညါဒီး ဒီတနီတနၤကျၢၤတခးဘၣ်တၢ်ဖိတၢ်လံၤနီတဒုဒု, ဒီးယခးလိာ်မးတၢ်တဲအီၤဒိၣ်ဖု, အီ တၢ်န့ၣ်ဖးဒိၣ်ညါယၤဒိၣ်ဖု, ဖးဒိၣ်ဖိညါယဲ, ဒီးယဟဲက့ၤဝံၤယပျိၢ်က့ၣ်မး တၢ်တဲအီၤဒိၣ်ဖုဧၢ, ဒီးမံၤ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 ဒီး နအီၣ်ဘၣ်မ့ၤအီၣ်ဘၣ်ထံလံဧါ, အီၣ်ဘၣ်ဒံးဘၣ်, ဆိကမိၣ်သးဒီးကဟဲကွဲနၤလၢလဲၤအီၣ်ပှၢ်တဘျးဖိနၤ ဒီးလဲၤအီၣ်ပှၢ်ဖဲလဲၣ်တပီၤလဲၣ် တၢ်တဲအီၤဒိၣ်ဖု, ပှၤလၢထံမူကျိလ့ၣ်န့ၣ်တကပၤမး တၢ်တဲအီၤ, ဟါ, ထံမူကျိ, ထံမူကျိဒီးဖဲလဲၣ်တကပၤလဲၣ်, အယဲၢ်ထံမူကျိလၢဘၣ်ပှၢ်ကလီၤတဘ့ၣ်န့ၣ် အကိာ်ပူၤန့ၣ်မး, ဘၣ်ဃးထံမူကျိတဘ့ၣ်န့ၣ် တနီၤနီၤ ထံမူကျိတဘိန့ၣ် တနီၤပှၤကိးလၢဘီသိၣ်ကိးကျိ, ယဲၢ်, ဖ့ပှၢ်ကလီၤတဘ့ၣ်န့ၣ် ဟါ ကွၢ်တၢ်ဒိၣ်ဖု နတဲဂဲၤလိာ်ကွဲတၢ်မ့ၢ်ဝဲလဲၣ် တၢ်ဒိၣ်ဖု, တဲဂဲၤလိာ်ကွဲတၢ်ဘၣ် တၢ်ဒိၣ်ဖု, တဲနၤနီၢ်ကီၢ်တဲဝဲဒၣ်, အိၣ်လၢဟံၣ်န့ၣ်သ့ၣ် ပှၢ်တၢ်ဖံးတၢ်မၤခါခါအံၤဒ် ချုးဒၣ်ဒ်တဘျုးနံၤတဘျုးသီညါယဲ, ဆိကမိၣ်သးဒ်သးလဲၤတဂၤဒ်စ့တပျၢ်ကဟဲကိးလိာ်နၤမး, နဲဒၣ်လၢနၤတဂၤမၤသး ကျၢတၢ်အူတၢ်ပီဒုးဖးဒိၣ်ညါမး တၢ်အူတၢ်ပီဒုးတမ့ၢ်လၢဖျဲးထဲန့ၣ်တဲဘၣ်ဒိၣ်ဖု, ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢပှၢ်ကလီၤတဘ့ၣ်န့ၣ် အဂ့ၢ်အကျိၤန့ၣ် နတနၢ်ဟူဘၣ်နီတဘျီဘျီဒိၣ်ဖု, ဒ်သိးပှၤသူၣ်က့သးပှၢ်တနီၤတဲအီၤလၢအါတက့ၢ်လၢတၢ်လီၢ်ဆူၣ်, ပှၢ်ကစၢ်သ့ၣ်မတၤဆူၣ်က့ၤ, တနီၤနီၤန့ၣ် ပှၤတဲလၢအိၣ်ဒီးပှၤထံၣ်ဒီးဘီသိၣ်ဝံနါအိၣ်ယဲ ဘီသိၣ်ဝံနါတခါန့ၣ်ဒ်တဲလီၤတံၢ်တဘၣ် နၢ်ဟူဒုးနၢ်ဟူဘၣ်မး တၢ်တဲအဒိၣ်ဖု, တၢ်မ့ၢ်ကၢ်ဒီး ကနၢ်ဟူပုၢ်ဒ့လ့ၣ်န့ၣ်တဂၤန့ၣ် တဲဝဲဒၣ်လၢ အလဲၤဃုအီၣ်ဃးဘၣ်ဃးလၢလဲၤဃုဝဲကသံၣ်ဝၣ်ဘိ, ဘၣ်ဃးလၢတၢ်ဒိးတၢ်လဲၣ်လဲၤဃုအီၣ်ဃးတၢ်ဖဲန့ၣ် တဲလၢအထံၣ်ထီမံၤဒ်ဒီဒူၣ်နၤ တၢ်တဲဝဲ, တၢ်ဟိတၢ်ဃီဒီးအိၣ်ဒီးယဲၢ်ဖဲန့ၣ်တကပၤန့ၣ် ဒ်မတၤတဲပျးနၤလီၤ, အယဲ ဖးဆီမံၤအပုၢ်ဒ့ ဆီကအဲၣ်ဂၤန့ၣ်, ဒိၣ်ဖုနမၤလၢဆီကအဲၣ်ပ့ၣ်လဲၣ် တၢ်တဲအဒိၣ်ဖု, နဆီကအဲၣ်န့ၣ် ပှၢ်တဲဒၣ်ဖျၢၣ် 100 မး နနာ်အီၣ်သ့ဖျၢၣ်ခံဖျၢၣ်လီၤဒီး, မ့ၢ်ထံၣ်ထီမံၤတဒု တဲဝဲထံၣ်ဝဲအဒု 10, မ့ၢ်ထံၣ်ဒီးအဒု 10 ဒီးထံၣ်ဝဲ တဲပျးလၢထံၣ်လၢအကလီၢ်လၢကလးလဲၣ်န့ၣ် ပှၢ်တၢ်န့ၣ်နာ်အီၣ်သ့ဝဲလဲၣ် တၢ်တဲဘၣ်ဃးဆီကအဲၣ်န့ၣ် နဒိၣ်ဖု, တၢ်တဲတခါန့ၣ်ဒ် တမ့ၢ်ဖဲဆီကအဲၣ်တဲတဂၤဘၣ်, တၢ်တနံၤန့ၣ် ပှၤလဲၤဃုအီၣ်ဃးတၢ် ပှၤလဲၤဃုဝဲ သ့ၣ်ဂံၢ်ဝၣ်ကဲကသံၣ်ကပၢ်န့ၣ် တၢ်တဲဝဲဒၣ်, ပှၤဒီမါဝၤလၢန့ၣ်ခံဂၤပၢ်ယဲဒီးဒိၣ်ဖုဖဲန့ၣ်တဂၤပၢ်ယဲ, ကိးပျးတၢ်မံၤသၣ်ဖဲန့ၣ်ဖဲန့ၣ်, မ့မ့ၢ်လၢဆီကအဲၣ်တဂၤတဲဝဲဒ်သးတနာ်အီၤဘၣ်, တၢ်မ့မ့ၢ်တၢ်လၢဒိၣ်ဖုဒီးဒိၣ်မုၢ်ပှၢ်န့ၣ်န့ၣ်တဂၤခံဂၤတဲဝဲဒၣ်ဒီး ဘၣ်ဒီးကနာ်အီၤသ့နၤ, ဘၣ်မနုၤပှၤလၢန့ၣ်ခံဂၤသၢန့ၣ်ဒ်အဝဲတလံၣ်တလီတၢ်ကကြီမးတဲဝဲ မိၤဆိဖးတခိးတၢ်တဲအီၤမ့ၢ်ဒ်မ့ၢ်ဒိၣ်ဖု, ဘၣ်မနုၤဃိလဲၣ် ပှၤဒီဒိၣ်မုၢ်အခံန့ၣ် တၢ်တဲဝဲဒၣ် ကသံၣ်ကပၢ်လၢလဲၤဃုဝဲဖဲန့ၣ် ဖဲပှၢ်ကလီၤဖဲယီၢ်လီၤတၢ်ဖဲ ထံမူကျိဖဲဘီသိၣ်ကိးကျိတခါန့ၣ်တဲဝဲ, တၢ်လီၢ်ဖဲန့ၣ်တခွါန့ၣ် ကသံၣ်ကပၢ်ဒီဒူၣ်ဒီထၢဆၣ်ဖိကီၢ်ဖိထံၣ်ဝဲဒၣ်က့ၤ, အဃိန့ၣ် အဝဲသ့ၣ်န့ၣ်လဲၤဃုအီၣ်တၢ်ဝံၤန့ၣ် ဟဲက့ၤတၢ်န့ၣ်, ဟဲက့ၤဆါန့ၢ်ဝဲကသံၣ်ကပၢ်ဒ်သိးလၢလဲၤလီၤလၢဝ့ၢ်ပူၤန့ၣ် ပှၢ်တၢ်န့ၣ်တဘျုးပီၢ်ညါဒိၣ်ဖုဧၢတဲဝဲဒၣ်, ဟါ, မ့ၢ်ဝဲလဲၣ်တဘျုးပီၢ်ညါ, မ့ၢ်တဲဝဲ, ပှၢ်ကသံၣ်လံသ့ၣ်န့ၣ် ကသံၣ်ဂ့ၤမးတဲဝဲ ဒီးဒိၣ်ဖုမ့ၢ်န့ၣ် တမံၤမံၤမ့ၢ်မ့ၢ်ဒီး နတဲနအီၣ်ဘၣ်မ့ၤတဘၣ်မ့ၢ်ဧါ, အီၣ်ဘၣ်ဒံးဘၣ်တဲဝဲ, မ့ၢ်တအီၣ်ဘၣ်ဒီး အီၣ်သကိးမံၤလၢသးဖဲမ့ၢ်ဝံၤမး, ပလဲၤကိးအါထီၣ်ဒီးပသကိးထီၣ်တဂၤဒီး, ဒ်ကလဲၤကိးမတၤလဲၣ်, ယကလဲၤကိးအံၤဒိၣ်ဖုတၢ်ခံးဧါန့ၣ်, တၢ်ခံးနမၤသးဒီး အဝဲကျၢတၢ်အူတၢ်ပီဖဲဒူပူၤသဝီပူၤဒုး ပှၤဝဲန့ၣ်ပှၤဖးန့ၢ်ဒီး ဒိၣ်ဖုတၢ်ခံးန့ၣ်, တဲဝဲ, တဘျီန့ၣ် အဝဲအီၣ်သကိးဝဲမံၤအီၣ်သကိးဝဲထံန့ၣ်, အီၣ်သကိးမံၤအီၣ်သကိးထံတဖျၢၣ် အီၣ်မံၤအီထံဝံၤလီၤဒီး ဝဲတၢ်တဲဒၣ်မ့မ့ၢ်လၢ တၢ်တဲဒၣ်မိၤဆိဖါတၢၢ်ကွဲးန့ၣ် ကိးဝဲမါန့ၣ်, ပိာ်မုၣ်ပှၢ်, ပိာ်မုၣ်ပှၢ်, အံၤဒီးယကလဲၤလၢနဒိၣ်ဖုတၢ်ခံးဟံၣ်တဘျီဖိနီၤတဲဝဲ, ဒီးလဲၤသ့ၣ်တၢ်တဲအီၤပာ်ပုၢ်ပှၢ်ဘၣ်နီတမံၤဝဲလဲၣ် သုတၢ်လဲၤတၢ်က့ၤအိၣ်ဒီးသုလဲၤသ့တဲဝဲ တဲကတၢၢ်လီၤန့ၣ် အဝဲသ့ၣ်ခံဂၤန့ၣ် ထွဲတခီဒီးလဲၤ, လဲၤ, လဲၤလဲၤလဲၤတၢ်န့ၣ် တၢ်တဲဘူးကတုၤဖဲမိၤဆိတၢ်ခံးအဟံၣ်န့ၣ် တၢ်တဲဒၣ်, ပှၢ်မိၤဆိတၢ်ခံးန့ၣ် ဘုၣ်ဒီးထွံၣ်န့ၣ် အိၣ်ဖဲန့ၣ် ခံဒုသၢဒုလွံၢ်ဒုညါက့ၤ, ပှၢ်အတၢ်မီၤတပျုာ်ထီၣ်လံနၤ ပှၢ်တၢ်မီၤန့ၣ် လၢန့ၣ်ခံဂၤလၢကိး ဝဲဒိၣ်ဖု, ဝဲဒိၣ်မုၢ်ပှၢ်, ဒိၣ်ဖု, ပှၤဒီးလံနဂၤယၤ, ပှၢ်တၢ်ခံးန့ၣ် နၢ်ဟူဝဲဒုး ပှၤဟဲကိးကဒၢကဒၢဒီး ထွံၣ်ဆဲန့ၣ် မီၤတၢ်လၢနၤနၤဧၢ, ထွံၣ်မိၢ်သူထွံၣ်ဖးဘီသ့ၣ် သုမီၤတၢ်မနုၤလဲၣ်ဟါ, အိၣ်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 ဝဲကစၢ်အိၣ်မတၤဂၤလီၤ, အဝဲယီၤထီၣ်ကိးဖဲဟံၣ်မဲာ်ညါ, ထဲလၢဘၣ်ဃးဒိၣ်ဖုတခိးဒီးဒိၣ်ဖုတၢၢ်ကွဲးဟဲန့ၣ်, ပှၢ်ဖးဘျါစံၣ်လီၤလံ, စံၣ်လီၤတကျီ, ထွံၣ်ထွံၣ်ထွံၣ် ကမ့ၢ်ကမ့ၢ်ယဲ, ဖဲဒူပူၤသဝီပူၤသုမီၤလီၤမး တဘၢဘၢအံၤ မုၢ်ဆါခီလ့တက့ၢ် လူၤနီတၢ လူၤတၢက့ၤဝဲ လူၤတီၢ်က့ၤဝဲထွံၣ်ထွံၣ်န့ၣ်ထံ, ပျီဒိၣ်ဖုတဲဝဲ, သုမၤဂီၤလၢခံဂၤ, မၤဂီၤဝဲတၢ်တဲအီၤဒိၣ်ဖု, မ့မ့ၢ်လၢဒိၣ်ဖုဖးတခိးဒုး တတဲအါတဲစှၤဘၣ် ကဲတၢ်တဲဒိၣ်ဖုပဲာ်လၢနိတဘျီညါအံၤဒုး ကဲအဲၣ်ဒိးလဲၤကွဲနၤလၢလဲၤဃုအီၣ်ဃးတၢ်လဲၤအီၣ်ပှၢ်နီတဘျီဖိဧဲ, တဲတဲတဲန့ၣ်က့ၤထီၣ်ဖဲ ဒိၣ်ဖုန့ၣ်ဟံၣ်ပူၤန့ၣ်, တဘျီန့ၣ် တၢ်တဲမ့ၢ်ဘၣ်ဃးလၢဒိၣ်ဖုတၢ်ခံးအမါန့ၣ် ဟဲထီၣ်ကၠီထံဖိနိဖိဘျီဒီး, အီၣ်ဝဲထံဖိနိဖိအီၣ်တဘျုးတၢ်ယၢ်န့ၣ်, ကဲတၢ်ဒီးဒိၣ်ဖုသုခံဂၤသုအီၣ်မ့ၤဝံၤလံဧါ, တဝဲအီၣ်မ့ၤဒုးအီၣ်မ့ၤဝံၤခါအံၤလီၤ, သးအီၣ်မ့ၤဖဲသးဒိၣ်ဖု ဖးတၢၢ်ကွဲးဟံၣ်ဧါ, သးအီၣ်ဝံၤဒီးသးဟဲယလီၤတဝဲ ဒီး မ့ၢ်န့ၣ်တဲသုကဟဲကွဲသးဒီး မိၤဆိဖါတၢ်ခံးန့ၣ် ဆိကမိၣ်ထီၣ်ဝဲလၢအသးပူၤန့ၣ်, ဒ်သိးလၢသးန့ၣ် ပှၤတဟဲကိးသးကြီကြီဘၣ်. ပှၤမ့ၢ်ဟဲကိးသးန့ၣ် ကဘၣ်မ့ၢ်ဒၣ်တၢ်လီၢ်လၢအဆူၣ် မ့တမ့ၢ်အဘီသိၣ်အိၣ်အါ, မ့ၢ်ဘၣ်ဃးလၢတၢ်ဝံတၢ်ကျါသ့ၣ်မတၤန့ၣ်အိၣ်အါ, ကဘၣ်မ့ၢ်တၢ်လီၢ်လၢအဂဲၤပှၤညီဆူၣ်သ့ၣ်တဖၣ်မးဒီးပှၤဟဲကိးလီၤ. ဒီးတၢ်တဲအီၤဒိၣ်ဖုဒီး နသုဟဲကွဲသးတၢ်တနံၤညါဒီး သးချုးဒုးချုးမး ခဲဂီၤသ့ၣ်သးချုးလီၤ. ဒီးတၢ်မၤသုကလဲၤကွဲသးပှၢ်ကျဲတဘ့ၣ်လဲၣ် တၢ်တဲအီၤ. တဘျီန့ၣ် ခံဂၤန့ၣ်ကွၢ်သးမဲာ်သၣ်ကလံၤကျါ ကလံၤကျါလီၤဒီး ပှၢ်ဒီပုၢ်ဖါတခိးန့ၣ် တၢ်တဲအီၤ, ဒီပုၢ်တၢ်ခံး, ဆိကမိၣ်သးသးကလဲၤကွဲနၤလၢ ယထံမူကျိလၢဘီသိၣ်ကီးကျိန့ၣ် နကပၤန့ၣ်, ဟါ, ထံမူကျိဘီသိၣ်ကီးကျိဖဲ ပှၢ်ကလီၤတဘ့ၣ်န့ၣ်န့ၣ် တၢ်န့ၣ်, တၢ်တဘ့ၣ်န့ၣ် တဲဝဲ. အပှၤနီၤ တၢ်တဲဒီပုၢ် ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ် ပှၤသူၣ်က့သးပှၢ်တြီဝဲတနီၣ်ဘၣ် တၢ်တဲအီၤ. နီၣ်ဘၣ်ဝဲသု တဲဝဲဒၣ်, တၢ်မၤဒီးတၢ်တတီၤညါအံၤဒီး နသ့ၣ်ညါတၢ်လီၤ. ဖဲပဒူပတဝီဃၢၤဖဲပှၢ်ဖဲတဘ့ၣ်ခံဘ့ၣ်ဒီး ပဃုအီၣ်ဃးတၢ်ဒီး တၢ်တဲဝဲဒၣ်, ဆၣ်ဖိကီၢ်ဖိနာ်က့သ့ၣ်ဒီးဆှါထီၣ်က့လီၤနၤ ဃုအီၣ်တဘၣ်ကီကျီလၢၤဘၣ်. ဆိကမိၣ်သးပလဲၤဃုအီၣ်ဃးလၢန့ၣ်ဒီး ယဒီးထီမံၤသ့ၣ်မတၤ တၤဃိသ့ၣ်မတၤ တၤဘီနၢၤခီလီၢ်သ့ၣ်မတၤလၢန့ၣ် ဒီဒူၣ်ဒီထၢ, ပမ့ၢ်လဲၤဒ်ဘၣ်ဒီးမ့ၢ်တကျ့ၣ်မ့ၢ်တကျီဘၣ်ဒီး ကန့ၢ်အီၣ်ဝဲတဒုဒုနၤ တၢ်တဲဒီပုၢ်. လၢတၢ်ဂ့ၢ်ဒ်န့ၣ်အဃိဒီး ပဆိကမိၣ်သးဒီးပခံဂၤဒီး ပကဟဲကိးနၤမး မ့ၢ်နလဲၤကမုာ်နီၤယၤ. မ့ၢ်မနုၤဃိလဲၣ် ဖဲနဒူပူၤတဝီပူၤဒီး နပၢ်ဒီးမ့ၢ်ဒၣ်မိၤဆိဖးဒိၣ်အိၣ်လၢတၢ်အူတၢ်ပီ, နာ်က့သ့ၣ်ဒီး ပှၤကညီလၢပှၤမူနီၢ်ဒီတဂၤညါဒီပုၢ်. သးနာ်က့သ့ၣ်ဒီး တမ့ၢ်လၢမုၢ်နီၢ်ထၢန့ၣ်တဲဘၣ်, တၢ်တဲဒီပုၢ် အိၣ်တၢ်တစဲးဖိတမှဲဖိလၢကဟုကယာ်လီၤသးသ့က့န့ၣ်တၢ်လီၤ. ဒီးတၢ်လီၢ်တခါန့ၣ်ဒုး ဒီးပှၤတြီဝဲဒီးပှၤလဲၤတတုၤက့ၤတတုၤ ပှၤလဲၤမ့ၢ်တုၤဒုးပှၤလဲၤမး တၢ်မၤပှၤတလဲၤမံတ့ၢ်ပှၤတလဲၤကီကျီဘၣ်နၤ, တၢ်လီၢ်ဆူၣ်ယဲန့ၣ်, မ့ၢ်လဲၤလဲၤဝဲတၢ်လီၢ်လၢန့ၣ်တကပၤမးဒီပုၢ်, မၤသးဆၣ်ဖိကီၢ်ဖိဒီးဃုအီၣ်ဝဲဘၣ်ယဲတဲဝဲ. မိၤဆိဖါတခိးတၢ်တဲအီၤ တၢ်လီၢ်တီၤန့ၣ်လဲၤဘၣ်ဝံၤလံဒီပုၢ်, သးလဲၤခီတၢ်ဒီဒီနၤတထံၣ်ဆၣ်ဖိကီၢ်ဖိဘၣ်, ဒီးဟဲဒီးလၢထီးမံၤတဒု, ဒီးဖျဲၣ်ဆှါယၤန့ၣ် သးခးသၢထံၣ်တဘၣ်ဘၣ်န့ၣ် ပပပ လၢာ်ကျီကျိချံပှၤသၣ်, ဆိကမိၣ်သးဒီးဒီပုၢ် ဝံသးစူၤလဲၣ်, လဲၤကွဲနၤနီတဘျီ, ပလဲၤဘၣ်ဖဲန့ၣ် ဒ်တၢ်တဲအီၤ, ဒ်လဲၣ်ဒ်လဲၣ်ဂ့ၤဒီး မ့ၢ်ထဲလဲၣ်ဒီးမ့ၢ်ထဲလဲၣ်ဒီး ပကလဲၤစးပၠးယၤ ပှၤနၤ, မိၤဆိတၢ်ခံးန့ၣ် အဝဲဆိကမိၣ်သးဒီး ယၤခီ, ယၤခီ ယၤခီ, ဒ်သးတလဲၤထီၣ်အီၣ်ဘၣ်တၢ်လၢပှၢ်ပူၤဘၣ်ဒီး တလဲၤအီၣ်ပှၢ်ဒီး ဘၣ်န့ၢ်ဝဲဒၣ်တဘျုးနံၣ်ဘျုးသီလံမး, ဒီးဒီပုၢ်မ့ၢ်န့ၣ် တမံၤမံၤတမံၤမံၤဂ့ၤဒီး ခိးကွၢ်ထွဲတၢ်အိၣ်သးခဲမၤကိးဒ်နၤဟါ, ခါခါအံၤဒီးတၢ်တဟါညါအံၤဒီး သးကဘၣ်လဲၤကၠီၤန့ၢ်သးပၢ်တၢ်ဒံး, ခီပၢၢ်တုၤလၢမုၢ်ဘၣ်လီၤမးဒီး သးကလဲၤတဲသကိးတၢ် သးကလဲၤတဲကျၢၤနၤ သးလဲၤတလဲၤ, ယဆိကမိၣ်ဒီးတၢ်တနံၤညါသုတလဲၤဒံးဘၣ်မ့ၢ်ဧါ. ဒီးသ့ၣ်ညါတၢ်တနံၤညါန့ၣ် မ့ၢ်တလဲၤဘၣ်ဘၣ်နီတမံၤဘၣ် ဒီပုၢ် မ့ၢ်မၤခဲအီၤသ့သ့လီၤတၢ်တဲအီၤ. ဒီးမ့ၢ်န့ၣ်တမံၤမံၤမ့ၢ်မ့ၢ်ဒီး တိၢ်လီၤသးခဲအီၤနီၤ ခဲမဟါနီၤတၢ်တဲအီၤ. မ့ၢ်န့ၣ်တဖု ပခံဂၤပက့ၤဆိဒီးပ့ၤဒီးနီၤ. တဲကတၢၢ်န့ၣ် အဝဲသ့ၣ်သ့ၣ်ခံဂၤန့ၣ် တကၢထီၣ်ခံဒီးက့ၤဝဲလၢတဂၤကစၢ်ဟံၣ်ဒီးကစၢ်ဃီန့ၣ် တဘျီန့ၣ် ဖါတၢၢ်ကွဲးန့ၣ် အမါန့ၣ် ပှၢ်ဖီအီၣ်တ့ၤအီၣ်တၢ်ဝံၤလီၤနၤဧၢ. ဖီအီၣ်တ့ၤအီၣ်တၢ်န့ၣ် ပှၢ်ကသူဟီၣ်ဘီၣ်ဒီး တၢ်တဲဝဲဒၣ်ဒ်သိးပှၤကညီလၢကစၢၢ်ခိၣ်ကလိကျါ ဃုအီၣ်ဃးတၢ်မုာ် မ့မ့ၢ်လၢအဝၤန့ၣ် ဟးဃုအီၣ်ဃးတၢ်ဘၣ်ဃးလၢခ့ပူၤလၢပှၢ်ပူၤဟးခးအီၣ် ဘၣ်ဃးလၢတၢ်ဟိတၢ်ဃီတၢ်မံၤလၤညါန့ၣ် မ့မ့ၢ်လၢအမါဒီးမ့ၢ်ချုးမ့ၢ်ဒါန့ၣ် တၢ်တဲဝဲဒၣ်လၢဃုာ်ပူၤလၢကျိာ်ပူၤနာ်က့သ့ၣ် တၢ်ဒိးတၢ်လၣ် ထီၣ်ဖဲထံဖိကျိခံန့ၣ် ဘၣ်ဃးလၢကစိယွဲၢ်ဒိးမနုၤဒိး တၢ်ဖိတၢ်ဒိးတၢ်လၣ်ဒီး တ့ၢ်ဖိညၣ်ဖိဆှၢဖိတဒီဖိပီၢ် မၤဖဲအီၣ်ဝဲတဘျီဂီၢ်ခံဘျီဂီၢ်န့ၣ် ပှၤလၢညါန့ၣ် ပှၤအီၣ်ကတီၤအီၣ်ကတီၤလီၤ တအီၣ်လီၤတိာ်ဝဲဒၣ်ဘၣ်. ဝါတပျၢ်ဖိန့ၣ် အမါတဲအီၤ ပျီပှၤဖုပှၢ် အီၣ်မ့ၤယါ ဒီးနဒိၣ်ဖုသ့ၣ်ထၢၣ်မး, ဒ်သးဒိၣ်ဖုက့ၤလံဧါ, ဒီးတအီၣ်မ့ၤဒီးပှၤ, တဲဝဲဒၣ်အီၣ်မ့ၤဝဲမ့ၤမုၢ်ဝံၤက့လီၤ တဲဝဲဒၣ်, ကဲမ့ၢ်န့ၣ် ပအီၣ်မ့ၤတခီ တဲကတၢၢ်န့ၣ် နီၢ်ဒီမါဝၤခံဂၤန့ၣ် အီၣ်ဝဲမ့ၤအီၣ်ဝဲထံန့ၣ်, အီၣ်ဝဲမ့ၤအီၣ်ဝဲထံဝံၤလီၤန့ၣ် အဝဲအိၣ်အိၣ်ပၢၢ်တုၤလၢမုၢ်ဃ့လီၤဖးထီမးဒီး အမါန့ၣ်ဘိၣ်ထီၣ်န့ၣ် ဘၣ်ဃးလၢတၢ်ညၣ်ကၢ်ဃ့, ညၣ်ကၢ်ဃ့, ပၣ်ဒုပၣ်ဒုတဘိၣ်ဖးဒိၣ်ညါယဲနၤဧၢ, ကဲတၢ်တဲအီၤ ပှၤဖုပှၢ် အံၤလဲၤကၠီန့ၢ်ဝဲဒၣ် နမိၢ်နပၢ်သးမံၤပှၢ်တဘျီဖိ, တၢ်မၤတဲကျၢၤ ဒီးသးလဲၤတချုးဘၣ်လၢ သးကဘၣ်စံၣ်ဒီးသးကမၤဘၣ်မၤတၢ်လၢပူၤဃီပူၤဒီဒူၣ်ဒီထၢညါဒံးအီၤ, ဘၣ်နီတမံၤဘၣ်တဲဝဲ အဝဲကၠီထွဲ တၢ်ဖံးတၢ်ညၣ် တ့ၢ်ဃ့ညၣ်ဃ့ဝံၤလီၤဒီး က့ၣ်ဒီးဒီးလဲၤဝဲလၢသဝီဃၢၤန့ၣ် အပၢ်န့ၣ်မ့ၢ်ဒၣ်မိၤဆိဖးဒိၣ်ဒီတဂၤညါ, တၢ်မၤမ့ၢ်လၢမံၤပှၢ်ပိာ်ခွါန့ၣ် ကဲဒၣ်သဝီသးပှၢ် ဖးတၢ်ခံးန့ၣ်, လဲၤလၢသဝီဃၢၤန့ၣ် တၢ်ဒ့စဲးအိၣ်တစဲးဖိ, လဲၤလဲၤလဲၤတုၤအဖဲဟံၣ်ခီၣ်ထံးလီၤဒီး ကိးအၢပၢ်, အၢပၢ်, ဝဲလီၤ, ယၤလဲၣ်ယၤလဲၣ်, ဒီးဟဲထီၣ်ဟဲထီၣ်သ့ၣ်ပှၤတဲ, ဘၣ်လီၤဘၣ်မံၤမံၤဝဲနၤ နဒဲမုၣ်မ့ၢ်ဟဲကၠီၤန့ၢ်နၤ ယၤတၢ်ညၣ်ကၢ်ဃ့ဒီးတၢ်ညၣ်လ့ၣ်မီၢ်တၢ်တဲအီၤ, ဘၣ်ပိာ်ဘၣ်ပိာ်ဒီးလ့ၣ် ဆိကမိၣ်သးပၢ်ဘျၣ်က့ၤဆါ ထ့က့ၤကုဃၣ်မ့ၢ်ဝံၤဒီး ကအီၣ်မ့ၤယဲလဲၣ် ဘၣ်ပိာ်နၤတဲဝဲ, တဲကတၢၢ်ဒီး ဖးတၢ်ခံးန့ၣ် လဲၤထီၣ်လၢဟံၣ်ပူၤန့ၣ်, လဲၤထီၣ်တုၤဖဲဟံၣ်ပူၤလီၤဒီး ဖျိးတၢ်တဲအီၤဘၣ်တဲ, ဒီးနဟဲဒၣ်တဘျီညါအံၤဒီး နတၢ်လဲၤတၢ်က့ၤအိၣ်တကၠိကၠိဧါ နတၢ်လဲၤတၢ်က့ၤဒ်အိၣ်မ့ၢ်တစဲးဖိတမှဲးဖိမး အယၤသးဒိၣ်ဖုလၢန့ၣ်ခံဂၤန့ၣ် သးဒိၣ်ဖုဖးတၢၢ်ကွဲၤဒီးသးဒိၣ်ဖုဖးတခိးမး, အဝဲသ့ၣ်သ့ၣ်ခံဂၤန့ၣ် ကလဲၤကွဲသးလၢ ထံမူထီၣ်ပၢၢ်လ့န့ၣ် တကပၤန့ၣ် ဖဲပှၢ်ကလီၤတဘ့ၣ်န့ၣ် အကိာ်ပူၤန့ၣ်မး, အဝဲဒၣ်ကလဲၤဃုအီၣ်ဃးတၢ်လၢန့ၣ်, ဒီးတၢ်တဲအီၤပၢ်တဲ, ဘၣ်ဃးပှၢ်လၢန့ၣ်တဘ့ၣ်အဂ့ၢ်အကျိၤဒ်နသ့ၣ်ညါလီၤမ့ၢ်ဧါ သ့ၣ်ညါန့ၣ်သ့ၣ်ညါအပၢ်, တၢ်မၤဟီဒီး တၢ်တတီၤညါဒ် ဆိကမိၣ်သးကဃုအါထီၣ်တၢ်ဖံးတၢ်ညၣ်ကၢ်ဃ့နီတစဲးဖိတမှဲၤဖိ, ဘၣ်မနုၤဃိလီၤ ကကမ့ၢ်တုၤလၢတၢ်စူၤလီၤဒီး ဃုအီၣ်ဃးထီၣ်တချုးတဒိၣ်လၢၤဘၣ်တၢ်တဲအီၤ. အပၢ်ကျဲၤလၢခိၣ်ကျဲၤကျဲၤ, မ့ၢ်ဒ်မ့ၢ်တၢ်တဲအီၤပၢ်တဲ, ဘၣ်ဆၣ်သနာ်က့ဒီး နတၢ်လဲၤတၢ်က့ၤတဘျီလၢ်လၢ်ဒ်သိးလၢ ကွၢ်ဒိၣ်ကွၢ်ထီနသုတလဲၤကကြီဘၣ်ယဲန့ၣ်ဒ် သးပ့ၤနီၣ်တဂၤဘၣ်ဃးလၢတၢ်လုၢ်ထီၣ်တၢ်ပာ်ထီၣ်တၢ်န့ၣ်, ဒ်သိးလၢဘၣ်ပာ်ဖျါထီၣ် တၢ်ယူးယီၣ်ပာ်ကဲ လၢထံကစၢ်ကီၢ်ကစၢ် ကစၢၢ်ကလိကစၢ် ဘၣ်ဃးလၢသံးကစၢ်ဝၣ်ကစၢ် နးကစၢ်သ့ၣ်မတၤန့ၣ်, လုၢ်ထီၣ်တၢ်ပာ်ထီၣ်တၢ်န့ၣ် မၤဒီးဆီချီနီတဘ့ၣ် သ့ၣ်ဖိနီတကိးဖိဧါ, မ့တမ့ၢ်ဒီး ညါသိးတဘျုးတၢ်ယါ ဘၣ်ဃးလၢမိၢ်ဖိခွါဖိ, ဒီးထူဖးသၣ်ကမဲာ်တၢ်တၢ်ညါဒီး တဆိကမိၣ်ဒ်ဘၣ်ယံလီၤဒီး, တၢ်မၤဒီးတိၢ်နီၣ်ဃာ်နီၤ တၢ်တဲအီၤပၢ်တဲ, နတၢ်လဲၤတၢ်က့ၤတဘျီလၢ်လၢ်န့ၣ်, လၢခ့ပူၤလၢပှၢ်ပူၤန့ၣ် တမ့ၢ်ဒ်သိးပဒူခိၣ်တဝီဃၢၤဘၣ်. အဃိန့ၣ်မ့ၢ်ထံၣ်တၢ်လီၤတိၢ်လီၤဆီဒီး ဘၣ်ပာ်နသးနသဒံးမ့ၢ်ဂ့ၤ, တကးဒံးဘၣ်ဒ်န့ၣ်, ဆၣ်ဖိကီၢ်ဖိတၢ်တမံၤလၢ်လၢ်လၢတၢ်သးသမူသ့ၣ်မ့ၢ်ဂ့ၤန့ၣ် မ့ၢ်ဟဲပၢၢ်ထီၣ်န့ၣ် တချုးလၢနခးဘၣ်န့ၣ် နကဘၣ်ကွၢ်ထံအီၤလီၤတံၢ်လီၤဆဲးမးဒီးခးအီၤ တၢ်တဲအီၤပၢ်တဲ. ယဆိကမိၣ်လၢနၤနာ်က့သ့ၣ်ဂ့ၤဒ် နကနၢ်ပၢၢ်လီၤ နတၢ်လဲၤခီဖျိဘၣ်ဃးလၢပၢ်ဟ့ၣ်နၤတၢ်ကူၣ်ဘၣ်ကူၣ်သ့, နဟးလၢခ့ပူၤလၢပှၢ်ပူၤဒီး ပၢ်သိၣ်လိနဲၣ်လိနၤတဘျုးညါယဲဒီး သိၣ်လိနဲၣ်လိတဘျုး ပၢ်တၢ်တခါန့ၣ်တဘၣ်တၢ်နီတမံၤဘၣ်. ဆိကမိၣ်ဒီးပလဲၤဂ့ၤလဲၤဝါ ပလဲၤလၢပဃုအီၣ်ဃး ပလုၢ်လီၤပသးသမူလီၤဒီး ယဆိကမိၣ်ဒီးထံကစၢ်ကီၢ်ကစၢ်ဒ်ကနၢ်ပၢၢ်ဝဲလၢသၢတၢ်တဲအီၤ. ဒီးပျီတၢ်တဲအီၤပၢ်တဲ မ့ၢ်အီၣ်မ့ၤဒီးပၢ်ယၤ, ပှၤအီၣ်မ့ၤဒီးနၤချုးဘၣ်နၤပၢ်တဲဝဲ ဘၣ်က့ၤဆိတပဲာ်နၤ လၢန့ၣ် နဒဲမုၣ်အီၤဒီး ခိးအီၣ်မ့ၤဒီးသး, ဒီးသးဒဲမုၣ်တဟဲအီၤ နဒဲမုၣ်ဟဲတချုးဘၣ်ဒီး ဒီးဖီအီၣ်တဲအီၣ်တၢ်ဝံၤန့ၣ် ဘၣ်စုၣ်ဒီးတၢ်ဘၣ်မၤတၢ်လၢအဂုၤအဂၤအိၣ်ဒီးကဲဘၣ်ဝဲန့ၣ် လူပၠးတၢ်ဖိမဲာ်ထံ ခုတပှၢ်လီၤဘၣ်ဝဲ. ဒီး မ့ၢ်န့ၣ်ပၢ်က့ၤဆိဒီးပဲာ်ဒီးနီၤ. တဲကတၢၢ်န့ၣ် မိၤဆိတၢ်ခံးန့ၣ် ဟဲက့ၤနၤ, ဟဲက့ၤဟဲက့ၤတုၤဝဲမါဟံၣ်လီၤန့ၣ် အီၣ်သကိးဝဲမ့ၤအီၣ်သကိးထံဘျီဒီး မုၢ်နုာ်လီၤ နုာ်လၢကစၢၢ်ချၢန့ၣ် ဘီယဲၢ် ဘီယဲၢ်ဘီယဲၢ်နၤ, တဘျီနမါတဲအီၤဖျီပာ်ဖုပှၢ်, ဒီးနတဲကလဲၤအိၣ်သကိးနဒိၣ်ဖုခံဂၤန့ၣ်မ့ၢ်ဧါ. မ့ၢ်ဒီးတဝဲ, ကဲမ့ၢ်န့ၣ်ယကလဲၤဆိဒီးပဲာ်ဒီးနီၤတဝဲ. တဲကတၢၢ်န့ၣ် ဖါပျဲယူၢ်လီၤခီၣ်ဒီး အထွံၣ်န့ၣ်ဟဲပၠးကံၣ်တဲာ်ကျဲၤတဲာ်ကျဲၤန့ၣ်, လဲၤလဲၤတုၤဝဲဖါတၢၢ်ကွံာ်ဟံၣ်လီၤ ကိးဒိၣ်ဖု, ဖျီတဝဲ, မၤနီၤလီၤ, မၤနီတမံၤဝဲလဲၣ်, လၢယၤလၢနဒိၣ်ဖုဖးတခိး ပဆ့ၣ်နီၤတၢၣ်ပီၣ်တၢၣ်ပီၣ်သးလံ, အါ ဆိနတဟဲပၢၢ်ထီၣ်လၢၤဘၣ်ဒီး, ဟဲပၢၢ်ထီၣ်ဝဲဒိၣ်ဖု, ပှၤ လဲၤတဲသကိးတၢ်လၢသးပၢ်စ့ထီၣ်ပတစဲးဖိဒီး, မ့ၢ်န့ၣ်ဟဲထီၣ်ဟဲထီၣ် တဲကတၢၢ်ဒီး မိၤဆိဖါတၢ်ခံးန့ၣ် လဲၤထီၣ်ဟံၣ်ပူၤန့ၣ် လဲၤထီၣ်ဟံၣ်ပူၤလီၤဒီး လၢန့ၣ်ခံဂၤကွၢ်မဲာ်သၣ် ကဲဒိၣ်ဖု ဘၣ်ဂီၤအတၢ် တၢ်လဲၤတၢ်က့ၤတဘျီညါ, ဘၣ်ဂီၤ, တၢ်မၤတၢ်တဲအီၤဒိၣ်ဖုဒီး မ့ၢ်လဲၤတၢ်တဘျီညါဒီး ဘၣ်လဲၤကၠီတၢ်လီၤတိၢ်လီၤဆီစဲးဖိနၤ, ဟါ, မနုၤဒုးလီၤတိၢ်လီၤဆီလဲၣ်တဝဲ လိၣ်မနုၤလီၤကဲတဲထံၣ်တၢ်တဘိ ဘၣ်နီတမံၤဘၣ် လိၣ်ဒ်သိးလၢဆီချီ ဒီးသ့ၣ်ကိ ဒီးတဘျုးဒီးတၢ်ယါယဲန့ၣ်မ့ၢ်တၢ်တဲအီၤ, ပကလဲၤလုၢ်ထီၣ်တၢ်ပာ်ထီၣ်တၢ်က့ၤ တၢ်ပှၢ်တဘ့ၣ်လၢပလဲၤတတုၤက့ၤတတုၤကကျီန့ၣ် ပကဘၣ်လဲၤလုၢ်ထီၣ်ပာ်ထီၣ်ယဲတၢ်တဲအီၤ, ဒီးမိၤဆိဖါတခိးတၢ်တဲအီၤလၢ အဝဲဒၣ် ညါသိးဖိမနုၤဖိမးတပၣ်ယၤ, အညါသိးလိဘၣ်ဝဲအဒိၣ်ဖုသးပ့ၤနီၣ်သးဒီး, မ့မ့ၢ်ဘၣ်ဃးလၢတၢ်အီၣ်တၢ်အီလၢအဂုၤအဂၤဒီး သးမါဒီးသ့ၣ်သ့ၣ်မတၤဒီး သးမါကမၤပာ်ထီၣ်ဝဲဘၣ်နီတမံၤဘၣ်, တၢ်မၤသးဆီဒ်သးဆီတအိၣ်ဘၣ်နၤတဝဲ ဒိၣ်ဖုဖါတၢၢ်ကွဲးတၢ်တဲအီၤဘၣ်နီတမံၤဘၣ်, သးဆီန့ၣ်အိၣ်ဒီဒူၣ်ညါဒီကရၢညါ, သးကမၤန့ၣ်လၢဘီၣ်ဘီၣ်သိသိနီတဘ့ၣ်ဖိ, ဒိၣ်ဖုလၢနၤမးန့ၣ်, ဒီးမ့မ့ၢ်ဘၣ်ဃးတဘျုးတၢ်ယါမိၢ်ဖိခွါဖိဒီး, ဒီးပကတဲမးညါသိးမနုၤဖိဒီး သးကွၢ်ကဲပြးလဲၣ်တဝဲ, တဲပျးဝဲဝံၤလီၤဒီး မိၤဆိတၢ်ခံးတၢ်တဲဒိၣ်ဖု ကက့ၤဆိဒီးပဲာ်ဒီးနၤတဝဲ ပတိၢ်သးခဲမုၢ်ဆ့ၣ်, အဃိန့ၣ် ယကဘၣ်က့ၤထိးဒီးယကျိတခိၣ်န့ၣ်ဒံး, ပှၤယတကွၢ်ဘၣ် ယတဖီၣ်ဘၣ်ဘၣ် အိၣ်ခံသီသၢသီလွံၢ်သီယဲၢ်သီလံ ယကက့ၤမၤတပဲာ်ဝဲနၤဝဲ က့ၤကတီၤကတီၤထီၣ်ဘၣ်သး တဲကတၢၢ်န့ၣ် ဖါပျဲၢ်စံၣ်လီၤဒီးက့ၤဝဲနၤ, က့ၤက့ၤက့ၤတုၤဘျ့ဟံၣ်လီၤန့ၣ် တဲဝဲမးန့ၣ် ကဲတၢ်တဲအီၤပိာ်မုၣ်ပှၢ်ဧၢ, အဒုးကတဲာ်ကတီၤန့ၢ်ဘၣ်သးတၢ်ဖိတၢ်လံၤတထံၣ် ခဲမုၢ်ဆ့ၣ်ဒုးသးကလဲၤအီၣ်ပှၢ်တဘျီဖိ, မၢလီၤဝဲမါန့ၣ် အမါဒုးပှၢ်ပှၤကညီလၢညါဒီး အါတက့ၢ်လၢလီၤတံၢ်လီၤဆဲးယလီၤ, ဖိပူၤမါဖိသ့ၣ်တဖၣ်န့ၣ်, ကတဲာ်ကတီၤန့ၢ်ဘၣ်ဃးတၢ်မူးမူးနီၢ်နီၢ်, မ့မ့ၢ်လၢအီၤဒီး ဘၣ်ဃးလၢကျိချံပှၤသၣ်ဒီး မၤပာ်မူးမူးနီၢ်နီၢ် ထၢဖုမိၢ်ဖိလ့န့ၣ်တကပၤန့ၣ်, ဒီးအကျိန့ၣ်ထိးပၠးဝဲ မၤပၠးဝဲ ဆူပၠးဝဲ ခွဲးပၠးဝဲ ကွၢ်ပၠးဝဲ မူးမူးနီၢ်နီၢ်ဒီးလီၤတံၢ်လီၤဆဲး, ပှၢ်တုၤလၢကတဲာ်ကတီၤဝဲဝံၤန့ၣ် တၢ်တနၤန့ၣ် အဝဲမံ မံမံပၢၢ်တုၤလၢမုၢ်ဝါထီၣ်ဝဲပံလ့ပံလ့ဒီး လၢန့ၣ်ဒီးမါဒုးဖီတ့ၢ်အီၣ်တၢ်ဝံၤလံ, မါန့ၣ်ဘိၣ်န့ၣ်ဘၣ်ဃးလၢ ပကတဲမးတၢ်ဖံးတၢ်ညၣ်န့ၣ် အဝဲဖီအီၣ်ဝဲသူဃ့လၢမုာ်သၣ်နၢၤနၢၤ အံသၣ်နၢၤနၢၤ ကၠီမုၢ်ဒုနီၢ်နၢၤယဲန့ၣ်, နအီၣ်ပှၢ်တၢၢ်န့ၣ်လိၣ်တၢ်တိၢ်လီၤဘၣ်တဝဲ, ပှၤမၤစံလၢဘၣ်ဒီးကဝံၣ်ယၤဒီး ပှၢ်တဘျီလီၤဒီး ကဲတၢ်တဲအီၤပှၤဖုပှၢ် အံၤဒ်ကတဲာ်ကတီၤဘၣ်နၢ်ဝံၤလံ, ဘျီန့ၣ်အဝဲအီၣ်မ့ၤအီထံဝံၤလီၤဒီး ဝံထီၣ်ဝဲထၢဖုမိၢ်ဖိကျိဖိဝၣ်ဖိန့ၣ် ပှၤဟူနၢမုၢ်အမါမဲာ်ပၢ်ခိၣ်တထံၣ်သွါ, ဘျီန့ၣ်ဖါပျဲၢ်စံၣ်လီၤဒီး လဲၤလၢဒိၣ်ဖုခံဂၤန့ၣ်ဟံၣ်န့ၣ်, လဲၤလဲၤလဲၤတုၤဒီးဖဲဒိၣ်ဖုန့ၣ်ဟံၣ်လီၤဒီး ဝဲဒိၣ်ဖု, လီၢ်ဖျီလီၤယၤတဝဲ, ဒီးဖျီဒီးဖျီသတဝဲ ဟဲအိၣ်ခိးနၤဒီး န့ၣ်တခါခါအံၤတက့ၢ်လၢၤတဝဲ, မ့ၢ်န့ၣ်ဖျီတခီတဝဲ, တဲကတၢၢ်န့ၣ် အဝဲသ့ၣ်သ့ၣ်သၢန့ၣ် ကဘၣ်ဖဲဃုနၣ်ရံၣ်ဘျဲၣ်ဘျဲၣ်မုၢ်ဝါထီၣ်တၢၤန့ၣ် ထွဲထီၣ်ခီၣ်လၢသဝီနၢ်ပၤထံးဒီးလဲၤဝဲဒၣ်န့ၣ်နၤ, မ့ၢ် ခံဂၤသၢဂၤန့ၣ် လဲၤဒီးလဲၤ, လဲၤဒီးလဲၤလဲၤခီဂာ်ဝဲပှၤစံးပှၤဃၢၤန့ၣ် ပှၤဒူဖိတဝီဖိထံၣ်လၢကျဲဆၢပူၤဒီး ဖျီတၢ်တဲအီၤ ဒီဖိဒိၣ်သ့ၣ် ဒီဖုသ့ၣ်, လဲၤဖျီတၢ်န့ၣ်, လဲၤအီၣ်ပှၢ်ဒီးဟါ, လဲၤအီၣ်ပှၢ်တၢ်တဲအီၤဒီဖုဧၢ, ဒီးမ့ၢ်လဲၤဒီးဘၣ်သဲဘၣ်ယီၤဒီးမၢန့ၢ်ဘၣ်ထံၣ်တၢ်တဲအီၤ ကိၢ်ရ့ဒွဲၣ်မ့ၢ်န့ၢ်န့ၣ် သးပ့ၤနီၣ်နၤဘၣ်, တဲကတၢၢ်န့ၣ်လဲၤဒီးဆူညါနၤလဲၤ, ဘျီဘျီလၢဂီၤနီၢ်ကုန့ၣ်ဒီးထိၣ်ဖိလံၣ်ဖိ, ပကတဲမးဒီးကမဲာ်ဆံၣ်စိမုာ်မး, ခံဂၤသၢဂၤန့ၣ်လဲၤဒ်သူၣ်ဖှံသးဖှံ, လဲၤ, လဲၤလဲၤတၢ်န့ၣ် တၢ်တဲဝဲဒၣ်ကတ့ၤတၢ်ဝဲဒၣ် 4 နၣ်ရံၣ်နၤ, တ့ၤတၢ်ဒၣ် 4 နၣ်ရံၣ်လီၤ ယီၢ်လီၤဝဲဖဲ ပကတဲမးပှၢ်ကလီၤတဘ့ၣ်န့ၣ်အကိာ်ပူၤယလီၤ, ယီၢ်လီၤတုၤဖဲပှၢ်ကလီၤတဘ့ၣ်န့ၣ်အကိာ်ပူၤန့ၣ် လဲၤလီၤဖဲဆူမဲာ်ညါတကုာ်န့ၣ် တိၢ်ဝဲလၢထံဖိကျိတဘိနၤ, ထံဖိကျိန့ၣ် ကိးဝဲထံမူထီၣ်ပၢၢ်ကျိမ့ၢ်န့ၣ် ထံမူကျိတနီၤနီၤယုၢ်ဒီးမံၤလၢ ဘီသိၣ်ကိးကျိ, ဒီးတနီၤနီၤကိးဘီသိၣ်ကိးကျိန့ၣ် ခီဖျိလၢ တဲဝဲထံကျိမိၢ်န့ၣ် ဘီသိၣ်လၢညါကိးအါထီၣ်က့ၤ, ဒီးကိးလိာ်ကိးဃီၤဝဲက့ၤန့ၣ်, တဘျီန့ၣ် တၢ်တဲဝဲလဲၤတုၤလီၤဖဲထံကျိနၢ်ပၤထံးဘျီဒီး, ဝဲနၤ, မ့ၢ်ဘၣ်ဃးလၢမူၤဆိတၢ်ခံန့ၣ် ကဲတၢ်တဲအီၤဒီဖုဧၢ အံၤဒုးအိၣ်ဘှံးအိၣ်သါဖဲကၠိဖိန့ၣ် တၢ်ဘူးထီၣ်ဘူးလီၤလၢမုၢ်ကထူၣ်လံဒီး ကဲ, အံၤဒုးလဲၤကျီန့ၢ်သးဝၣ်ဖိနီၣ်တဘိဧါ တ့န့ၢ်သးဘၣ်ဃးလၢနၤစ့ဖိဆံးတဘိတဖျၢၣ်, အံၤဒုးတချုးလၢပလဲၤအိၣ်ဒီးလၢပှၢ်ခၢၣ်သးဒံးဘၣ်ဒီး တချုးလၢခီလီၤဖဲတၢ်မဲာ်ညါဒံးဘၣ်န့ၣ်, ပကလုၢ်ထီၣ်တၢ်ပာ်ထီၣ်တၢ် ပကပာ်ထီၣ်တၢ်ယူးယီၣ်ပာ်ကဲတက့ၢ်အဃိတဝဲ အဒီဖုဖါတၢၢ်ကွဲၤဒီး ဖါတခိးခံဂၤန့ၣ် လဲၤကျီန့ၢ်ဝၣ်တဘိန့ၣ် ဟဲက့ၤထံၣ်ဟဲက့ၤမၤဝဲတယၢ်ဖိန့ၣ်, မၤသ့သ့ဘၣ်ဘၣ်န့ၣ် ဖဲတဘျီဂီၢ်ခံဘျီဂီၢ်န့ၣ် တ့အီၣ်နၤစ့ဖိဝံၤလီၤဒီး ထုးထီၣ်ဝဲဘၣ်ဃးလၢအထိၣ်ဖိဆီဖိဆီချီဖိမနၤဖိသ့ၣ်ဖိတဘျုးတၢ်ယါမီၤဖိခွါဖိ, ဒီးကိၣ်ဖိနီၢ်ဖိတစဲးဖိတမှဲးဖိ, ဒီးပကတဲမးညါသိးညါဖးဖဲန့ၣ် တစဲးဖိတမှဲးဖိတပာ်ထီၣ်န့ၣ်, တဘျီန့ၣ် အဝဲဒွဲၣ်ထီၣ်ဖဲန့ၣ် မှံဒီးသၢဘိနၤ ခံဂၤသၢန့ၣ် ချံးလီၤခီၣ်လံ, တၢ်မၤမိၤဆိဖါတၢ်ခံန့ၣ် ထုးပာ်သးမံလံ, ကဲ, တၢ်ထံတၢ်တီကစၢ်, ကစၢၢ်ကလိကစၢ်, သ့ၣ်ကစၢ်ပှၢ်ကစၢ်, ထံကစၢ်ကီၢ်ကစၢ်ဧၢ, ခါခါအံၤန့ၣ် ပဟဲယူးယီၣ်ပာ်ကဲန့ၢ်သု, သးလုၢ်ထီၣ်နၤသုလၢ တၢ်အီၣ်တၢ်အီဒ်သိးဖးသးပာ်ဖျါထီၣ်, သးပာ်ဖျါထီၣ်သးတၢ်ယူးယီၣ်ပာ်ကဲ, အဃိန့ၣ် ခါခါဒီးပဟဲဘၣ်လၢနတၢ်လီၢ်တၢ်ကျဲ လၢသုဟံၣ်သုဃီ, ဝံသးစူၤမ့ၢ်သူၣ်ကညီၤသးကညီၤဘၣ်န့ၣ် ဟ့ၣ်ဘၣ်ဝဲအခွဲးလၢ ပကလဲၤဃုအီၣ်ဃာ်တၢ် ပကဟဲဃုအီၣ်ဃာ်တၢ်တဘျီညါန့ၣ် တမ့ၢ်လၢပဟဲဃုအီၣ်မုာ်ဒီး ပဟဲသူၣ်ဖှံသးညီတမ့ၢ်ဘၣ်. ပဟဲဃုအီၣ်ဒ်သိးလၢ ပကလုၢ်လီၤပဖိဆၣ်မၤဟၢး, ဒီးပကလုၢ်လီၤဒီး ပပှၤဒူဖိတဝီဖိ, အဃိန့ၣ် ပဟဲဃုအီၣ်လၢနတၢ်လီၢ်တၢ်ကျဲလီၤ. အဃိန့ၣ် ဝံသးစူၤ နတၢ်သူၣ်ကညီၤသးကညီၤမ့ၢ်အိၣ်န့ၣ် ဟ့ၣ်သးဘၣ်ဘၣ်နတၢ်ဖိတၢ်လံၤ နဒံၣ်နဖိ နဖိနလံၤနီၣ်တဒုဒုလၢအလူၤနာ်က့ၣ် လၢအမုၢ်နံၤထီၣ်ဘးသ့ၣ်တဖၣ်န့ၣ်, အဃိန့ၣ်န့ၣ် အ့ၣ်ဒ်ပစံးဘျုးစံးဖှိၣ်နၤ ဒီးပပျဲအီၣ်ပျဲအီနၤ, ဝံသးစူၤမ်နကတူၢ်လိာ်ဘၣ် ပတၢ်သ့ၣ်တဖၣ်တက့ၢ်. တကးဒံးဘၣ်န့ၣ် သးဒီးသးဒိၣ်ဖုပသၢဂၤန့ၣ် အံးထွဲကွၢ်ထွဲဝဲတက့ၢ်. ဒ်သိးတၢ်အၢတၢ်သီသုတဟဲမၤတံာ်တာ်ပှၤတဂ့ၤအဂီၢ်န့ၣ်, တဘျီန့ၣ် ထုးဖးသးမဲာ်ကတၢၢ်လီၤန့ၣ် သးဒူ သးဒူ သးဒူအသၢဝီလီၤ အဝဲသ့ၣ်သၢန့ၣ် ဘါလီၤဝဲသၢထံၣ်လီၤန့ၣ်, အိၣ်ဘှံးအိၣ်သါနၤ အိၣ်ဘှံးအိၣ်သါဝဲလီၤဒီး, ပှၢ်နၤမ့ၢ်ဘၣ်ဃးဒိၣ်ဖုဖါထခိးန့ၣ် ကးဂဲၤလိာ်ကွဲဒၣ်မုာ်ယဲနၤ, ကွၢ်တၢ်ဒိၣ်ဖုတၢ်ခံးမ့ၢ်သးန့ၣ် ကဲတၢ်တဲအဒိၣ်ဖု, ဒီးဘၣ်မနုၤဃိလၢနဘၣ်လုၢ်ထီၣ်တၢ်ပာ်ထီၣ်တၢ်လဲၣ်, ဘၣ်ယၤလၢန့ၣ်နဃုအီၣ်ဃာ်ဒီး ဘၣ်ယၤယတဲထံၣ်လၢနလုၢ်ထီၣ်တၢ်ပာ်ထီၣ်တၢ်မၢတၢ်တဲ လုၢ်လၢတၢ်ပာ်ထီၣ်တၢ်ဝဲ တၢ်တဲအဒိၣ်ဖု ပှၢ်လၢန့ၣ်တကပၤန့ၣ် ဘူးထီၣ်လၢပဒူပတဝီတၢ် ပဟးညီနုၢ် ပလဲၤတလၢက့ၤတလၢ ပဃုအီၣ်ဃာ်တၢ် ပဟးဝးလံဒီးပခီလီၤသ့ၣ်တဖၣ်န့ၣ်, တၢ်မၢပှၢ်လၢတဘ့ၣ်ဒီး တၢ်ပဟဲတတုၤက့ၤတတုၤနီတဘျီဘျီ, ပကဲဒၣ်ဒ်သိးပှၤတမုာ်ပှၤတပျီၤတၢ်လီၤ. ပကထီၣ်လၢပှၤဟံၣ်ပှၤဃီဒီး ပကဘၣ်ပာ်ဖျါပတၢ်ယူးယီၣ်ပာ်ကဲယ့ၣ်, အဃိန့ၣ် တၢ်ဂ့ၢ်တၢ်ကျိၤန့ၣ်ဒ်လဲၣ် တၢ်တဲအဒိၣ်ဖုဧၢ, ခါခါန့ၣ်ဘၣ်မနုၤဃိလဲၣ်, လၢသးဂီၢ်ဒီးဆိဆိကတၢၢ်တဘျီယံၤလီၤ မ်သးဟဲယီၢ်လီၤဖဲပှၢ်တဘ့ၣ်န့ၣ် မ့ၢ်ဒ်မ့ၢ်ယဲ, ဒီးနတၢ်အံၤဒီး မ့ၢ်ဒီးလဲၤသ့ၣ်ညါယလီၤ ဒ်သိးလၢပှၢ်ကစၢ်ဟ့ၣ်ဝဲခွဲးတဟ့ၣ်ဝဲခွဲး, ဒီးတၢ်တဲအဒိၣ်ဖုဒီး နကဲတၢ်မိၤဆိဒ်သိးသးလၢဒီး နတကွၢ်ထံကွၢ်ဆးတၢ်ဧါ, တၢ်မ့ၢ်နမ့ၢ်သ့ၣ်ညါသးကတဲကျၢၤနၤ, စးထီၣ်မ့ၢ်ပဟဲယီၢ်လီၤဖဲပှၢ်ကလီၤတဘ့ၣ်အကိာ်ပူၤ မ့ၢ်နနၢ်ဟူလၢ ဆၣ်ဖိကီၢ်ဖိတကလုာ်လုာ်သီၣ်ယၤ, နတနၢ်ဟူဘၣ်, ဒီးနပလၢၢ်ဘၣ်ဒ်သိးလၢကလံၤန့ၣ်အူထီၣ်ယၤ, ကလံၤန့ၣ်တအူထီၣ်ဘၣ်, စးထီၣ်မ့ၢ်လၢပထုးဖးသးမဲာ် ပလုၢ်ထီၣ်တၢ်ပာ်ထီၣ်တၢ် ပပာ်ဖျါထီၣ်ပတၢ်ယူးယီၣ်ပာ်ကဲဝံၤလီၤဒီး, ကလံၤဖုန့ၣ်ဟဲအူထီၣ်န့ၣ် ထိၣ်ဖိလံၣ်ဖိန့ၣ် ကိးထီၣ်တဘျီဃီလီၤ, တပာ်သူၣ်ပာ်သးဘၣ်အီၤတၢ်တဲအီၤ, ပှၢ်နၤတၢ်တဲအီၤဒိၣ်ဖု, မ့ၢ်ပခံဂၤဒ်ပပျးနခံဒ်တကမၣ်ဘၣ်နၤ, ကဲကဲကဲ တမံၤမံၤမ့ၢ်မ့ၢ်ဒီး ဖးတၢၢ်ကွဲးတၢ်တဲအီၤဒိၣ်ဖု, ပှၢ်တၢ်ပဟဲတၢ်မုၢ်ကထူလဲၣ် ပဖီအီၣ်သကိးမ့ၤဖိထံဖိတခီတၢ်တဲအီၤ ပဖီလဲၣ် ပအီၣ်သကိးမ့ၤဖိထံဖိတခီ, တဘျီန့ၣ် အဝဲသ့ၣ်ခံဂၤသၢန့ၣ် ဃဲၣ်လီၤမ့ၤဖိထံဖိ ဟဲစိာ်ဝဲတၢ်အီၣ်တၢ်အီဒီး ကပာ်ယဲတဂၤတစဲးတဂၤတစဲး, ဘၣ်ဒွးတၢ်လၢကဟဲမံတနၤဂီၢ်ယလီၤဒီး, ပှၤလၢန့ၣ်ခံဂၤသးန့ၣ် အီၣ်သကိးမ့ၤအီၣ်သကိးထံလံ, တုၤလၢအီၣ်ဝဲမ့ၤဖိထံဖိဝံၤလီၤဒီး ပှၤထံဖိကျိဘိန့ၣ် ဖးလဲၢ်ဖိညါက့ၤ ကဘၣ်ဝဲနမ့ၢ်စံၣ်ခီဂၤဒီးကဘၣ် သၢချံလွံၢ်ချံဒီးကအိၣ်ယဲၢ်, တၢ်မၤဒီးတမ့ၢ်လၢအယီၤဘၣ်, ထံဖိကျိဖဲန့ၣ်တကုာ်န့ၣ် ပှၤပျးထီၣ်ဃ့ၢ်လီၤအလီၢ်ကျဲန့ၣ်, ကတုၤဖဲခီၣ်လ့ၤမိၢ်သ့ၣ်မတၤ တ့ၢ်ဖိညၣ်ခိၣ်ဒီးအိၣ် ပှၤဃုမ့ၢ်မိၢ်ဒီးအီၣ်ဘၣ်ယလီၤနၤ, ပှၤတုၤလၢခံဂၤသၢဂၤန့ၣ် အီၣ်သကိးမ့ၤအီၣ်သကိးထံဝံၤလီၤဒီး ကွၢ်တၢ်မိၤဆိဖါတၢ်ခံးမ့ၢ်သးန့ၣ် ကဲဒၣ်တၢ်ဒီပုၢ်တၢ်ခံး, နကမၤတၢ်ဖဲလဲၣ်တကပၤလီၤဒၣ် တဲကတၢၢ်န့ၣ် ဒ်သိးလၢအယံၤန့ၣ် ဘီသိၣ်ကလံၤန့ၣ် သီၣ်ကဒၢကဒၢကဒၢနၤ, အပှၤနၤ, မိၤဆိဖါတကိးဒီးကဲတဲထီၣ်ဝဲဒၣ်န့ၣ်, ပှၤတဘ့ၣ်ဒီးတၢ်လီၢ်ဒီးတၢ်လီၢ်ဖးဆိယံမၢ်, ပီဟဲယီၢ်လီၤဘၣ်ဒ်န့ၣ်, လၢန့ၣ်ဒီးဘီသိၣ်န့ၣ် ကလံၤသီၣ်ထီၣ်လံနၤ, ကဲ မိၤဆိဖါတၢ်ခံးတၢ် ပကလဲၤဆူညါတကုာ်, တဘျီဝဲလဲၤ, လၢန့ၣ်ကအိၣ်ဝဲဒၣ်အခါ 10 20 ယိန့ၣ် ပကတဲမး, တၢ်ဒ့ၣ်စၢၤဒီးကဘၣ်ဝဲဒၣ် 4 ပနံးဖိ 5 ပနံးဖိန့ၣ်သ့, လဲၤတိၢ်တၢ်လီၢ်လီၤပျီဖဲန့ၣ်တကွဲးဒီး ဆၣ်ဖိကီၢ်ဖိဒီးခီၣ်လီၢ်အိၣ်ယဲၢ်, ကဲ, မိၤဆိဖါတၢ်ခံးတၢ်ဒီးဒီပုၢ်, လဲၤကျီန့ၢ်ဝဲသ့ၣ်ဖိဝၣ်ဖိ, ပကထီၣ်တ့ဒဲဖိကၠီလီၤတၢ်တဲအီၤ ဖဲအဝဲခီဃီၤဖဲန့ၣ် ဃုဝဲဒၣ်ကျီဒၣ်သ့ၣ်ဖိဝၣ်ဖိန့ၣ် ထံၣ်အဘီသိၣ်ခီၣ်လီၢ်နၤဧၢ, ဘီသိၣ်ခီၣ်လီၢ်န့ၣ် တၢ်တဲဝဲဒၣ်ပှၤနၤ, ကွၢ်လၢခီၣ်လီၢ်ဒီးမိၢ်ပှၢ်ဒီးဘၣ်ဒီးကဖးဒိၣ်, လဲၤကျီဝဲသ့ၣ်ဖိဝၣ်ဖိန့ၣ် ဟဲက့ၤထီၣ်တ့ဝဲန့ၣ် မ့ၢ်ဘၣ်ဃးလၢမိၤဆိဖါတၢ်ခံးန့ၣ် တဲဝဲဒၣ်ဒဲဖိကၠီဒီးတဖုဘၣ်, လၢတၢ်ဘၢၣ်စၢၤန့ၣ် ကဘၣ်ယီၤကထီၣ်ခိးဒီးအိၣ်တစဲးဖိနၤ, ဝဲဒီးဖါတခိးတၢ်တဲအီၤဒီပုၢ်, ထီၣ်တ့ဒဲဖိကၠီထီတၢ်လဲၣ်နၤ တၢ်တဲအီၤဒီပုၢ်ဧၢ, တၢ်တနၤညါန့ၣ် ဘၣ်ထီၣ်တ့ဒဲဖိကၠီမ့ၢ်ထီနၤ, ဘၣ်မနုၤဃိလၢနကွၢ်လၢဘီသိၣ်ခီၣ်လီၢ်တဒုန့ၣ် ဖးဒိၣ်ညါ ကဘၣ်လၢနွံပျၢ်ဃိးပျၢ်လၢညါလီၤ. နမၤဘိးဘိးဒီးအဝဲထီၣ်တဖိဝဲတုၤ တၢ်လၢဘီသိၣ်ညိတပှၢ်တၢၢ်နွံပျၢ်ဃိးပျၢ်ညါ, ဘၣ်တ့နတၢ်ပလီၢ်ဂ့ၤန့ၣ်တၢ်အူတၢ်တဲအီၤ တဘျီန့ၣ်တ့, တ့ဝဲန့ၣ် တၢ်တဲတ့လၢကလံၤကလၢအိၣ်ဝဲသၢဂၤန့ၣ် ကလံၤကလၢယလီၤ. တ့တ့ဒီးဝံၤလီၤဒီး, မ့ၢ်တဲလၢဖုၣ်န့ၣ် မၤကဒံမၤကဒါန့ၣ် မုၢ်ဘၣ်လီၤန့ၢ်အီၤဖးထီနၤ, မုၢ်ဘၣ်လီၤန့ၢ်အီၤဖးထီလီၤန့ၣ် အီၣ်ဝဲသကိးမံၤ အီၣ်ဝဲသကိးထံန့ၣ်, လီၤလၢတၢ်လူၢ်ဖုၣ်န့ၣ် တလူၢ်ခံလူၢ်အချၢန့ၣ်, ဘီသိၣ်ကလုၢ်န့ၣ်ကိးသီၣ်ဒီးလံနၤဧၢ, ဝဲတၢ်တဲဘီသိၣ်ကလုၢ်န့ၣ်ကိးသီၣ်ဒီးလီၤန့ၣ်, ဝဲနၤ, မ့ၢ်ဘၣ်ဃးလၢမိၤဆိဖါတခိးဒီး မိၤဆိဖါတၢ်ကွဲၤဒီးကွၢ်သးမ့ၢ်လၢအပှၤဒီပုၢ် တၢ်တနၤညါဘၣ်ကကဲထီၣ်နၤ, ဒီးဘီသိၣ်တၢ်ကဝဲၤကိးတဘိတယံၤဘျီဒီး ဆၣ်ဖိကီၢ်ဖိ ဟဲဝဲပၠးလဲၣ်နၤဒၣ် ဟဲ, ဖါတၢ်ခံးတၢ်တဲအီၤကိၢ်ရ့ၣ်ကိၢ်ရ့ၣ်တၢ်တဲအီၤဒီပုၢ်, ကဘၣ်န့ၢ်တၢ်တၢ်တၢ်လီၤ, တၢ်သ့ၣ်တရၢန့ၣ်, နတဲတဘၣ်ဘၣ်. တဘျီန့ၣ် မိၤဆိဖါတခိးန့ၣ် ထုကဖၣ်သးမနုၤလံ, တၢ်ထံတၢ်တီကစၢ်ဧၢ, တၢ်အံၤနမ့ၢ်သူၣ်ကညီၤသးကညီၤဘၣ် နဒံၣ်နဖိနဖိနလံၤဒီး, ဝံသးစူၤအံၤ ပျၢအီၣ်ဘၣ်လၢတၢ်ဘီနၢၤဖးဒိၣ်နီတဒု မ့ၢ်ဝဲတၢ်ဘီကွၢ်ဖးဒိၣ်နီတဒုမး တၢ်တဲအီၤ ဟ့ တဘျီန့ၣ် ဖါတၢ်ကွဲၤတၢ်တဲအီၤဒီပုၢ် တၢ်န့ၣ်ဒိၣ်တလၢသု, မၤဖဲတၢ်ဟိတၢ်ဃီထီမံၤဘၣ်လံဧါသ့နၤ, တၢ်ဟိတၢ်ဃီထီမံၤဒုးဘၣ်လဲၣ်ဒီးဒီပုၢ်, ပမ့ၢ်ဘၣ်ဒီး ဃ့ဘၣ်လံဒီး ဃ့လၢနီၢ်ဖးဒိၣ်နီတဒုမး, မၤလၢမုၢ်နံၤထီၣ်ဘၣ်လၢ နုာ်က့ၤနၢ်က့ၤသ့ၣ်တဖၣ်န့ၣ်, တဲကတၢၢ်န့ၣ် အီၣ်ဒီးက့ၤလၢမုၢ်ကလီၤနုာ်လၢကစၢၢ်ချၢလီၤ. တဘျီန့ၣ် မိၤဆိဖါတၢ်ခံးန့ၣ်တၢ်ဒီပုၢ်, နသုခံနသုက့ၤတၢ်ဆိဝဲစၢၤလၢတၢ်ပၢၤခိၣ်နီၤတၢ်တဲအီၤ ဒီးနနကမၤနၤလီၤ. သးကဖီၣ်တရံးသ့ၣ်ခီၣ်ထံးဝၣ်ခီၣ်ထံးတစဲးဖိဝဲ, မ့တမ့ၢ်အီၤဒီးတၢ်ဝံတၢ်ကျးတၢ်ဝံတၢ်နါကဟဲမၤတံာ်တာ်ဘၣ်ဝဲဒီး, သုတမၤတံာ်တာ်ဝဲတဂ့ၤအဂီၢ်န့ၣ်ဒီး ပကဖီၣ်တရံးမးတၢ်တဲအီၤ ပကမၤသဒၢ တၢ်ဒီသဒၢ. တဲကတၢၢ်န့ၣ် ဒီပုၢ်ခံဂၤန့ၣ် က့ၤထီၣ်ဝဲလၢသ့ၣ်ခံနၤ, က့ၤထီၣ်တုၤလၢသ့ၣ်ခံလီၤန့ၣ် အဝဲရအိၣ်တၢ်အူတၢ်ပီလၢတၢ်ခီၣ်ထံးဒီး ပှၤဖီၣ်တရံးဝဲမၤတရံးဝဲဒီသဒၢဝဲလၢတၢ်သ့တၢ်ဘၣ်အိၣ်တမံၤအသိးဒီး ဂုာ်ကျဲးစၢးသပှၢ်ကတၢၢ်ယံၤနၤ, တုၤလၢမၤဝဲဝံၤလီၤန့ၣ် အဝဲဟဲက့ၤထီၣ်ဝဲလၢသ့ၣ်ခံန့ၣ်, ဟဲက့ၤထီၣ်ဒီးသ့ၣ်ခံန့ၣ် အိၣ်ခိး အိၣ်ခိးအိၣ်ခိးဖျၢၣ်ဖိန့ၣ် မုၢ်ဟါလီၤတုၤ, မုၢ်ဟါလီၤတုၤဘၣ်န့ၣ် တၢ်ဖိတၢ်လံၤန့ၣ် ကိးသီၣ်ရ့ရ့ရ့, ထံဖိကျိန့ၣ် အိၣ်လၢတၢ်မဲာ်ညါဖဲန့ၣ်တကၢၢ်န့ၣ်ဒီး မုၢ်နၤတၢ်ခံးဒီးတၢ်ဘှ့ၣ်တၢ်ဘှၣ်န့ၣ် နၢ်ဟူမး ယွၤလီၤသီၣ်ဖဲလၢကဆိလ့ကဆိန့ၣ် ရ့ရ့ရ့, ဒီးဒ့ၣ်န့ၣ်ကိးညါကွၢ် ကွၢ် ကွၢ်, ဒ့ၣ်ကိးတၢ်က့နၤဧၢ, တဘျီန့ၣ် ခံဂၤသၢဂၤန့ၣ် အိၣ်ခိး အိၣ်ခိးဒီးအိၣ်ခိး, အိၣ်ခိးအိၣ်ခိးဘူးဒီးလၢအနၣ်ရံၣ် 10, 11 နၣ်ရံၣ်န့ၣ်, တထံၣ်လၢဆၣ်ဖိကီၢ်ဖိတမံၤမးတဟဲလီၤ ဖဲသ့ၣ်ခီၣ်ထံးဝၣ်ခီၣ်ထံးနီတဒုဒုဘၣ်နၤ နီတမံၤမံၤဘၣ်စ့နၤ, အိၣ်မ့ၢ်ဘၣ်ဃးမိၤဆိဖါတခိးဒီးသူၣ်အ့န့သးအ့န့ဆူၣ်ဒီးယဲၢ်ဘၣ်တၢ်န့ၣ် ဒီးဖဲလဲၣ်တၢ်တဲအီၤဒီပုၢ်, ပိာ်ခိးတၢ်ဒီးဘူးထီၣ်လၢဖးဖီမုၢ်တကွၢ်မုၢ်လံဒီး, ဆၣ်ဖိကီၢ်ဖိတဟဲလီၤနီတဒုဒုဖဲလဲၣ်နၤ, ကဘၣ်ကဲထီၣ်တၢ်, ဒ်အံၤဒီးပတဲဒၢဖိကၠီၣ်ပအိၣ်ခိးတၢ်တနၤညါဒီးကွဲးကမၣ်ဒီးနၤ, ဒီးဖါတၢၢ်ကွဲးတၢ်တဲအီၤ, မ့ၢ်တၢ်တဲအီၤဒီပုၢ်တၢ်ခံး, နတၢ်ဒ်ဘၣ်ကလိၤညါဒၣ်ဧါ တၢ်တဲအီၤဒီပုၢ်, ဒ်လဲၣ်ဒ်လဲၣ် ခိးကွၢ်ဆိပှၢ်စၢၤသ့, ဘၣ်မနုၤဖဲမုၢ်ဘၣ်လီၤသုထံၣ်လီၤမ့ၢ်ဧါ, ထံကျိကၢၢ်နံၤန့ၣ် ဆၣ်ဖိကီၢ်ဖိဒီးခီလူၤခီလီၤဒီဒူၣ်ဒီထၢညါ, အံၤဒ်တဟဲလီၤအီထံတကလုာ် ကဘၣ်ဟဲလီၤထံတကလုာ်, ဒ်လဲၣ်ဒ်လဲၣ် မုၢ်မ့ၢ်တဝါတၢ်မးမးဒီး ပတၢ်မုၢ်လၢ်န့ၣ် ကဘၣ်အိၣ်ဒံးလီၤတၢ်တဲအီၤ, ခိးကွၢ်ဆူဘၣ်စၢၤ, ပှၤတဲထီၣ်ဖဲန့ၣ်တကတီၢ်န့ၣ် လၢအယံၤန့ၣ် တၢ်တဲဝဲဒၣ်, ဝါ, ဘီသိၣ်ကလုၢ်န့ၣ်သီထီၣ်ဒီးလံနၤ, ဒီးသီၣ်ဒီးကညီဖဲန့ၣ် ပှၤပှၤပှၤ, ဖးတခိၣ်န့ၣ် ပဒိးပဒ့ၣ်ဝဲ တၢ်အံၤတၢ်ပှၢ်တဃဲးနၤ ဘီသိၣ်ပျံၤဘီသိၣ်စူၤဝဲဒုဒီး လဲၤကညီဝဲတၢ်လၢအယံၤယဲၢ်, နကညီဖဲတဘိတယံၤ ဒီးကလံၤတဲာ်ဒ်န့ၣ် နၢအုၣ်ဒီးက့နၤဧၢ, ဒီးတနီၤနီၤတဲဝဲဒၣ်ဘီသိၣ်န့ၣ် အလိၤနၢအုၣ်အီၤ, ဘီသိၣ်ဒ်တနီၤနီၤနီၢ်ကီၢ်ဒ်အလိၤတနၢအုၣ်ဘၣ် အဝဲသ့ၣ်န့ၣ်နၢပှၢ်, ဘၣ်ဆၣ်သနာ်က့ဒီး အဝဲအီၣ်တၢ်န့ၣ် အဆူးအဆၣ်တနီၤအီၣ်တလၢၤဘၣ်တၢ်နၢအုၣ်ဒီး, လဲၤအီၣ်ဝဲန့ၣ် အဝဲဘျီခီဒီးအလိၤကဲ အလိၤကဲလီၤဒီး အဝဲလိၤန့ၣ် နၢအုၣ်တီၢ်လိၤယဲန့ၣ်အိၣ်မး, အနံၣ်ယံာ်လါအါလၢနၢအုၣ်တီၢ်ယဲန့ၣ်အိၣ်ယဲ, ဒီးတနီၤနီၤကတဲဒီး နတဲတၢ်လၢပျၢၤသ့ၣ်တဖၣ်ဒီး မိၤဆိဖျၢၣ်ဒီး အါတက့ၢ်လၢဘီသိၣ်ဝံနၤမနၤဝံနၤလဲၣ်, ဒီးဒီပုၢ်ဒီဝဲၢ်သ့ၣ်အါတက့ၢ်လၢညါန့ၣ် ပှၤဂဲၤဝဲဒၣ်တၢ်အူတၢ်ပီအါတလၢဒီးက့, ခဲဖဲန့ၣ်ဆၢကတီၢ်ဒီး ဘီသိၣ်ဝံနၤသ့ၣ်မတၤဒီး လီၤလ့ၤန့ၢ်ပှၤညီဒီး န့ၢ်ညီဒီးက့, အဃိန့ၣ် ဘၣ်ဃးလၢဘီသိၣ်ဝံညါန့ၣ် မၤသးပီတကဲးပူၤနၤနီၤ, တၢ်မၤကနၣ်မ့ၢ်တမုာ်တဖၣ်ဒီးမၤတဘၣ်ယဲဘၣ်, တၢ်တဲအိၣ်ယဲလီၤဒီး ပှၢ်နၤ တၢ်တဲဝဲဒၣ်တဲသကိးတၢ်မ့ၢ်န့ၣ် ဖၠၣ်ဘျီန့ၣ် တၢ်တဲဝဲဒၣ်အဝဲသ့ၣ်န့ၣ် အိၣ်ခိး အိၣ်ခိး ပှၢ်နၤ တၢ်တဟဲဝဲနီတမံၤမံၤန့ၣ်နၤ, လၢန့ၣ်ခံဂၤန့ၣ် သၢဂၤန့ၣ် သူၣ်စိၤသးစိၤကၠီ, ဖါတခိၣ်ဒီးဖါတၢၢ်ကွဲၤကွၢ်သးမ့ၢ်အဒိၣ်ဖု, ပ့ၢ်ဘၣ်ပ့ၢ်ဘၣ်ဘျီတၢ်မၤတခိၣ်အံၤဒုး, ဒ်လဲၣ်ဂ့ၤဒ်လဲၣ်ဂ့ၤဒုး တၢ်တနၤညါအံၤ ဃုအီၣ်ဃာ်တၢ်မ့ၢ်တဘၣ်နီတမံၤဘၣ်, ဘၣ်က့ၤခးအီၣ်ထိၣ်မံၤဆှီမံၤလၢ ကစၢ်ဒူကစၢ်တဝီနၢ်ပၤထံးလံန့ၣ် တကပၤလီၤဒုးနၤ ဒီး အဝဲဖါတၢၢ်ကွဲၤကွၢ်တၢ်ဃဲးဃဲး လၢမုၢ်ဒီခိၣ်ဒီး တၢ်အၢတလိၣ်ဒီးလဲၤဘၢဒီးတၢ်ဃဲးဃဲး နကွၢ်ဒီးတၢ်ကီၢ်တ့ၢ်ဖျါဝဲ ခဲခဲပီပီ ခဲခဲပီပီ သူဝါသူဝါန့ၣ် တဘျီဒုးဒီး မ့ၢ်ဘၣ်ဃးလၢမိၤဆိဖါတၢ်ခံးတၢ်တဲအဒိၣ်ဖုဒီး နသုခံဂၤသုမ့ၢ်ဘၣ်သးမံဒီးမံသ့ဝဲဒၣ်, ဒ်လဲၣ်ဒ်လဲၣ်ဂ့ၤဒီး သးမ့ၢ်ဘၣ်ကိးဝဲထၢၣ်နသုသးကကိးဝဲထၢၣ် ဒီး ဖါတၢၢ်ဝဲဒၣ်ဖါတၢၢ်ကွဲၤဒီးဖါတခိၣ်တၢ်တဲအဒိၣ်ဖု ဒ်လဲၣ်ဒ်လဲၣ် ခိးဆိပညါထံၣ်နီၤတဝဲ မ့ၢ်ဘၣ်သးမံမးကိးဝဲထၢၣ်က့ၤပှၤ, ပှၤ ခိးတက့ၢ်လၢၤဘၣ်လံ တထံၣ်တၢ်ဟဲလီၤနီတမံၤမံၤ ဒီးဘီသိၣ်ဘျုးဘီသိၣ်စၢၤဒုးနကိး ပသူဒီဒီတနၤကျၢၤလီၤဒီး ဆၣ်ဖိကီၢ်ဖိဟဲလီၤအီၣ်စူၤဟဲလီၤအီၣ်ဆၣ်ဘူၣ်ဘၣ် တဲကတၢၢ်န့ၣ် အဝဲသ့ၣ်ခံဂၤန့ၣ် ဘျးလီၤဝဲအကျိဖဲ သ့ၣ်ဒ့ဝၣ်ဒ့လိၤဘျီဒီး ပိာ်တနံၤသးသ့ၣ်ထူၣ်ဒီးမံဝဲက့လီၤနၤ, တကၠိဖိန့ၣ်မံသၣ်သီၣ်ကြီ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 နၤ, ဘၣ်တဘျီဒီး မိၤဆိဖါတၢ်ခံးန့ၣ် ကွၢ်လီၤဝဲဒိၣ်ဖုခံဂၤန့ၣ် အတၢ်မံန့ၣ် သးသီၣ်ကြီကြီ ပှၤခံဂၤပှၤမံဖးညီ, တဘျီအိၣ်ခိးက့ၤဝဲလၢတၢ်ခံးကျါမနၤကျါတဂၤန့ၣ် အိၣ်ခိး အိၣ်ခိးအိၣ်ခိးန့ၣ် တၢ်အၢၣ်လၢတၢ်အၢၣ်လၢတလၢန့ၣ် လါပိာ်ပိာ်န့ၣ် ဘၣ်ဒီးကအိၣ်လိၤလိၤဖဲအခိၣ်ဒီခိၣ်ထံလီၤနၤဧၢ, ဖဲန့ၣ်ဒုးလါကပီၤလီၤခွံကၠီ ကွၢ်တၢ်ဒုးဖျါကၠိဒုးဖးယံၤညါ, တၢ်မုာ်တထံၣ်လၢဆၣ်ဖိကီၢ်ဖိဟဲလီၤနီတမံၤမံၤဘၣ်နၤဧၢ, ဖဲန့ၣ်တၢ်တွဲဖဲန့ၣ်တဘိးတယံၤန့ၣ် ဒီးဒိကအိၣ်ဝဲဒၣ်လၢ ဒီးမုၢ်နၤတၢ်ခံးန့ၣ် ဒီးဒိကအိၣ်တနီၤနီၤအကိးန့ၣ် လီၤဃာ်ဒီးအဖိသၣ်ဟီၣ် မ့ၢ်ပှၤမၤမံပှၤဖိဧါ, တနီၤနီၤလၢတနၢ်ဟူဘၣ်နီတဘျီဘျီ တနီၤလၢတသ့ၣ်ညါဘၣ် တနီၤနီၤလၢအသွံၣ်ကၢ် တနီၤနီၤကလၤကၢ်သ့ၣ်တဖၣ်န့ၣ် တၢ်ပျံၤတၢ်ဖုးအိၣ်နၤဧၢ, တၢ်မၤလၢမိၤဆိလၢခံဂၤသၢဂၤဒီး ပကတဲမးတၢ်လဲၤခီဖျိအိၣ်က့ၤဃုအီၣ်ဃာ်တၢ်ညီနုၢ်ဒီး တၢ်ပျံၤတၢ်ဖုးဒုးတအိၣ်ထဲန့ၣ်တၢၤဘၣ်, ဒီးတကးဘၣ်ဒီးဘျါန့ၣ် ယူညၣ်ဖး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 ဖဲန့ၣ် ပှၤအဝဲအိၣ်ခိး အိၣ်ခိးတဖျၢၣ်ဖိလၢတဘိးတယံၤဝဲတၢ်မဲာ်ညါန့ၣ်ဒီး ထိၣ်တၢ်ယိာ်န့ၣ် ဟဲကီးညါကွဲး ကွဲး ထိၣ်တၢ်ယိာ်ကိးနၤဧၢ, ထိၣ်တၢ်ယိာ်ကိးလီၤန့ၣ် ကလံၤန့ၣ်ဟဲတဲာ်နီၣ်ညါဃူ ကလံၤန့ၣ်ဟဲတဲာ်အဃူန့ၣ် တၢ်တဲဘူးထီၣ်လၢမုၢ်ကဝါထီၣ်က့လံ ကဘၣ်လၢ 2 နၣ်ရံၣ်ဘျဲၣ် 3 နၣ်ရံၣ်က့လံ, ခဲန့ၣ်ဆၣ်ဖိကီၢ်ဖိတကံၤဖိဒွဲၣ်ဖိန့ၣ် အိၣ်မးညၣ်ဘှ့ၣ်ပြးကျါနၤ, ပၢၢ်တုၤလၢထံဖိကျိပူၤန့ၣ် ဒ့မးတကိးလၢၤဘၣ် အိၣ်ညၣ်ဘှ့ၣ်ယုၢ် လၢန့ၣ်ခံဂၤဒီးမံတနီၣ်သူၣ်နီၣ်သးဘၣ်, တဘျီန့ၣ် မိၤဆိဖါ ပကတဲမး မိၤဆိဖါတၢ်ခံးန့ၣ် အဝဲထုးထီၣ်ဝဲအကျိဃဲ အကျိဒုးတံၢ်လၢၤပာ်ဝဲမုၢ်နီၢ်လံ ခိးကွၢ်လီၤဃဲနၤ, တကၠိဖိန့ၣ် ကွၢ်ကၠိလၢတၢ်ဘၢၣ်စၢၤလၢသ့ၣ်ကျါဝၣ်ကျါလံန့ၣ် တကပၤန့ၣ် တထံၣ်လၢတၢ်ဟဲနီတမံၤဘၣ်, အဝဲအိၣ်ခိးဒီးမ့ၢ်တဖျၢၣ်ဖိ ဘၣ်ဒီးတၢ်ဟဲနီတမံၤဘၣ်လဲၣ်, ကထုးလီၤကျိဒီး လၢထံကျိကၢၢ်နံၤဖဲအဝဲသ့ၣ်သ့ၣ်အီၣ်မ့ၤအီထံအလီၢ်န့ၣ် တၢ်ဟဲထီၣ်ဖျါသူ သူသူတခါနၤဧၢ, တဘျီန့ၣ် ဘံၣ်ဃ့ဝဲမ့ၢ်သ့ၣ် ကွၢ်ကၠိဝဲဒီးလါကပီၤလီၤဖဲန့ၣ် ကွၢ်ကၠိဝဲဖျါကြၢးလီၤနၤ, ဖျါတၢ်ဘီကီးတဒုတပြံဘၣ် နဲဝဲကျီၢ်မုၢ်ဆ့မုၢ်ဂီၤဖးဒိၣ်ဖးတံၤတဒီတဒုန့ၣ်, ဟ့ ယတကဘၣ်ကိးဝဲဒၣ်တၢ်ခံဂၤဟါ, မ့ၢ်ကိးဒီးတၢ်ဂဲၤထၢၣ်ဒီးတၢ်ခံဂၤအံၤဒီး ကကုဒီး တၢ်ကသီၣ်တၢ်ကသဲဒီးလၢန့ၣ်တဒုဒီး အဝဲကပျံၤကဖုးတၢ်ဒီး အဝဲကတၢၢ်ဝဲလၢအယံၤဒီး မ့ၢ်သးမ့ၢ်ခးထီၣ်တဂၤဒီး မ့ၢ်သးကျိတခွဲးအံၤ ခးတထံၣ်ဃီမ့ၢ်ကလုာ်ဒီးယၤ, ဟ့, ဆိဒံးဘၣ်ဒီး ကခးညီကပျးဒ်အယမူဝဲဒၣ်, တဘျီန့ၣ် အဝဲထူဖးသၣ်ကမဲာ်တၢ်န့ၣ် တဘျီန့ၣ် ပညိၣ်ဝဲလိၤလိၤဝဲဖဲတၢ်ဘီကီးတဒုန့ၣ်, ဟဲက့ၤဘူးထီၣ် အိၣ်ဘူးထီၣ်ဘူးထီၣ်တဘူးတယံၤဖဲသ့ၣ်မဲာ်ညါဖဲန့ၣ်လီၤန့ၣ် ကၠိဖိန့ၣ် ကျီပာ်လီၤန့ၣ်နၤ လၢကျီပာ်အိၣ်န့ၣ် တၢ်တဲဝဲဒၣ် ဘၣ်ဖဲလဲၣ်ဘၣ်ဖဲလဲၣ်န့ၣ် တၢ်တဲဝဲဒၣ် တထံၣ်ဃီန့ၣ် ကိးပသူန့ၣ်ရ့းလီၤဖဲန့ၣ် ခီၣ်ထူတဲတဲသး ထဲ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 သံယလီၤနၤ. တဘျီန့ၣ်တံၢ်လီၤကရီဝဲကျိချံပှၤသၣ်ဝံၤဒီး ဆိကမိၣ်တၢ်အတၢ်မ့ၢ်ဂဲၤဆၢထၢၣ်စံၣ်ဒီးကခးထီၣ်ဝဲက့ၤနၤဧၢ. ကွၢ်တၢ်တဂဲၤဆၢထၢၣ်စံၣ်ဒီး အတၢ်ညါဂၢၢ်တ့ၢ်ဒီး အတဟူးတဂ့ၤလၢၤဘၣ်. တၢ်မၤခီၣ်နထူသးထဲ ထဲခံထံၣ်သၢထံၣ်ဒီးအိၣ်ဘှီညါယလီၤနၤ. လၢန့ၣ်ခံဂၤန့ၣ် ဖုဆၢဖုယၤန့ၣ် ဝ့ၢ် ဖါတံၢ်အဝဲဒၣ်မိၤဆိဖါတခိၣ်တၢ်တဲအီၤ ပျီ မတၤခးတၢ်လီၤဒီပုၢ် မတၤခးလီၤ. ကၠီဖိန့ၣ် ဖါတၢ်ကွဲးတၢ်တဲအီၤ အၢ ဒီပုၢ် ဒီးနခးတၢ်မနုၤလီၤဒၣ်အံၤဝ့ၢ် တကိးလိာ်သးဒီး နမၤယဲဒီး ပမ့မ့မ့ နခးပကျိဖဲနၢ်တက့ၤထံးယဲအံၤ လၢပကလၤကစံၣ်တမှံလီၤမိၢ်ပှၢ်လိၤယဲမနုၤဧါ. တၢ်တဲအီၤဒီပုၢ် ကိးသူကိးသူတချုးလၢၤ လၢန့ၣ် တၢ်ဘီကီးတဒုန့ၣ် ပြံတၢ်ဘီကီးဝဲကွၢ်လၢန့ၣ် ဝံၤလီၤဖဲန့ၣ်လံဒၣ် ဖဲလဲၣ် အၢ မ့ၢ်လီၤနၤ ဝ့ၢ် တဘျီန့ၣ် ဖါတခိၣ်ကွၢ်လီၤဃဲၤဃဲၤ တၢ်ဘီကီးလၢညါဒုးခးဘၣ်က့ၤ ခးန့ၢ်ဘၣ်တဒုန့ၣ်ဆံးလီၤဒီး တၢ်ဒုးဒိၣ်ထီၣ်လီၤ. အၢ ဒီး ဖါတၢ်ကွဲးတဲဝဲလၢညါသးခးဘၣ်ယဲဒီပုၢ် တၢ်တဒုန့ၣ်ဒိၣ် တၢ်တဒုအတၢ်ဖးဒိၣ်ညါ တဘျီဒီးမ့ၢ်ဘၣ်ဃးလၢမိၤဆိ ပကတဲမၤဖါတၢ်ခံဂၤဒီး တဲဝဲ လၢသးဂီၢ်ဒုးဒိၣ်ကတၢၢ်ကဲဒ်သးခးဘၣ် တတၢကတၢၢ်တဘျီယလီၤတဲဝဲ. ဒီးမိၤဆိဖါတၢ်ကွဲးတၢ်တဲအီၤဒီး ဒီပုၢ်ဒီးနခးတထံၣ်ဃီလီၤမတၤန့ၣ် ဟးနခးဘၣ်ဒီးဖဲလဲၣ် ကိးကၢၢ်ထံးအမံၤနၢ်တက့ၤထံးအခိၣ်တဒိပှၢ် သ့ၣ်ညါဘၣ်တဝဲ ပညိၣ်လိၤဖဲန့ၣ် ခးဖဲန့ၣ်က့လီၤနၤ. ဘၣ်ပိာ်နၤ တဘျီဒီးမ့မ့ၢ်ဘၣ်ဃးလၢ ပကတဲမး မိၤဆိဖါတခိၣ်ဒီးကွၢ်ဝဲဒၣ်ဃဲၤဃဲၤအၢဒီး ဒီပုၢ် ပှၢ်ထံကစၢ်ကီၢ်ကစၢ်တဂၤဒီး အတၢ်သူၣ်ဖးဂ့ၤသးဖးဝါညါနၤဧၢ. ဒီးဖဲမုၢ်ဘၣ်လီၤန့ၣ်ဒီး သးဃ့ဝဲဒၣ်ဘၣ်ဃးလၢတၢ်ဘီနၢၤ တၢ်ဘီကီးတဒုဒုဒီး အတၢ်ဟ့ၣ်အိၣ်မးဝးသပှၢ်ကတၢၢ်တဲဝဲ. အၢဒီးနီၤ ဖါတၢ်ကွဲးဒီးမ့ၢ်ဒီးဒီပုၢ် ဖဲမုၢ်ဘၣ်လီၤန့ၣ်ဒီး မ့ၢ်ဒီးနဃ့အီၤ တၢ်မၤယတဲနၤဒီး ဆိကမိၣ်သးမ့ၢ်တၢ်ဟိတၢ်ဃီထီမံၤသ့ၣ်မတၤဘၣ်လံ. အံၤန့ၣ်လၢဖးန့ၢ်ဖဲဒီဒီတဒုဒီး ဘၣ်ပိာ်နၤဝဲဒီး ကဘၣ်ယီၤတဂၤတဝံၤနၤ. ဒီးဖါတခိၣ်တၢ်တဲအီၤဒီး တၢ်ဒီပုၢ် ဒီးတၢ်ဘီကီးဒုဒီးဖးဒိၣ်တပြံဘၣ်ဒီး က့ၤကၠီၤပှၢ်ကလၢၤနၤ မ့ၢ်ကၣ်ဃ့ တဒၣ်မ့ၢ်မၤတၢ်ဒီးမ့ၣ်အူပလုၢ် မ့ၢ်ကၣ်မ့ၢ်ဘျၣ်မ့ၢ်မၤဒီး ဘၣ်ထီၣ်တၢ်ဆၢကတီၢ်တအိၣ်ဘၣ်နၤ. မ့ၢ်ဘၣ်ဃးလၢမိၤဆိဖါတၢ်ခံးတၢ်တဲအီၤဒီပုၢ်ဒီး ပက့ၤကၠီၤဖဲပကၠီၤလၢာ်ကၠီၤလၢာ်န့ၣ် အိၣ်တီသ့တရၢန့ၣ် ပာ်တဲန့ၢ်ဘီသိအဂီၢ်ဧါ မ့ၢ်ဘၣ်ဃးလၢတၢ်သူအဂီၢ်ဧါ ဆၣ်ဖိကီၢ်ဖိလၢအဂုၤအဂၤအဂၤဒီး မ့ၢ်ဘၣ်သးအီၣ်ဒီးအီထီၣ်ဝဲန့ၣ် တဲတဲအီၤ အၢ ကဲမ့ၢ်န့ၣ်ဒီး ဒီပုၢ်တမံၤမံၤမ့ၢ်ဒ်ပမံၤနၤအိၣ်ဘူးအသး တၢ်ဘူးလီၤမုၢ်ကဝါထီၣ်လံ ကွၢ်လၢပိစၢ်ဒ်ဒီးတၢ် ဆၣ်တူၢ်ဂီၤသ့ၣ်မတၤလၢန့ၣ် ပာ်ဒီးထီလံဒီး တဘျီန့ၣ် မ့ၢ်ဘၣ်ဃးလၢန့ၣ်ခံဂၤဒီး တၢ်တဲအမံၤန့ၣ်လၢၤဘၣ် သူၣ်ဖှံသးဖှံဧဲ တၢ်မၤမ့ၢ်ဘၣ်ဃးလၢမိၤဆိဖါတၢ်ခံးဒ် တီၢ်လီၤဒီးမံၤနၤ မံ မံ မံပၢတုၤလၢမုၢ်ဝါထီၣ်ကဒီးတဂီၤလီၤဒီး အဝဲသ့ၣ်ခံဂၤန့ၣ် သၢဂၤန့ၣ် ပၢတုၤလၢမုၢ်ဝါထီၣ်တုၤလီၤ စံၣ်လီၤဖဲသ့ၣ်ကီၢ်ထံးန့ၣ် စံၣ်လီၤတုၤဖဲသ့ၣ်ကီၢ်ထံးန့ၣ် အပှၤနၤ ပှၤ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  တဝဲတၢ်ဘီကီးဒုလဲၤကွၢ်ဒီးလၢအဘိဒ်န့ၣ် တၢ်ပြံဘၣ် တဘျီန့ၣ် မ့ၢ်ဘၣ်ဃးလၢပကတဲမးဖါတခိၣ်အီၤဒီး တဲဝဲကဲဒီပုၢ်မ့ၢ်မၤဂ့ၤကလီၤတဲဝဲခါအံၤ မၤခါဒီး တဲဝဲဘၣ်ကူဘၣ်ကၤလီၤတဲဝဲဒၣ် ဒ်လဲၣ်ဒ်လဲၣ်ဂ့ၤဒီး ပကဘျၣ်နၤဖဲအညၣ်အညၣ်န့ၣ် တၢ်မၤမ့မ့ၢ်ဘၣ်ဃးလၢအသူအပှ့ၤအပှ့ၤအကဖုဒီးအသးကလ့ၣ်သးန့ၣ် သးကဘျၣ်န့ၣ်တခါစဲးတခါစဲး သးကမၤမံတမ့ၢ်ဝံၤန့ၣ် ပကလုၢ်ထီၣ်တၢ်ပာ်ထီၣ်တၢ် ပကပျဲအီၣ်ထံကစၢ်ကီၢ်ကစၢ် အၢဒီးဖါတခိၣ်တၢ်တဲမ့ၢ်တဲဝဲ ဘၣ်မၤဘၣ်မနုၤဃိလဲၣ် တၢ်ပျဲအီၣ်ဝဲယဲဒုးတၢ်သူၣ်ဂ့ၤသးဝါလီၤ. မ့တမ့ၢ်အီၤယတၢ်ပဃ့တၢ်ဟ့ၣ်ဝဲတၢ်အံၤလီၤဒီး အၢန့ၣ် တဘျီန့ၣ် မၤကဲလီၤပၠးမ့ၣ်အူဖဲန့ၣ်တပူၤ ကမၤကၣ်ဃ့ပၠးဖဲန့ၣ် ကဘ့ကဘ့ ဒီးကက့ၤဝံပၠးဝဲက့ၤန့ၣ်တဂၤတပူၤနီၤ. ပှၢ်တၢ်တဲဝဲနၤဘျၣ်ယၤဘျၣ် မ့မ့ၢ်ဘၣ်ဃးလၢမိၤဆိဖါတၢ်ခံးန့ၣ် မၤန့ၢ်ဝဲသူၣ်အသးပှ့ၤဘီၣ်ဖိတစဲးဖိတမှဲၤဖိဝံၤလီၤဒီး မၤမံဝဲဝံၤလီၤဒီး လုၢ်ထီၣ်တၢ်ပာ်ထီၣ်ဒၣ်တၢ်န့ၣ် စံးဘျုးစံးဖှိၣ်ဘၣ်ဃးလၢထံကစၢ်ကီၢ်ကစၢ် ဘၣ်ဃးလၢဖံဖးဒိၣ်ဖုဖးဒိၣ် ဘၣ်ဃးလၢပှၤတဂၤလၢ်လၢ်လၢပၢဝဲဒၣ်ဘၣ်ဃးလၢပှၢ်တဘ့ၣ်အဟီၣ်ကဝီၤတၢ်ကစူၤတၢ်ကစၢ်တဂၤအံၤ စံးဘျုးစံးဖှိၣ်ဘၣ်နၤဒိၣ်မး နသူၣ်ကညီၤသးကညီၤပှၤ ဒီးနပျဲအီၣ်ပှၤ လၢနတၢ်သူၣ်အိၣ်သးအိၣ် စံးဘျုးစံးဖှိၣ်အဝံၤလီၤန့ၣ် ပှၤန့ၣ်ခံဂၤသၢဂၤကိးလီၤကၢ်လီၤ ပှၢ်မၤပာ်ဝဲန့ၣ်တတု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 လီၤန့ၣ် မၤပာ်လၢတကွံလၢ်လိၤ ဘၣ်ဒီးမၤပာ်မုၢ်မုၢ်နီၢ်နီၢ်ယဲလီၤ. လၢန့ၣ်တဂၤန့ၣ် ထံၣ်ပာ်ဝဲကုတဒုနၤ, ထံၣ်ပာ်ဝဲကုတဒုလၢ လၢန့ၣ်တဂၤန့ၣ် မၤပာ်ဝဲဒၣ် အထၢၣ်ဖိမၤဖိဘၣ်ဒီးလၢကဟဲကၠီၤဒီး မၤပာ်စပၢၤစၢၤယဲလီၤ. တဘျီန့ၣ် တၢ်တဲတုၤလၢ မၤဒၣ်ဝံၤဘၣ်ဒီးလၢမုၢ်ထူၣ်မုၢ်ဃ့ၢ်လီၤဝဲတနၣ်ရံၣ်ဘျီန့ၣ် ပှၤ က့ၤန့ၣ်ဒီး အဝဲက့ၤပုၢ်ဝဲတဂၤတပုၢ်ဒီးဝဲန့ၣ် အဝဲကကးလီၤဒီးက့ၤပုၢ်လံ တၢ်မၤအိၣ်တီၢ်ဒီးအိၣ်တီၢ်အါဒံးနၤတၢ်န့ၣ် က့ၤပုၢ်ဝဲန့ၣ် က့ၤပုၢ်ဝဲစှၤဒံး. တဘျီန့ၣ် သုသ့ၣ်သၢဂၤန့ၣ် ဟဲက့ၤလံ, ဟဲက့ၤ ဟဲက့ၤမုၢ်ဘၣ်လီၤ 4 နၣ်ရံၣ်ဘျဲၣ် ဘူးဒီး 5 နၣ်ရံၣ်လီၤဒီး ဟဲက့ၤတုၤမးဖဲကစၢ်ဒူကစၢ်တဝီနၤ. ဝ့ၢ် ဟဲက့ၤတုၤလီၤဖဲကစၢ်ဒူကစၢ်တဝီန့ၣ် ပှၤဒူဖိတဝီဖိန့ၣ် တဲဝဲဒီးဖျီၣ်နၤယၤ တဖု ဝ့ၢ်တဘျီန့ၣ် အဝဲသ့ၣ်သ့ၣ်ကွၢ်လီၤသးမဲာ်သၣ်ကလံၤကျါကလံၤကျါ အၢ အၢ ဒီးနဒုလီၤ. တဘျီန့ၣ် ဟးနီၤလၢပှၤဒူဖိတဝီဖိန့ၣ် တဂၤတကပၢၤခံကပၢၤ တဂၤတလိၣ်ခံလိၣ်န့ၣ် ဒီးပှၤကလဲၤဃုတၢ်ဖျီ ဒီးတဲဝဲလၢဘၣ်ဃးလၢဘီသိၣ်ကိးထံကျိတဘိန့ၣ် တၢ်တဲဝဲဒၣ်ဖဲ ပှၢ်ကလီၤတဘ့ၣ်န့ၣ်အပူၤန့ၣ်တဲဝဲ အဃိန့ၣ် ပှၤတဘျီန့ၣ် ပှၤလီၤကမၢကမၣ်ယဲ ပှၢ်မိၤဆိသၢဂၤဒ်လဲၤဃုအီၣ်ဃာ်တၢ်ဟဲက့ၤဒီး ပှၤဘၣ်ဘျုးဘၣ်ဖှိၣ်တဆံးဘၣ် ဟဲက့ၤနီၤလီၤသးလီၤ. ပှၢ်နီၤသးဝံၤလီၤန့ၣ် တနီၤနီၤန့ၣ်က့ၤဝဲလၢတဂၤကစၢ်ဟံၣ်ကစၢ်ဃီ က့ၤကၢ်ဃ့ပာ်ဝဲ က့ၤမၤမံပာ်ဝဲ ဒ်သိးကအီၣ်ဝဲလၢတၢ်စူၤလီၤကုကုမး တနီၤနီၤကၢ်ဃ့ဝဲဒီးအီၣ်ယံာ်ထဲလဲၣ်ထဲလဲၣ် ယတယာ်တဘၣ်ယဘၣ် တၢ်ယတမၤအီၣ်နီတဘျီယဘၣ် တဘျီန့ၣ် တၢ်တဲဖဲဒူပူၤတဝီပူၤန့ၣ် တၢ်တဲဝဲဒၣ် အိၣ်ဒီးပှၤနီၣ်ပျဲၢ်ဖိဖဲန့ၣ် အနံၣ် 20 20 ဘျဲၣ်ဘျဲၣ်ဖဲန့ၣ် အိၣ်ဖဲန့ၣ်သၢဂၤလွံၢ်ဂၤယဲ အဆ့ၣ်နီၤဘိလီၤသ့ဃဲဃဲဃဲနၤ ပှၤန့ၣ်ဘၣ်ကိးဆီကအဲၣ်နၤဧၢ ပှၤတဂၤန့ၣ် ဘၣ်ဃးလၢတဲပိၢ်တၢ်ဒီးတဲပိၢ်တၢ်မုာ်ယဲ ဆီကအဲၣ်တဂၤ ဒီးအကၠီဖး ဖးဆီမံၤတဂၤ ဒီးလၢန့ၣ်ဂၤဒီးဖးတကိး ဖးတကိးဒီးန့ၣ်ဒီး နီၢ်ဖးဒိၣ်ဖးထီယဲလီၤ ဒီးလၢန့ၣ်ဖးပနွဲၢ် ပှၤဝဲသ့ၣ်လွံၢ်ဂၤန့ၣ် တၢ်တဲဝဲဒၣ်ဆ့ၣ်နီၤဝဲလီၤလံ ဘိလီၤဝဲနၤတခွဲ ယၤတခွဲနၤ တဘျီန့ၣ် တၢ်တဲဝဲဆီကအဲၣ်န့ၣ် တဲ တမ့ၢ်ဘၣ်တၢ်တဲအီၤခွါသ့ၣ် ဝဲနၢ်ဟူဝဲတၢ်တနံၤညါဒီး မိၤဆိဖါတခိး မိၤဆိဖါတၢၢ်ကွဲးဒီး မိၤဆိတၢ်ခံးကၠီသၢဂၤန့ၣ်ဒီး လဲၤဃုအီၣ်ဃာ်တၢ်လၢပှၢ်ဖးဒိၣ်ဖဲပှၢ်ကလီၤဖဲဘီသိၣ်ကိးထံကျိတဘိန့ၣ်တဲဝဲ အတၢ်လဲၤဃုဝဲဒီးဘၣ်ဃးတၢ်ဘီနၢၤဖးဒိၣ်တဒု အိၣ်ဝဲနၤ လၢန့ၣ်ခံဂၤသၢဂၤမ့ၢ်လၢတၢ်တဲအီၤခွါ မ့ၢ်ဝဲတဲ တဲဝဲနထံၣ်ဒီးသးတဲလံတၢ်ပှဲၤဘျီလဲၣ်တဲဝဲဒၣ် ပှၤလၢညါဒီးတဲလံတၢ်ဆိၣ်ယဲပှၤတဂၤန့ၣ် တဘျီန့ၣ်အီၣ်ပၠးသ့ၣ် ပှၤဒ့ၣ်လီၤတခွဲး ပျဲအီၣ်ဒီးဖးပနွဲၢ်န့ၣ် ဖးပနွဲၢ်အီၣ်ဒီးခွဲး ဝဲဒီးခွါ အီၣ်ဘှီဘှီဒ်ဝဲနီၤ အီၣ်ကရီယဲန့ၣ်ကဲထီၣ်ဝဲလဲၣ် အီၣ်ကရီက့ၤ အီၣ်ကဘှီဘှီနာ်က့သ့ၣ်မူၤဒ်သိးသိးလဲၣ်တၢ်တဲအီၤ တဲသးနံၤဒူၣ်နံၤဒူၣ် တမ့ၢ်ဘၣ်တၢ်တဲအီၤ မ့ၢ်ဘၣ်ဃးလၢဖးတကိးဒီး ကဲတၢ်တဲအီၤ ဖးတကိးနီၤ တမ့ၢ်ဖးတခိးဘၣ်နီၤ ကနၣ်မ့ၢ်ထံအီၤ ဝဲနၤတၢ်တဲအီၤတမ့ၢ်ဘၣ်ခွါ မ့ၢ်သုဆိကမိၣ်ဆိကမးယၤ ဒ်သိးပနၢ်ဟူပှၤသူၣ်က့သးပှၢ်တဲလၢဘၣ်ဃးလၢပှၢ်ကလီၤ ပှၢ်ကလီၤတဘ့ၣ်န့ၣ် တဲဝဲဒၣ်တၢ်လီၢ်ဆူၣ်အိၣ်ဒီးဘီသိၣ်ဝံနါ ဘီသိၣ်တၢ်ကွဲတၢ်လီၢ်န့ၣ်အဆူၣ်အဂဲၤပှၤညီ မ့မ့ၢ်နီၤတၢ်ယၤ မ့မ့ၢ်မးသပှၢ်ကတၢၢ်မးတဘၢဘၢန့ၣ်ဒီး မိၤဆိသၢဂၤကလဲၤဃုတၢ်ကဘူၣ်ဝဲလဲၣ်တၢ်တဲအီၤ ဖးပနွဲၢ်န့ၣ် ကနၣ်တၢ်ဃဲဃဲအၢဒီးနီၤ တၢ်တဲအီၤခွါ မ့ၢ်ကနၣ်လၢနတဲဒ်မ့ၢ်ဒီးယဲ ဘၣ်သ့ၣ်သ့ၣ်ဒီးအဝဲသ့ၣ်သ့ၣ်သၢဂၤန့ၣ်ဒီး ဟးတဲပျံၤဟးတဲဆီၣ်ပှၤကညီ သုပှၤတလဲၤဃုအီၣ်ဃာ်တၢ်လၢပှၢ်တဘ့ၣ်န့ၣ် ကိးပူၤတဂ့ၤအဂီၢ်န့ၣ် ဟးတဲပျံၤတဲဖုးတၢ်ကဲန့ၣ်ဟါ ဝဲနီၤ ခံဂၤသၢဂၤန့ၣ် အၢဒီး မ့ၢ်ဘၣ်ဃးလၢဖးဆီမံၤ ဖးဆီကအဲၣ်အပၢ်အကၠီဒုးတဲဝဲ မ့ၢ်တမ့ၢ်တၢ်တဲအီၤခွါ တၢ်မ့ၢ်ခံမံၤတမံၤဒီး ပှၢ်နၤတၢ်လီၢ်တတီၤန့ၣ်လဲၤဘၣ်နီတဘျီဘၣ်နၤ မ့ၢ်ဘၣ်ဃးဆီကအဲၣ်တၢ်တဲအီၤသးလဲၤဘၣ်ဝဲသ့ၣ်ကၠီဒီး တၢ်ဖဲမဟါတသီခံသီန့ၣ် သးလဲၤဘၣ် သးလဲၤဃုကသံၣ်ကသီန့ၣ် ဘၣ်ဒီးတၢ်ဝဲန့ၣ်တၢ်လီၢ်ကစူၢ်နၤ ဘၣ်မနုၤဃိသးလဲၤတၢ်န့ၣ် ခံဂၤသၢဂၤကၠီဒီးနီၤလၢန့ၣ်ခံဂၤန့ၣ် သးလဲၤယီၢ်လီၤန့ၣ် တၢ်မ့ၢ်ကသံၣ်ကပၢ်ဒီး ဆၣ်ဖိကီၢ်ဖိတခီလူၤခီလီၢ် ဆၣ်ဖိကီၢ်ဖိထိးမံၤထိၣ်မံၤဆီမံၤ တၢ်ဟိတၢ်ဃီ ထံၣ်ဒီးဒိၣ်ညါန့ၣ်ဝဲဒၣ် တၢ်မ့ၢ်ပှၢ်ဘ့ၣ်န့ၣ်ဘၣ်ဒီးကစူၢ်ဒိကစူၢ်ဒ်သိးပှၤတဲန့ၣ် ပှၤဟဲက့ၤတကုာ်န့ၣ် လီၢ်ခံန့ၣ် ပနၢ်ဟူဒ်သိးလၢဘီသိၣ်တၢ်ကဝဲၤကလုၢ်သီၣ်န့ၣ် ပှၤပျံၤန့ၣ် ပဟဲက့ၤကရီတဝဲဒၣ် မ့ၢ်ဘၣ်ဃးလၢသးဒ်လ့ၤတက့ၤသးတလဲၤဘၣ်တဝဲ တဘျီန့ၣ် ဖးပနွဲၢ်န့ၣ်တဲဝဲ အါခွါ နတပျံၤတၢ်တၢ်လဲၣ်နၤ ပှၤလဲၤဘူၣ်ဒီးပလဲၤကဘၣ်ဘူၣ်က့ၤတဲဝဲဒၣ် ဘၣ်မနုၤဃိလဲၣ် ဘီသိၣ်တၢ်လၢဒီး တီၢ်ပူၤလၢသးပာ်ကျိတခိၣ်န့ၣ်ဒီး ကဲထီၣ်ဝဲကိးထံယၤတဲဝဲ ကဲခွါ ပသၢဂၤန့ၣ်ဆိကမိၣ်ကလဲၣ် လွံၢ်ဂၤ သုကလဲၤပျးသးခံတဂၤယၤ သုလီၢ်ကီၢ်ကဲယၤတဲဝဲ ဆီကအဲၣ်တဲတၢ်တဲအီၤဒီး ပလီၢ်ကီၢ်ကဲဝဲသ့ၣ်တၢ်တဲအီၤခွါ ကဲကဲတလီၢ်ကီၢ် နကက့ၤတမျၢ်မိၢ်နပၢ်တမ့ၢ်ဝဲလဲၣ် ခွါနဲနကျါဒၣ်ယဲန့ၣ်နၤ က့ၤတမျၢ်မိၢ်က့ၤတမျၢ်ပၢ်ဒီးယဲလဲၣ်နၤ တမ့ၢ်လီၢ်ကီၢ်ကဲန့ၣ် ကဲ ပလဲၤဃုခးဘီသိၣ်လၢန့ၣ်တဘျီဘၣ်တဲဝဲ ဘီသိၣ်ဒီးယနၢ်ဟူလၢပှၤတဲဒ်အပှဲၤတဒိၣ်ယမၢ တဲကတၢၢ်လီၤန့ၣ် ဝဲ ကၠီပှၢ်အိၣ်ဒီးတဂၤက့ ဟဲက့ၤဖြီဖြီ အါ တၢ်တဲအီၤပုၢ်ဒ့ တၢ်တဲန့ၣ် နသုတဲညီလီၤကၠီတဲ ပှၢ်တခါန့ၣ် တၢ်လီၢ်န့ၣ် တၢ်လီၢ်ဆူၣ် အဃိန့ၣ် ဘၣ်မနုၤ သုကလဲၤဃုအီၣ်ဃာ်တၢ်နာ်က့သ့ၣ်ဒီး သုကျိသုဝၣ်အိၣ်နာ်က့သ့ၣ် ပှၤဝဲပှၤလဲၤပှၤအိၣ်ဒီးပှၤတၢ်အူတၢ်ပီ နဲနသုလဲၤနသုတၢ်အူတၢ်ပီဒိၣ်သုကမၤယလဲၣ် တဲကတၢၢ်န့ၣ် ဖး ကၠီကဲန့ၣ် တၢ်တဲအီၤကၠီ အံၤမၤတခွဲး မၤတခွဲး အဝဲဟ့ၣ်လီၤဝဲဒၣ်ဖးကၠီပှၢ်န့ၣ် ကၠီပှၢ်န့ၣ်ဒ်လီၤခွဲးလီၤ အီၣ်ထီၣ်ဝဲခွဲး ဒီးဖျီတၢ်တဲအီၤကၠီန့ၣ်ဟဲက့ၤဖျီ လဲၤဆါကသံၣ်ကသီမး တၢ်တဲအီၤကၠီတဲ တၢ်တနံၤညါစ့တပ့ၢ်ဘၣ် နတဘၣ်ဂီၢ်ဘၣ် န့ၢ်ဖဲ 10 ဘျဲၣ်လီၤ တၢ်တဲအီၤ တၢ်မၤလဲၤလီၤဖဲန့ၣ်ဒီး သထ့ဖုပှၢ်လၢန့ၣ်တဂၤဒီး လိၣ်ဘၣ်ဘၣ်ဃးလၢ ဘီသိၣ်သိ ဘီသိၣ်ခါဆူၣ် ဘီသိၣ်မဲ ဘီသိၣ်ဃံ ဘီသိၣ်ပ့ၣ် တၢ်လၢအဘၣ်ထွဲလၢဘီသိၣ်သ့ၣ်တဖၣ်န့ၣ် လီၤကီဝဲခဲလၢာ် အဝဲမၢလီၤတၢ်ခါအံၤ လီၤတိၢ်လီၤဆီယဲ အပှၤနၤ တဘျီဒီး ဖးပနၢ်တၢ်တဲအီၤကဲကၠီ မ့ၢ်လီၤကီက့ယၤတၢ်တဲအီၤ ဒီးတၢ်တဲအီၤပုၢ်ဒ့ဒီး က့ဒုးလီၤကီမုာ်တဲဝဲ အမ့ၢ်လီၢ်ကီၢ်ဒီး အံၤ ပကကွဲးလိာ်သး နကလဲၤပျးပခံယၤ လၢပှၢ်ကလီၤန့ၣ်န့ၣ်, တၢ်တဲအီၤကၠီတဲ က့ဒုးလီၢ်ကီၢ်နၤ တၢ်မၤမ့ၢ်ဘၣ်ဃးလၢပှၢ်တဘ့ၣ်န့ၣ်ဒုး လ့ၤတက့ၤပတလဲၤဘၣ်နၤ တၢ်တဲအီၤ, မ့ၢ်န့ၣ်ကၠီကက့ၤဆိဒီးပဲာ်ဒီးနီတဝဲ, တဲကတၢၢ်ဒီးဖါကၠီကွၢ်န့ၣ်က့ၤဝဲနၤ, က့ၤကတၢၢ်လီၤဒီး ဖါပနွဲၣ်န့ၣ်မၤသး တၢ်ခိၣ်ဖှံဖှံဖှံတုၤလၢမူၤထီၣ်လၢအဲၣ်ဒိးဘှံးပှၤကယီကယီနၤ တၢ်ဖိလဲၣ်နမၤတၢ်သးယဲအံၤ နပျံၤနလီၤမိၢ်မးတဘၢဘၢအံၤ နဖိနမါကအိၣ်ဧါ, ပှၤပိာ်မုၣ်အဲၣ်နၤအိၣ်ဝဲလီၤ တၢ်တဲအီၤ, နပျံၤတၢ်နလီၤမိၢ်မးဘၢဘၢ, လီၢ်ကီၢ်စ့လီၢ်ကီၢ်စ့, လဲၤဃုအီၣ်ဃာ်လဲၤခးဘီသိၣ်တဘူၣ်တဝဲ, မ့ၢ်ဘၣ်ဃးဆီကဲတၢ်တဲအီၤခွါ နတဲယဲန့ၣ်တဘၣ်ယံၣ်ဘၣ်, ပကၠီပှၢ်တဂၤနာ်က့သ့ၣ် ပှၤကညီ 30 ဘျဲၣ် ဖိတအိၣ်မါတအိၣ်ဘၣ်ဆၣ်သနာ်က့န့ၣ်ဒီး, ပှၤပိာ်မုၣ်တအဲၣ်အီၤဘၣ်န့ၣ် လၢတမ့ၢ်လၢအဝဲပျံၤတၢ်ဖုးတၢ်တမ့ၢ်ဘၣ်, ခီဖျိအနီၢ်ဖှီၣ်နီၢ်ယာ်ဒီး ပှၤပိာ်မုၣ်တဃုထၢဘၣ်ကန့ၣ်တၢ်လီၤ တၢ်တဲအီၤ ပှၤတဲကတၢၢ်လၢဖါတကိးတၢ်တဲအီၤခဲခွါ, ဒ်လဲၣ်ဒ်လဲၣ် ဆိကမိၣ်ဆိကမးယလီၤဟါ, ခဲမုၢ်ဆ့ၣ်ဖျိဧါ, ဘၣ်မနုၤဃိကနၣ်လၢတၢ်တနံၤညါအံၤဒီး မိၤဆိဖါတၢ်ခံး မိၤဆိတၢ်ကွဲး, ဘၣ်ဃးဒီးကၠီ အဝဲဖါတခိးလၢန့ၣ်, အဝဲသ့ၣ်သ့ၣ်ဂၤသၢန့ၣ် တဲလၢလဲၤခးနုာ်ဝဲတၢ်ဘီကီးဖးဒိၣ်တဒုန့ၣ်, အတၢ်အိၣ်ထီၣ်ဖးဒိၣ်ညါဒံး, ဖးအါညါဒံး ဟဲက့ၤကၠီဘၣ်ဝဲလၢအစှၤလီၤ. ယဆိကမိၣ်တနၤတခွဲးမုၢ်ဝါထီၣ်ဒီး တမ့ၢ်လၢကနၢအုၣ်ဒံးဘၣ်, ဒ်လဲၣ်ဒ်လဲၣ်ဂ့ၤဒီး ခံမံၤတမံၤဒီး ဖုငုဖါကၠီပှၢ်တဲဝဲဒၣ်လၢ ဘၣ်ဃးလၢ သးသ့ၣ်ညါယ့ၢ်မး ဘၣ်ဃးလၢဘီသိၣ်အဃ့ဒီးပှၤတ့ဝဲကသံၣ် မ့မ့ၢ်လၢအဂုၤအဂၤဒီး ပှၤမၤဝဲကလဲၣ် ပှၤသူဝဲကလဲၣ်တယၤဘၣ်ဘၣ်, တၢ်မုၢ်အပှ့ၤဒ်အပှ့ၤဂ့ၤဃာ်ဃ့, ကဲသုဆိကမိၣ်ဆိကမးယလဲၣ် သုသၢဂၤလွံၢ်ဂၤအံၤ ပကလဲၤဧါ. ပှၤဖါပနွဲၣ်တၢ်တဲအီၤ လဲၤဝဲသ့တၢ်တဲအီၤခွါ, ဘၣ်ဃးသးပၢ်ကျိခဲန့ၣ်ဒုး ကျိ river ဒီး နဆၢတထံၣ်နခးတထံၣ်, သးပၢ်န့ၣ် တၢ်တဲဝဲဒၣ် လဲၤလီၤပှဲၤလၢဝ့ၢ်ပူၤလၢနကပၤန့ၣ် ဘီသိၣ်ဒီး ဘီသိၣ်ဝံနါဖျဲၣ် ဘီသိၣ်ဝံနါဒီး တိၢ်လၢကျိကဲဒီး ကဘၣ်က့ၤထီၣ်ဟီ, ဖါဆီမံၤန့ၣ် မၤသးလၢအကျါညါပှၢ်လီၤကတၢၢ်ညါန့ၣ် အဝဲဆိကမိၣ်တၢ်ဃဲးဃဲး, ဒ်လဲၣ်ဒ်လဲၣ်ဒီး တၢ်တဲအီၤခွါသ့ၣ်ဖုဒုသ့ၣ်, မ့ၢ်ဘၣ်လဲၤဒီးလဲၤသ့ ခံဂၤသၢန့ၣ် တဲသးဘၣ်နၢ်ဘၣ်နၢ်လီၤဒီး, ပှၤမ့ၢ်ဘၣ်ဃးလၢဖါပနွဲၣ်န့ၣ် ကွၢ်ဃီဖါဆီကဲန့ၣ် ကဲတၢ်တဲအီၤခွါန့ၣ်တလဲၤဧါ, ယၤပာ်ဘၣ် ယၤပာ်ဘၣ်တဝဲဒၣ်, ယၤတပာ်ဘၣ်လဲၤတက့ၤလီၤတဝဲဒၣ်, က့ဒ်လီၢ်ကီၢ်ဖျဲၣ်လီၢ်ကီၢ်ဒီးမ့ၢ်တၢ်ဝဲန့ၣ်လဲၤဘၣ်နၤ, ဒီးတၢ်တဲအီၤကၠီခွါသ့ၣ်, ဒီးပှၤတဲပၠးနသုန့ၣ် ပှၤတြီနသုဒ်ဂ့ၤလီၤမး သုမ့ၢ်တလဲၤဘၣ်န့ၣ်, ဟးဃုအီၣ်ဃာ်ဝဲတၢ်လၢတၢ်လီၢ်ခါဃၢၤမး တၢ်လီၢ်ခါဃၢၤဒီးဃုအီၣ်ဃာ်ဘီသိၣ်တၢ်ကဝဲၤန့ၢ်ဝဲလဲၣ် ဖါတကိးတၢ်တဲအီၤ, နလီၤမိၢ်လဲၣ်နခွါ, သုမ့ၢ်တဲလၢလီၤမိၢ်သ့ၣ်ဒီး ယသးမုာ်လီၤ တၢ်မုာ်ယတြီနသုဒီးသုမ့ၢ်တလဲၤသုဂ့ၤလီၤမး, ဖါဆီမံၤတဲဝဲအပုၢ်ဒ့ဖါဆီကဲန့ၣ်, ကဲပုၢ်ဒ့ တမံၤမံၤတမံၤမံၤခါခါဒီး ပၢ်ဒုးတအိၣ်လံလၢဃီဘၣ် တဘၣ်လိၣ်တဲကျၢၤပၢ်တဂၤ ပၢ်မ့ၢ်ဟဲက့ၤန့ၣ်, မိၢ်နာ်က့သ့ၣ်တလိၣ်တဲကျၢၤဘၣ်, ပကတဲလၢပကလဲၤဃုအီၣ်ဃာ်တၢ်ကန့ၣ်တၢ်လီၤ သးကျဲးကၠီပၢ်ပၢ်ကျိဒံး, ဒီးမ့ၢ်ဘၣ်ဃးလၢ ဖါပနွဲၣ်ဒီးတၢ်တဲအီၤအၢဒီးခွါ, ဒီးခဲမုၢ်ဆ့ၣ်ဒီးပတိၢ်လိာ်သး, ဒီးမ့ၢ်ဘၣ်ဃးလၢဆီကဲတၢ်တဲအီၤခွါန့ၣ် နခးကျိသ့ယၤ ခးကျိသ့သ့တသ့သ့ညါ ဖီဘၣ်ကျိဒီးအိၣ်တဘျီခံဘျီယဲ, မ့ၢ်ဘၣ်ဃးလၢပကတဲမးဖါဆီမံၤဒီး တကိးပျိဒီး ဟးပၠးဝဲဒၣ်မိၤဆိလၢညါအခံဒီး ဟးဃုအီၣ်ဃာ်ဒီးအိၣ်တဘျီခံဘျီယဲမး, ခးကျိသ့ဒ်သ့ယဲ တၢ်မၤတမ့ၢ်လၢအဘျၢထဲန့ၣ်တဘၣ်, မ့ၢ်လၢဆီကအဲၣ်အီၤဒီး အဝဲန့ၣ်ဒီး ဖီဘၣ်ကျိဒီး ဖီဘၣ်ဘျီခံဘျီ အစုတဘျၢဘၣ်လၢကစၢ်နာ်သးတဘူၣ်ဘၣ်ဒီး လဲၤတဘူၣ်ယံၣ်ဘၣ်ဂီၢ်ဝဲန့ၣ်, ကဲမ့ၢ်ဒ်လဲၣ်ဒီးကဲခွါ, ခဲမုၢ်ဆ့ၣ်ဒီးပတိၢ်သးနီၤတၢ်တဲအီၤ တဲကတၢၢ်န့ၣ် တၢ်ဘၣ်လၢအဝဲဘိသ့ၣ်လၢကလီၤဒီး တီၢ်ပြါသးဝံၤလီၤဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, တဘျီန့ၣ် တၢ်တဲဝဲဒၣ်က့ၤအိၣ်န့ၣ် က့ၤကတဲာ်ကတီၤဘၣ်တၢ်ဖိတၢ်လံၤလံ က့ၤတဲဝဲလၢမိၢ်ပၢ်ဟံၣ်ဖိဃီဖိဒီး က့ၤတဲဝဲသ့သ့ဘၣ်ဘၣ်ယံၤလီၤ. ပတုၤလၢမုၢ်ဝါထီၣ် 7 နၣ်ရံၣ် 8 နၣ်ရံၣ်လီၤဒီး မံဝဲဒၣ်လဲၤတၢ်က့ၤတၢ်နာ်က့သ့ၣ်ဒီး တမ့ၢ်လၢလဲၤဆိဆိဘၣ် မၤလၢမံဘျဲၣ်လီၤပှၤသၢဂၤန့ၣ်, မိၢ်ဒိၣ်ထၢၣ်ဖိမီၤဖိဝံၤလီၤဒီး အဝဲသ့ၣ်သ့ၣ်တဖှဲးန့ၣ် တၢ်တဲဝဲဒၣ် ကိးဖိသးဝဲသ့ၣ်မ့ၢ်ဘၣ်ဃးလၢပကတဲဖါတကိးဒီးဖါဆီမံၤန့ၣ်, ကိးထီၣ်သးဒီးလဲၤလၢဖါပနွဲၣ်ဟံၣ်န့ၣ် လဲၤလဲၤတုၤဖဲဖါပနွဲၣ်ဟံၣ်လီၤ ဖါပနွဲၣ်ဟဲလီၤလံ ဟဲလီၤကၠီလၢပၢ်ကျိဃိန့ၣ် ပှၤသီဘှဲကဲအံၤလီၤ. ဒီးထၢၣ်ဖိမီၤဖိအမိၢ်န့ၣ်ဟဲလီၤဆှၢအမိၢ်တဲအီၤ ကဲဖိဒိၣ်သ့ၣ် ဖိခွါသ့ၣ် လဲၤတမၤမ့ၢ်မုၢ်နီၢ်နီၢ် တၢ်တဲအမိၢ်တဲ, ဒီးဟဲက့ၤကၠီဝဲဒၣ်တၢ်မံၤမံၤယဲ ဒီးမ့ၢ်ဘၣ်ဃးလၢဖါပနွဲၣ်အမိၢ်န့ၣ် အပၢ်န့ၣ် တၢ်ကဲထီၣ်ပှၤကညီလၢပှၤမၤသ့အီၣ်သ့ဒီတဂၤညါလီၤ. အစံာ်လီၤကွဲးလီၤအိၣ်ဒီဒူၣ်ဒီထၢ, ဘၣ်ဃးလၢပှၤဟဲတူၢ်ငါန့ၣ် အပျဲၢ်န့ၣ်အိၣ်တဘျုးဂၤညါ, ဘၣ်မနုၤအိၣ်ဒီးဖဲတဝီတဖျၢၣ်န့ၣ်ပူၤဒီး မ့ၢ်ဘၣ်တဲတၢ်ကတိၤလၢာ်ဒီး ပှၤကဲဒိၣ်လီၤကတၢၢ်ညါယလီၤ. တၢ်မၤအပၢ်န့ၣ်တအိၣ်လံဘၣ် သထ့ဖုဖှါန့ၣ် ဟးလၢတၢ်လီၢ်ခါဃၢၤယလီၤဘၣ်ဒီး တဘျီန့ၣ် အဝဲသ့ၣ်သၢန့ၣ် ထွဲထီၣ်ခီၣ်ဒီးလဲၤ လဲၤ လဲၤလဲၤထီၣ်တုၤဖဲသဝီဃၢၤန့ၣ် ဘၣ်တဂၢၢ်လၢပှၤဒူဖိတဝီဖိန့ၣ် အိၣ်သၢဂၤလွံၢ်ဂၤယဲၢ်ဂၤ လၢကျါန့ၣ် ပာ်ဒီးဝဲဒၣ်မိၤဆိဖါတခိးယ့ၣ် ပှၤတဲအီၤဖျီၣ်ဖိဒိၣ်, ပှၤလီၤပုၢ်ဒ့, နသုသၣ်လၢဖျီၣ်န့ၣ် ယီလီၤကျိလၢဝဲန့ၣ် သုတဖှဲးန့ၣ် သုကလဲၤခးထိၣ်မံၤဆီမံၤဟါ ဖါပနွဲၣ်တဲဝဲဒၣ်လဲၤခးထိၣ်မံၤဆီမံၤဝဲလဲၣ် တၢ်တဲအီၤမုၢ်သ့ၣ်ဖါတံၢ်သ့ၣ်, ပကလဲၤဃုအီၣ်ဃာ်တၢ်လၢပှၢ်ကလီၤဖဲထံကျိဘီသိၣ်ကိးတဘိန့ၣ် ဝ့ၢ်, တဘျီန့ၣ် ပှၤဒူဖိတဝီဖိတြီဝဲသ့ၣ်သ့ၣ်လံ တၢ်တဲအီၤဖိဒိၣ်သ့ၣ်ဧၢ, သုတဘၣ်လိၣ်လဲၤတဂ့ၤ တၢ်လီၢ်ဝဲန့ၣ် တၢ်လီၢ်ဆူၣ်ရၤမး. တဘျီန့ၣ် မိၤဆိဖါ တခိၣ်န့ၣ်နၢ်ဟူတၢ်ဟဲထီၣ်တၢ်မဲာ်ညါ ဟ့ၣ် တၢ်တဲအီၤ ပုၢ်ဒ့သ့ၣ်, သုတဲသုကလဲၤဝဲလဲၣ်မုၢ်ဂုၤ, ပကလဲၤဃုအီၣ်ခးတၢ်လၢ နလဲၤခးတၢ်လီၢ်န့ၣ် တၢ်တဲအီၤကၠီ, တလိၣ်လဲၤရ့ တလိၣ်လဲၤရ့ တၢ်တဲအီၤကၠီတဲ တၢ်လီၢ်ဝဲန့ၣ် တၢ်လီၢ်ဆူၣ်မး နၢ်ဟူလၢဘီသိၣ်တၢ်ကွဲ တၢ်လီၢ်ဝဲန့ၣ် အိၣ်ဒီးဘီသိၣ်ဝံၤနၤ, အဂ့ၢ်အကျိၤတနၢ်ဟူနီတဘျီ အပနွဲၣ်တၢ်တဲအီၤ နၢ်ဟူလၢ နၢ်ဟူလၢပှၤတဲလီၤမၢ်, မ့ၢ်အိၣ်မးသပှၢ်ကတၢၢ် နသုလဲၤကဘူၣ်အတၢ်တဲအီၤကၠီ, နသုလဲၤဃုအီၣ်ဃာ်တၢ်ဝံၤ နသုဟဲက့ၤတဲပျံၤတဲဖုးပှၤ, ဒ်သိးဒီးပတလဲၤဃုအီၣ်ဃာ်တၢ်ဘၣ်, လၢခံဒီးသုကလဲၤဃုအီၣ်ဃာ်တဘျီဘျီဒီးသုကန့ၢ်, ပကလဲၤလၢပကစၢ်ကိးဒဲးမးခါခါန့ၣ်, တၢ်တဲအီၤကၠီတဲ သုလဲၤနာ်က့သ့ၣ် တမ့ၢ်လၢသးတအဲၣ်ဘၣ်တမ့ၢ်ဘၣ်, မ့ၢ်ပှၢ်လၢကၢ်ဃီၤဒ်တဘၣ်တၢ်နီတမံၤဘၣ်, တၢ်လီၢ်ဝဲန့ၣ်တၢ်လီၢ်ဆူၣ်, နသုလဲၤတၢ်သ့ၣ်တရၢၣ်ဒီး သုတၢ်အူတၢ်ပီတပာ်နီတဂၤန့ၣ် ကၠီတဲ, လိၣ်တၢ်အူတၢ်ပီဧါ, အံၤပကျိဂ့ၤန့ၣ်နကျိဖးဒိၣ်ညါဒီး, ဘီသိၣ်ဝံၤနၤဖဲလဲၣ် ဘီသိၣ်ဝံၤနၤဒီး, တူၢ်ဝဲကပှဲၤဧါတဲဝဲ လၢန့ၣ်ပှၤဒူဖိတဝီဖိန့ၣ် သူၣ်လၢာ်သးလၢာ်ဂ့ၤဂ့ၤခိၣ်ဂ့ၤဂ့ၤနၤကၠီဒီး, ဖးဆီမုၢ်နံၤတတဲကြီကြီဘၣ် တဘျီဒ်န့ၣ်, မ့ၢ်ဘၣ်ဃးလၢပကတဲမး, ဖးတခိၣ်တၢ်တဲအီၤ ပုၢ်ဒ့သုလဲၤဒီး အိၣ်ဒီးတၢ်ယီၢ်ပာ်ကဲယီၤ, သုမ့ၢ်လဲၤဒီးသုကယီၢ်လီၤပှၢ်ပူၤဒီး အိၣ်ဒီးသုမ့ၢ်လုၢ်ထီၣ်တၢ်ပာ်ထီၣ်တၢ်ဒ်ကဂ့ၤဒိၣ်နၤ, မ့ၢ်ဘၣ်ဃးလၢဖးဆီမုၢ်တၢ်တဲအီၤ လုၢ်ထီၣ်တၢ်ပာ်ထီၣ်ယီၤလီၤ တၢ်တဲအီၤကၠီ တၢ်လုၢ်ထီၣ်ပာ်ထီၣ်တၢ်ဒီး အိၣ်ဒၣ်ပှဲၤန့ၣ်ပှဲၤန့ၣ် တၢ်အီၣ်တၢ်အီတခါဂ့ၤတခါဂ့ၤကန့ၢ်လီၤနၤ, တၢ်မၤတမ့ၢ်ခဲန့ၣ် တၢ်လုၢ်ထီၣ်ပာ်ထီၣ်တၢ်တခါဘၣ် ကၠီတဲနာ်က့သ့ၣ်တဲတဘၣ်ဘၣ်, ဘၣ်မနုၤဃိလဲၣ် မ့ၢ်တဲနာ်က့သ့ၣ်တဲထီတဝဲဒၣ်, သုမ့ၢ်တလဲၤဘၣ်န့ၣ်ဂ့ၤလီၤ တၢ်တဲအီၤ, လၢတၢ်တဲတၢ်တဲကၢ်န့ၣ် တၢ်တဲအီၤကၠီ နမ့ၢ်ဒ်ပှၤကံနဲတဂၤလီၤ, ကဲတၢ်တဲအီၤခွါ, ကနၣ်ဃုာ်တဂ့ၤဖျီထီတဝဲ ဝဲ တဘျီဒီး မ့ၢ်ဘၣ်ဃးလၢပကတဲမး ဖးပနွဲၣ်ဒီး တကိးပျီဒီးလုၢ်တၢ်မဲာ်ညါန့ၣ်, ဖးဆီမုၢ်ကွၢ်တၢ်တဲအီၤကၠီ ဝံသးစူၤလီၤ, တၢ်မၤလဲၤဘၣ်လံကလဲၤစၢ်ပၠးသ့တဝဲဒၣ်, လၢန့ၣ်တဂၤဒီး တဲဝဲညီတန့ၢ်ဘျီလီၤဒီး တၢ်တမ့ၢ်ကစၢ်ဒံကစၢ်ဖိတဲတသ့ဒီး ဘျီလွဲတၢ်န့ၣ် သဲန့ၣ်, လွဲ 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 မ့ၢ်တဲလၢန့ၣ် မုၢ်ထူၣ်မုၢ်ဃ့လီၤ ဖဲန့ၣ်တနၣ်ရံၣ်ဘျဲၣ် လဲၤဝဲတုၤဝဲထံဖိကျိတဘိန့ၣ်, လဲၤဝဲတုၤဖဲထံဖိကျိတဘိန့ၣ်ဘျီဒီး ဝဲ မ့ၢ်ဘၣ်ဃးလၢဖးဆီမုၢ်တၢ်တဲအီၤခွါ, အဘၣ်လုၢ်ထီၣ်တၢ်ပာ်ထီၣ်တၢ်စဲးဖိသၢ, ဒ်သိးကၠီဖးတခိၣ်န့ၣ်တဲဝဲအသိးန့ၣ်, နကလဲၤလုၢ်နကလဲၤပာ်မနုၤလဲၣ်တၢ်တဲအီၤခွါ, နလၢခ့ပူၤလၢပှၢ်ပူၤ နကလဲၤလုၢ်ဒီးနကပျဲအီၣ်မတၤလဲၣ် တၢ်တဲအီၤခွါ တၢ်တဲန့ၣ် ပှၤတတဲဝဲက့န့ၣ်ဘၣ်, မ့ၢ်ဘၣ်ဃးလၢ ဖးဆီမုၢ်န့ၣ် တဲဝဲဒၣ်ဖးတကိးပျီန့ၣ်, ဖးတကိးပျီဒီး အဝဲဒၣ်ပကတဲမး ဖးပနွဲၣ်သ့ၣ်ခံဝံၤဆူကီၢ်ယလီၤခံဂၤန့ၣ်, နီၣ်ဂံၢ်ထဲသိး, ဒ်လဲၣ်ဒ်လဲၣ် သးကလုၢ်ဒီးသးကပာ်တၢ်နၢ်စဲးဖိ မ့ၢ်ဖိထံဖိမၤဖဲသ့သ့ဘၣ်ဘၣ်သ့တဝဲဒၣ်, ပဟဲလၢတၢ်လီၢ်တၢ်ကျဲဒီး မ့ၢ်လၢပဟဲဘၣ်နီတဘျီဘျီဒီး ဖးပနွဲၣ်ဒီးဖးတကိးပျီတၢ်တဲအီၤခွါ, နမ့ၢ်ပာ်နပာ် နမ့ၢ်ဖိထံဖိဒီး ကကုဒုးဃ့အီၣ်သးတၢ်ရံးအီၤ, ဝဲဒၣ်ပအီၣ်တဂၤပအီၣ်တဘျဲဘၣ် ပဟဲကၠီၤဘျဲကစၢ်ဂီၢ်လီၤတဝဲ, တဝဲသးတဃ့အီၣ်နတၢ်ဘၣ် ဘၣ်နီတမံၤဘၣ်, ခံမံၤတမံၤဒီး လၢန့ၣ် တၢ်ဘီနၢၤဖဲဝဲဒၣ်တၢ်ဘီကီးဖဲန့ၣ်ဒုးဖးဒိၣ်ညါဒီး အဖံးညါဒီး လၢအဂ့ၤဒုးကအိၣ်ဒံးအသး မ့ၢ်အိၣ်ဒီးပကဘျါအီၣ်ဒီးပကအီၣ်ဖဲန့ၣ်ညါတဝဲ, တဲကတၢၢ်ဒီးအဝဲပာ်န့ၢ်ဝဲဒၣ်ဟံးန့ၢ်ဝဲဒၣ်အထိၣ်ဖိညၣ်ဖိ မ့ၢ်ဖိထံဖိဖဲန့ၣ်တကဝၤ လီၤပာ်ဖီညါက့ၤ မၤမၤဖးအါညါက့ၤ ပာ်တၢ်လၢအကစၢ်ဂီၢ်ကဘၣ်ခံမီၤသၢမီၤဖဲန့ၣ်, တမီၤန့ၣ် အဝဲလုၢ်ထီၣ်တၢ်ပာ်ထီၣ်တၢ်လၢအကစၢ်ကျၢအသိးန့ၣ် တမ့ၢ်တဒ်သိးမိၤဆိဖးဒိၣ်ဘၣ်ဒီး တဲဝဲသ့သ့ဘၣ်ဘၣ်တစဲးဖိတမှဲဖိ, မၤဒီးပာ်ဖျါတၢ်ယူးယီၣ်ပာ်ကဲန့ၣ်သ့သ့ဘၣ်ဘၣ်န့ၣ်, ဝံၤလီၤန့ၣ် အဝဲသ့ၣ်န့ၣ်လဲၤဒီးဆူညါနၤ, အဝဲသ့ၣ်လဲၤလဲၤလဲၤတုၤလီၤဖဲတၢ်ဘီကီးတဒုန့ၣ်သံလီၤန့ၣ် ပှၤ ကွၢ်ဒီးတၢ်ဘီကီးဒုတပျံၤတၢ်ဘီကီးဘၣ်, ဝံၤ အဝဲသ့ၣ်ဆဲးကွၢ်ဃဲးဃဲး တၢ်တနၢအုၣ်ဒံးဘၣ် တၢ်တနၢအုၣ်ဒံးဘၣ်ခွါတဝဲ, တဘျီန့ၣ် နၤဘျၣ်ယၤဘျၣ် နၤဘျၣ်ယၤဘျၣ်ဒီး ယၤဖိလီၤဒ်န့ၣ်, အဝဲမၤကဲလီၤမ့ၣ်အူဖဲန့ၣ်တပိာ်နၤ ကါအီၣ်တၢ်လံနၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်သၢန့ၣ် တၢ်လဲၤခီဖျိ ဒ်သိးလၢတသ့ၣ်ညါဘၣ် ပှၢ်ဆဲးန့ၣ် အတၢ်အိၣ်ဖျါထီၣ်သးန့ၣ် အဝဲသ့ၣ်န့ၣ်တပာ်သူၣ်ပာ်သးဘၣ် တကျၢၤဒီးက့ဘၣ်, ဘၣ်မနုၤအဝဲစးလၢမ့ၢ်ဖဲဟဲယီၢ်လီၤဖဲပှၢ်တဘ့ၣ်အကိာ်ပူၤန့ၣ်, ဆၣ်ဖိကီၢ်ဖိတကံၤဖိသီၣ်ဂီၤဖိ, ဘၣ်ဃးလၢထိၣ်ဖိလံၣ်ဖိတမံၤမးတသီၣ်ဘၣ် အဝဲသ့ၣ်န့ၣ်ပာ်သူၣ်ပာ်သးဘၣ် လၢအလီၢ်ခံန့ၣ် တၢ်ကွၢ်ဟုၣ်အီၤတမံၤ, ဘီသိၣ်ဖးဒိၣ်တဒုန့ၣ် တၢ်ကွၢ်ဟုၣ်အီၤဃဲဃဲဃဲ, တၢ်မ့ၢ်ဘီသိၣ်ဖးဒိၣ်တဒုန့ၣ်ဒီး အအီၣ်ဝဲဒၣ်ကျီၢ်တဒုန့ၣ်တလၢာ်တဘၣ်, ဝဲဒၣ်တၢ်ဘီကီးတဒုန့ၣ်တလၢာ်တဘၣ်ဘျီဒု အဟၢဖၢကးလီၤဒု တအဲၣ်ဒိးမၤတံာ်တာ်ပှၤသၢန့ၣ်ဒံးဘၣ်. လၢန့ၣ်သၢန့ၣ် ထံၣ်ဝဲဘၣ်ဃးလၢဘီသိၣ်မ့ၢ်လီၢ်မနုၤအီၣ်လီၢ်ဟဲအီၣ်လီၢ်အိၣ်မး တၢ်မ့ၢ်ဘီသိၣ်ဒုန့ၣ် ကွၢ်ဝဲဒၣ်ပှၤဟဲမၤတံာ်တာ်အီၤဆၣ်အီၣ်လီၢ်န့ၣ် အိၣ်ခူသူၣ်ဝဲဃဲတပှီၤကျါတၢ်ခဲကျါန့ၣ် ပှၢ်နၤတဘျီန့ၣ် မ့မ့ၢ်လၢအဝဲသ့ၣ်သၢန့ၣ် ကးထီၣ်ဝဲဒၣ်တၢ်ညၣ်ကၣ်ဃဲဃဲဃဲ တဲနံၤတဲအ့နံၤကဝဲၤပျီကဒီနၤဧၢ, ဝါနၤလၢအကျါန့ၣ် တၢ်တဲအၢန့ၣ် တၢ်တဲခွါ ပာ်သူၣ်ပာ်သးဖးဆီမံၤန့ၣ်, အ့ဒီးပှၢ်တဘ့ၣ်တၢ်ဘှ့ၣ်တၢ်ဘှီၣ်တၢ်လံ မုၢ်ဆါခီမးတကံၤဖိသီၣ်ဂီၤဖိ တဘှ့ၣ်တသီၣ်တသဲ တၢ်အိၣ်မးဘှ့ၣ်ယုၢ်ဒၣ်လၢမုၢ်နၤခီဒုမ့ၢ်ကဘှီၣ်နၤနတထဲလဲၣ်နၤ တၢ်တဲအီၤခွါ ကနၣ်ဃုာ်ရံ တၢ်လၢခ့ပူၤလၢပှၢ်ပူၤယဲဒု တနီၤနီၤကိးဘၣ်ယဲန့ၣ်ဒု ဘၣ်နီတမံၤဘၣ်. အဝဲတဲလူၤတဲဃီယဲန့ၣ် မ့ၢ်ဘၣ်ဃးလၢဖးပနွဲၣ်ဒီးတကိးပျိန့ၣ် ပှၤတန့ၣ်တကလံၤတဲာ်ဒီးညါဃူ ဘီသိၣ်ဒုန့ၣ် အကၠိန့ၣ် နၢတၢ်နၢအုၣ်နၤဧၢ, ဝ့ၢ်, တဘျီဖါဆီၣ်မံၤနၢအ့ၣ်အ့ၣ်ဒီးတၢ်နၢတခါဖျဲၣ်, လၢန့ၣ်ခံဂၤန့ၣ် ပှၤကညီလၢမၤညီထီၣ်ညီထီၣ်က့လီၤ, တဲဒၣ်ခွါမၤတၢ်တၢ်တဲဝဲ ပအီၣ်မ့ၤအီထံမ့ၢ် ပကထီၣ်သ့ၣ်ခံတခီတဲဝဲ, ဝါ, လ့ၤကျီၢ်တဒုတၢ်တဒု အဝဲနၢအုၣ်ထီၣ်လံနၤဧၢ, အဝဲတပာ်သူၣ်ပာ်သး အဝဲဘျၣ်ဝဲညၣ်န့ၣ်တယံာ်တဘၣ်လၢ တၢ်မ့ၢ်တၢ်နၢအုၣ်ဒီးထဲန့ၣ်တဲ, တၢ်နၢအုၣ်ဒီးကလံၤတဲအီၤန့ၣ်လၢဘီသိၣ်အကၠိ အဝဲသ့ၣ်တကျၢၤဘၣ် တုၤလၢအီၣ်ဝဲဒၣ်မ့ၤဖိထံဖိ အိၣ်ဒီးတၢ်အီၣ်တၢ်အီဝံၤန့ၣ် ကဘၣ်မုၢ်ဃ့ၢ်လီၤဖဲန့ၣ် 4 နၣ်ရံၣ်ဘျဲၣ်, တဘျီလဲၤတုၤဖဲသ့ၣ်တခိၣ်န့ၣ် ခီၣ်ထံးလီၤဝဲယီၤထီၣ်ကွၢ်ကွၢ်ဒီး အၢ ကၠီကျီဘီ, ပှၤပနွဲၣ်ပူၤဒိးပဒ့ထီၣ်လံနၤ, ဒီး တၢ်တ့အီၣ်ဒၢဖိကၠီဒီး တ့အီၣ်ထီမးတဘၢဘၢအံၤဒၣ်အံၤဒီး သ့ၣ်ဒီးဖးဒိၣ်ညါဒီး, ဂ့ၤကျါဝဲပျၢ်နီၣ်တၢၣ်, နီၣ်တၢၣ်မ့ၢ်တအိၣ်ဒီးနထီၣ်သ့ဝဲလဲၣ်, ဖျီၣ်ခွါ, ဆီၣ်မံၤမၤယလီၤ, မၤကလဲၣ်မၤကလီၤ ဘၣ်လဲၤထီၣ်သ့တဲဝဲဒၣ်, ပကတ့အီၣ်ဒၢဖိကၠီဒ်သိးလၢပှၤဂုၤပှၤဂၤ ပတတ့ညီနုၢ်ဝဲယဲဘၣ်ဒီးကဲထီၣ်ဘၣ်, ပသူပှၤဒၢဖိကၠီလီၢ်လံၤခါဘၣ်လီၤတဲဝဲ တဘျီန့ၣ် အဝဲသ့ၣ်သၢန့ၣ် လဲၤထီၣ်လၢသ့ၣ်ခံနၤ, လဲၤထီၣ်, လဲၤထီၣ်လဲၤထီၣ်န့ၣ် ပှၤကွၢ်တၢ်သူၣ်ကလုာ်သးကလုာ်ယဲလီၤ တၢ်န့ၣ်ဖးထီဘိညါယဲဒီး, ထီၣ်တုၤလၢသ့ၣ်ခံလီၤန့ၣ် ပှၤဘျးထီၣ်ဝဲထၢဖိမၤဖိဃဲ ဃဲဃဲနၤ လၢကျိၤလၢကျါဒ်ကျိချံပှၤသၣ်ဒ်တံၤလၢဖးဝဲစဘၢစၢ်ယဲလီၤ, တဘျီန့ၣ် ဆ့ၣ်နီၤတဲသကိးက့ၤတၢ်နံၤနူၤ, နံၤနူၤနၤဧၢ, မၤအိၣ်အိၣ်အိၣ်ပၢၢ်တုၤလၢမုၢ်ဟါလီၤတၢၤနၤ, မုၢ်ဟါလီၤတၢၤန့ၣ် တၢ်ဖိတၢ်လံၤဒီးတကိးဘၣ်, ဆၣ်ဖိကီၢ်ဖိဒီးတသီၣ်တသဲဘၣ်, ကလံၤဒီးတဟဲဘၣ်, တၢ်အိၣ်မၤဘှ့ၣ်ယုၢ်လီၤနၤ, အိၣ်ခိး, အိၣ်ခိးအိၣ်ခိးဒီးန့ၣ် တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤဧၢ, အတၢ်န့ၣ်ဘူးထီၣ်ဘူးလီၤလၢ 9 နၣ်ရံၣ် နၣ်ရံၣ် 10, ဘူးထီၣ်လၢ 11 နၣ်ရံၣ်လံနၤ, ဝဲတဘျီန့ၣ် ဘီသိၣ်န့ၣ် ကလုၢ်ကိးသီလၢတၢ်လူၢ်ဖးဒိၣ်ချၢန့ၣ် ကိးပသူကိးပတီၤထီၣ်ဖဲန့ၣ်နၤ, တဘျီန့ၣ် အဝဲသ့ၣ်တဖုန့ၣ် နၢ်ဟူဒီးဘီသိၣ်ကလုၢ်န့ၣ် ကြၢးလၢကဘၣ်ပျံၤကဘၣ်ဖုးဝဲယဲ, တၢ်မၤဝဲသ့ၣ်တခံဂၤသၢဂၤန့ၣ် လီၤလၢတပျံၤနၤဧၢ, လၢဖါတကူးဒီး ဖါပနွဲၣ်ခံဂၤန့ၣ် လီၤဃာ်မၤသးခုန့ၣ် ဟၢ ဘီသိၣ်ပျံၤဘီသိၣ်စၢၤဒုဒီး ကိးပသူယံၤရၤလဲၣ်နၤ, မ့ၢ်ကိးဒီးဟဲကိးဘၣ်မ့ၢ်ဘိးဘိးဖဲမး ပကခးတထံၣ်, ကိးလၢအယံၤန့ၣ် ကိးမၤပျံၤဝဲ, ဖါတကူးပျိတၢ်တဲအီၤဒီး ဘျီန့ၣ်ဒီးခံဂၤန့ၣ် ပဒိးဘံၣ်တၢ်န့ၣ် တၢ်ခိၣ်လၢဘၣ်ဃးလၢဆိတၢ်ထုအီၤဒီး တၢ်ခိၣ်တၢ်ခံဒီး ပှၤညီတနီၤနီၤဝဲတဲညီနုၢ်မၤညီနုၢ်န့ၣ်န့ၣ် အိၣ်ဒီးယဲ, ဖါဆီၣ်မံၤတၢ်တဲအီၤခွါဧၢ, တၢ်လၢခ့ပူၤလၢပှၢ်ပူၤန့ၣ် ပှၤတဟးဆိၣ်ပှၤတဟးထုတၢ်ဘၣ် တၢ်တဲအီၤ, ပကဘၣ်အိၣ်ဒီးတၢ်ပာ်ကဲ, တၢ်ပာ်ကံၣ်တၢ်ပာ်ကဲတၢ်ယဲလၢ ပှၤကူပှၤကညီတအိၣ်ဘၣ် တၢ်တဲအီၤခွါ, ခိးကွၢ်ဒံး, မ့ၢ်ဘီသိၣ်ပျံၤတဒုန့ၣ် ကဟဲလီၤယၤ အဝဲအိၣ်ဒီး အိၣ်ဒီးအိၣ်, အိၣ်ဒီးအိၣ် တၢ်တသီၣ်တၢ်တသဲ အိၣ်ဒီးဘူးထီၣ်လၢ 12 နၣ်ရံၣ်ဘျဲၣ်ဘျဲၣ်န့ၣ်, ထိၣ်တၢ်ယိၤတဘ့ၣ်န့ၣ် ဟဲကိးတီတီဖဲအခိၣ်ဒီန့ၣ် ကွၢ်, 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 ဖါပနွဲၣ် ညိၣ်လီၤဒီးကျိ ဒီးထိၣ်ပျုၤထိၣ်စၢၤဘ့ၣ်ဖျဲၣ်, ဟဲကိးတီတီနီၢ်က့ၤထံးက့ၢ်နူၤက့ၢ်နၢ်ဒီး ပညိၣ်လီၤကခါဒီး, ဖါဆီၣ်မံၤတၢ်တဲဟ့ၣ်ခွါ, ခးတဂ့ၤလၢ ဒီးဘၣ်လီၤဒီးခးတဂ့ၤ, ဒီးနလဲၤခးဘျီဒီးကျိပီၣ်လီၤတၢ်တၢ်အၢလီၤဘျီဒီး ဆၣ်ဖိကီၢ်ဖိဟဲလီၤအီၣ်စူၤဟဲလီၤအီၣ်ဆၣ်ဘူၣ်ဘၣ်တဝဲဒၣ်, ခးတဂ့ၤ ခးတဂ့ၤဝဲ, ကကစိဂီၤထီၣ်တဝဲ, အဝဲတခးဝဲလၢၤဘၣ်, အိၣ်ဒီးဝဲဃဲ, အိၣ်ခိး, အိၣ်ခိးန့ၣ် ဘီသိၣ်န့ၣ် ကိးဒီးန့ၣ် တၢ်ဘူးထီၣ်တစဲးလီၤနၤ, ဖါတကူးဒီးဝဲဆိၣ်ဒီး ကဆိၣ်ဘၣ်ဒီးထွံၣ်တရံးဆၣ် ဒီးတၢ်ခိၣ်တၢ်ခံဒီးကဆိၣ်ဝဲန့ၣ် မၤဆိၣ်ဝဲမၤသးတၢ်ကတိၤန့ၣ်ဆိၣ်မးဘၣ်ဝဲန့ၣ်, အပိာ်ဒီးဘီသိၣ်လီၤတိာ်သံတဒုဒီး တၢ်ဟဲကိးဒီးဟဲကိးယံာ်ယံာ်လၢဟဲကိးမ့ၢ်ဘူးသ့, မ့ၢ်ဘၣ်သးလၢနသံန့ၣ် ဟဲကိးဝဲမ့ၢ်ဘူးတထံၣ်, ဘၣ်ဒီးပကျိဖဲအံၤ, တဲကတၢၢ်န့ၣ် တၢ်အိၣ်ဒီးဘှ့ၣ်ဖျါဖျါနၤ အဝဲသ့ၣ်န့ၣ်အိၣ်တၢ်မံတၢ်ဂဲၤတထီၣ်ယံၤဘၣ်, တဲအဖိစၢ်ဘျီဟးဝဲတၢ်တၢ်ဘျီလၢအယံာ်ယံာ်န့ၣ်ဘျီ, အသူၣ်ပိၢ်သးဝးယံၤလီၤ, အိၣ်ဝဲန့ၣ်ဖျါပူၤန့ၣ် တၢ်တဲတၢ်သီၣ်ပြး, ပြး, ပြး, ဟ့ၣ်, ကဲန့ၣ် ဆဲးနီၣ်က့ၤ ဟ့ၣ် ခွါခွါခွါ တၢ်ဟဲသီၣ်တၢ်ဟဲသီၣ်တဝဲ ကွၢ်ဟဲဘူးဒီးလၢထံကျိဟဲ လၢပှၤအသုဟဲကျဲမုၢ်ဆါကိးကျဲတဘိန့ၣ် တဘိတယံၤဝဲဒၣ်ဒီး တၢ်ဘီကီၤတဒုန့ၣ်သံန့ၣ်, ခဲန့ၣ်လါကပီၤလီၤဖဲန့ၣ် ခွ့ကၠီလီၤန့ၣ် ဖျါဝဲခံးခံးပီပီ, ခံးခံးပီပီ ဖျါမ့ၢ်န့ၣ် ဖျါလၢပှၤကညီရၤ, ကိးသးဃံဆူဝါဟၢ, ဖုသးပှၢ်နၤဧၢ ပှၤဝဲန့ၣ်, ကူတၢ်သူသးတၢ်သူလီၤ, တၢ်မၤနီၣ်ဖးဒိၣ်နီၣ်ဖးထီနၤ, ကလီၤလီၤဒ်သိးပှၤကညီ တဲမး မ့မ့ၢ်ဒ်သိးကလီၤဝါဒီး ကဘၣ်မ့ၢ်ပှၤကညီလၢ ဃုပ့ၣ်ဃုပ့ၣ်ဘျဲၣ်ဘျဲၣ်လံန့ၣ် အဝဲဒိၣ်လီၤဆီထီလီၤဆီနၤ, တဒ်သိးပှၤကညီမုၢ်ဆ့ၣ်မုၢ်ဂီၤဒီးနၤပှၤဘၣ်, ပှၤကညီလၢနီၣ်ထီယဲၢ်န့ၣ် နဃုတဘၣ်ကီဘၣ်, အဝဲသ့ၣ်န့ၣ် ပာ်သူၣ်ပာ်သးယံၤဘၣ်, ကွၢ်ထံဝဲဃဲးဃဲးအၢ ဖျါဖုသးပှၢ်မဲာ်သၣ်မဲာ်နါဒ်တထံၣ်ဘၣ်နၤဧၢ, ကၠီဖိန့ၣ် ဖုသးပှၢ်ပတုာ်ပူၤနၤ, ဖုသးပှၢ်ဒီးကွၢ်တၢ်လၢ သ့ၣ်ခံန့ၣ် ကိးတၢ်လၢ တၢ်လံၤသ့ၣ် က့ၤက့ၤ က့ၤက့ၤ, က့ၤက့ၤလၢသုဟံၣ်သုဃီန့ၣ်, သုဟဲမၤမနုၤဒုတဝဲတၢ်လီၢ်တၢ်ကျဲဖဲပှၢ်တဘ့ၣ်အကိပူၤလဲၣ်ဧါ, တမ့ၢ်ဖိသၣ်တၢ်ဂဲၤလိာ်ကွဲဘၣ်နီၤ, ဟဲက့ၤလီၤ. တဲကတၢၢ်န့ၣ် ဖါပနွဲၣ်န့ၣ် သးဖျိးတဘျီဃီနၤ, ဒီးဖျၢၣ်တၢ်တဲအီၤဖု, တၢ်ဝါခိၣ်, နဟဲတဲမနုၤဒုလဲၣ်ဧါ, ပကအိၣ်ခိးခးဘီၣ်သိၣ်တၢ်ကဝဲၤဒီး နဟဲသီၣ်ပလၢပၢ်လၢ်မၤဘၢၣ်ဘၢၣ်န့ၣ်, လၢနဟီနကဘၣ်က့ၤ, နီၣ်လဲၤနီၣ်က့ၤဝဲဖျီၣ်. ဖုသးပှၢ်န့ၣ်တဲထီၣ်လံနၤ, တဲန့ၣ်တၢ်ကတိၤဖျၢၣ်လၢာ်လီၤ. တၢ်တဲအီၤဖိသၣ်သ့ၣ်ဧၢ, က့ၤ, က့ၤက့ၤလၢသုသံကီန့ၣ်, တၢ်လီၢ်ဝဲတမ့ၢ်ဖိသၣ်တၢ်ကလိာ်ကွဲးဘၣ်, ဟဲက့ၤလီၤမဲာ်ဖျဲၣ် က့ၤက့ၤ. အမံၤဘၣ်ဃးလၢတကိးပျိဒီးကွၢ်လီၤ, အါ, ဖုဖုဖု, နခိၣ်ဝါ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 န့ၣ်ဒီး, နကတိၤတၢ်တၢ်မ့ၢ်လီၤရၢၢ်တၢ်လဲၣ်. ဘၣ်နီၢ်စံၣ်ဘၣ်နီၢ်လဲၤဘၣ်, မ့ၢ်ဆိကမိၣ်နပှၢ်ဝဲတၢ်ဘ့ၣ်, ပှၤပှ့ၤပာ်န့ၢ်နၤန့ၣ်, က့ၤက့ၤလၢနဟီ. ဝါ, တဲကတၢၢ်န့ၣ် ဖးပျဲၢ်ပညိၣ်ကျိ နတက့ၤဘၣ်ယၤကခးနၤတကျိဝဲ, ပညိၣ်လီၤဖုသးပှၢ်ဒီး, ဖုသးပှၢ်န့ၣ်ဂုာ်လီၢ်ခံတကုာ်, ဖုသးပှၢ်ကွၢ် ကဟဲတၢ်တဲအီၤတၢ်လံ, တဲသုမ့ၢ်တကနၣ်ဘၣ်ဒီး, ကွၢ်ဖဲသုတၢ်ဟဲဝံၤသုကစၢ်လီၤ. အခါန့ၣ် တၢ်ဆၢကတီၢ်ဒီးက့ၤ, က့ၤသုတၢ်လီၢ်တၢ်ကျဲန့ၣ် တမ့ၢ်ဖိသၣ်တၢ်ကလိာ်ကွဲးဘၣ်. တဲကတၢၢ်န့ၣ် ဖးပျဲၢ်ဂုာ်လီၢ်ခံ, ဂုာ်ဂုာ်ဂုာ်န့ၣ်လီၤမၢ်လၢတၢ်ခံးကျါနၤ. ဖးတကိးကွၢ်လီၤ, ဆိကမိၣ်သးလၢပှၤကပံပှၤကကျၢၤ, လၢကျိၤလၢကျါအပျံၤကျိၤယမၢ်နီၤနီၤ. ဝါ, ဖးပနၢ်တၢ်တဲအၢဒီး, ခိၣ်သၣ်ဃံဝါသးပှၢ်သံလံ ကိးပသူကိးပတီၤမးဘၢၣ်ဘၢၣ်န့ၣ် ဆၣ်ဖိကီၢ်ဖိဟဲလီၤကဘူၣ်ဧါ. တမုၢ်ဆါခီဒီး ယကလၢ်ဖးဒိၣ်တထံၣ်. တဲကတၢၢ်န့ၣ် မ့မ့ၢ်ဘၣ်ဃးလၢဖးဆီၣ်မံၤန့ၣ် အိၣ်လၢသးပူၤဃဲ, အ့ တမ့ၢ်ဘၣ်တၢ်တဲအီၤခွါ, ဒီးဟးတဲကြီဟးတဲနၢ်ကၠိယဲၢ်နၢ်တဒၢ, တၢ်မုာ်ဖုသးပှၢ်ဒီး ယကွၢ်လၢမဲာ်သၣ်ကဒၢဒၢ မဲာ်သၣ်ဖျါတဆှဲဘၣ်, တၢ်လီၤဃာ်ပှၤကညီလၢပအိၣ်လၢပဒူပတဝီသ့ၣ်တဖၣ်န့ၣ်လဲၣ်. ဒီးဖးတကိးဒီး ဖးပနၢ်တၢ်တဲအီၤဒီးခွါ, ကလီၤဃာ်တၢ်က့လဲၣ်, တၢ်ပှၤဒူပှၤတဝီအိၣ်ဒီဒူၣ်ဒီထၢ တမ့ၢ်လၢမိၤဆိန့ၣ် အိၣ်ဖဲပဒူပတဝီတဖျၢၣ်တမ့ၢ်ဧါ, မိၤဆိလၢသဝီကါဃၢၤအိၣ်ဒီး ကဟဲဃုအီၣ်ဃာ်ထီၣ်ဝဲတၢ်လၢအကဲအသး, တၢ်မုာ်ဟးလၢမုၢ်နၤတၢ်ခံးယဲၢ် ယဘၣ်ကခးကမၣ်ဘၣ်တကျိၤဆါတဝဲ. နီၢ်န့ၣ် မိၤဆိဖးဆီၣ်မံၤန့ၣ်တဲလၢ မိၤဆိဖးဆီၣ်မံၤ ဖးဆီၣ်မံၤန့ၣ်တတဲလၢၤဘၣ်. ဆိကမိၣ်သးပူၤန့ၣ် သးန့ၣ်ဟဲလိၣ်ထီၣ်လၢ တၢ်ဝဲကဘၣ်ဒီးတၢ်ဝံတၢ်ကလၤ, မ့ၢ်ထံကစၢ်ကီကစၢ်, တၢ်အံၤဟဲဟ့ၣ်ပလီၢ်ဘၣ်တကၠိၣ်ကၠိၣ်ဃာ်ခွါ, တၢ်ကဘၣ်ဒီးထံကစၢ်ကီကစၢ်ဟဲဟ့ၣ်ပလီၢ်ဘၣ်တကၠိၣ်ကၠိၣ်ဃာ်. ဖးတကိးပျိဒီးတဲအီၤ နထံကစၢ်ကီကစၢ်ပျံၤဖိစၢၤဖိလီၤသး, ထံကစၢ်ကီကစၢ်လဲၤထံၣ်မိၢ်လံၤမိၢ်ပှၢ်ဖဲလဲၣ်. ပှၤဟ့ၣ်လီၤနတၢ်ပှၤသးပှၢ်လံဒဲကံဒီး ပျိတကိးတကိးတကိး, နကွၢ်ဒီးပှၤကညီလီၤဒီး ထံကစၢ်ကီကစၢ်မၤသးဒီးပှၤကညီမုၢ်ဆ့ၣ်မုၢ်ဂီၤမ့ၢ်လီၤတဝဲ. လိၣ်တဲအါတဲကရံးတဝဲ. တဲကတၢၢ်ဘျီန့ၣ် တၢ်တဲ ယၤဖိန့ၣ် တၢ်ဘှ့ၣ်ဒီးတထံၣ်န့ၣ် ဒီးတၢ်တဲဝဲဒၣ် ဘှ့ၣ်တဘှ့ၣ်ဒီးတနၢ်ဟူနၢ်ပှဲၤတၢ်နီတမံၤ အကလံၤဖိတသီအိၣ်ခိးဝဲခံဂၤသၢဂၤန့ၣ်, မ့မ့ၢ်လၢဖးတခိးဒီးဖးပနွဲၣ်န့ၣ် ပဒိးပဒ့ဒၣ်န့ၣ် ဒီးဆိၣ်ဒီးထုဝဲဒၣ်ဘၣ်ဃးလၢဖုသးပှၢ်တၢ်န့ၣ် ဖးဆီမံၤန့ၣ် တြီလဲၤလိာ်တၢ်တဲအီၤခွါဧၢ, လၢခ့ပူၤလၢပှၢ်ပူၤန့ၣ် ပဟးထီၣ်ဟးလၢပကဘၣ်အိၣ်ဒီးပတၢ်ယူးယီၣ်ပာ်ကဲ တမ့ၢ်ဒ်သိးလၢဒူပူၤသဝီပူၤဘၣ်. ခံဂၤန့ၣ်တကနၣ်ဘၣ်, ဘၣ်သးတဲဒီးတဲ ဘၣ်သးဆိၣ်ဒီးဆိၣ်, ပှၤဆိၣ်တရိၣ်ဒီးထံၣ်န့ၣ် ကွၢ်ဒီးဂ့ၤ အိၣ်ဖဲန့ၣ်တပျၢ်ဖိန့ၣ် ဖးဆီမံၤန့ၣ်သူၣ်တမုာ်သးတမုာ်ဘၣ်နၤ, ဆိကမိၣ်သးပူၤဘၣ်ဒီးဟဲဒၣ်တဘျီညါဒံးဘၣ်ဒီးကမၣ်ဖးဒိၣ်ညါဒီး, ခံမံၤတမံၤဒီး ဖုသးပှၢ်န့ၣ်န့ၣ် ကဘၣ်မ့ၢ်ဒၣ် ပကတဲမးထံကစၢ်ကီၢ်ကစၢ်နၤ, မ့မ့ၢ်မိၤဆိဟးဒီး ကျိဖိဝၣ်ဖိကဘၣ်ပာ် ထၢဖိမၤဖိကဘၣ်ပာ်, အတၢ်န့ၣ်တပာ်ဘၣ် ပာ်နီတပျိၤတဂၤလီၤ. တဲကတၢၢ်န့ၣ် တၢ်တၢ်တၢ်န့ၣ် ကဘၣ်လၢဂီၤခီတနၣ်ရံၣ်န့ၣ်, ဝဲဖဲန့ၣ်တပျၢ်ဖိန့ၣ် ပှၤဟဲသီၣ်ပြီပြါပြီပြါန့ၣ် ဆိခံန့ၣ်ကဲလၢ ထံကျိနံၤထံးန့ၣ် ကဲမးဂီၤ ဂီၤ ဂီၤ, ဟဲဘူးထီၣ်ဘူးထီၣ်ဘူးထီၣ်ဘူးတယံၤဖဲ ပကတဲမး တၢ်ဘီကီးတဒုန့ၣ်သံအလီၢ်န့ၣ်, အဝဲယိၤထီၣ်ဝဲဒၣ်အဆိခံတခံန့ၣ်လၢတၢ်ပာ်ဖီန့ၣ်, အမဲာ်သၣ်ဒီးတဒၢဝဲဒၣ်ဒီးဆိခံလီၤဒီး ကၠီၤသူကၠီၤဝါဒီး နကွၢ်ကွၢ်တဖျါလၢ်နၤဧၢ ဟးပနွဲၣ်ကွၢ်လီၤဒီး မတၤလီၤတိၢ်သံလီၤဟဲ, ဒီးမုၢ်နၤဒီးတၢ်ခံးန့ၣ်, ဟဲလီၤယဲၢ်မ့ၢ်ဆၣ်ဖိကီၢ်ဖိဟဲလီၤကဘူၣ်ဧါ. ဟးတခိးကွၢ်ဒီးအၢဒီး မ့ၢ်ပှၤတၢ်ပှၤဖဲလဲၣ်နၤ, ဟဲလၢဖုသးပှၢ်တဂၤဝံၤဒီး မၤတၢ်လၢတဂၤဒီး, ကၠီၤတစိခံမနၤခံ အၢ တၢ်အံၤတသူၣ်အံၤန့ၣ်သးအံၤန့ၣ် အကလဲၤလီၤယၤနီတထံၣ်နၤ, အဝဲတကၢထီၣ်ခံဒီးကလဲၤလီၤဒီး ဖးဆီမံၤတၢ်တဲအီၤခွါဧၢ, ဟးစံၣ်လီၤကျီလၢသ့ၣ်ခီၣ်ထံးဝၣ်ခီၣ်ထံးတဂ့ၤဒီး ဒီးတစံၣ်လီၤကျီသ့ၣ်ခီၣ်ထံးဝၣ်ခီၣ်ထံး ပှၤတဂၤန့ၣ် တၢ်ဆၢထီၣ်တူၢ်ကျါဖဲလီၤဒီး, တဲကတၢၢ်န့ၣ်တၢ်န့ၣ်ကလုၢ်သီလံ, ဖိဒိၣ်ဧၢ, မၤစၢၤဖါတံၢ်ဒုးမး, ဖါတံၢ်မၤတပ့ၢ်လၢၤဘၣ် တဲဝဲဒၣ်. ဖါတခိးဒီးဖါပနွဲၣ်ကွၢ်လီၤ, ဘီလီၤဖါတံၢ် နဘၣ်မနုၤလီၤ, နကိးပသူနကုနကညီၤမးဘၢဘၢန့ၣ်ဟါ, တဲဘီသိၣ်ပှၤသး ဘီသိၣ်အ့ၣ်ဘၣ်သး တဲဝဲဒၣ် သးတသံဘၣ် ပှၤအိၣ်တီၢ်က့ၤလီၤ မၤစၢၤဖါတံၢ်ထံၣ်မး, တဲန့ၣ်ချ့လီၤခီညါပြူၤ ဒ်သိးဆဲးလီၤဃံသးန့ၣ် တၢ်မ့ၢ်တလီၤဃံလၢမံနီၤဒံးဘၣ်, ချ့လီၤခီပြူၤန့ၣ်, တၢ်တဲအီၤဖိဒိၣ်ဧၢ မၤစၢၤဖါတံၢ်ထံၣ်ဝံသးစူၤလီၤနၤ, ဝဲနၤဖါတခိးကွၢ်လီၤဒီး နတဲယဲန့ၣ်လၢကျါလၢကျါတၢ်သးကညီၤအိၣ်ဒီးက့နၤဧၢ, ဒီးဖါတံၢ်ကလဲၤလီၤမၤစၢၤနၤခါဒံး, တဲဒီးကတၢၢ်ဒီးကလဲၤဒီး, ဖါဆီမံၤတၢ်တဲအီၤခွါလဲၤရံလဲၤရံတဲဝဲ, လဲၤတဂ့ၤက့လဲၣ်တဝဲ ပှၤဃ့တၢ်မၤစၢၤ ပှၤဘၣ်ဒိဘၣ်ထံးဒီး ဘၣ်ဒိဘၣ်ထံးတမ့ၢ်လၢပှၤကူပှၤကညီက့ၢ်ပၠးလဲၣ်, ဘီသိၣ်ဝံနါ ဟးထိၣ်လီၤကဲသးလၢပှၤကူပှၤကညီတနၢ်ဟူနီတဘျီဘျီ အဂ့ၢ်အကျိၤဝဲပနၢ်ဟူဘၣ်. နၢ်ဟူဘံၣ်နၢ်ဟူဘၣ်ဘၣ်တဝဲဒၣ်, နကွၢ်ဒီးပှၤကညီလံတက့ၢ်ဒီး ဘီသိၣ်ဘီသိၣ်ကထိၣ်လီၤကဲသးလၢပှၤကညီယဲလဲၣ်. ဖါပနွဲၣ်တၢ်တဲအီၤအၢဒီးခွါ လဲၤကနၣ်လၢဖါဆီမံၤကလုၢ်ယဲလဲၣ် လဲၤလီၤတဝဲဒၣ်ဘၣ်နီတမံၤဘၣ်. လၢန့ၣ်ဒီးပှၤဃ့တၢ်မၤစၢၤဒီး ပကဲတၢ်ပှၤကညီဟီၣ်ခိၣ်ဖိဒ်သိးသိးဒီး မၤစၢၤမ့ၢ်သ့မၤစၢၤသု. ဝဲဒီးဖါဆီမံၤဒီး သးလၢညါယဲနၤ, လၢန့ၣ်တကိးန့ၣ်တဆ့ဝဲစုလီၤဒီး ဖါတကိးဖျိန့ၣ်လဲၤလီၤဝဲန့ၣ်, လဲၤလီၤလဲၤလီၤတုၤဝဲခီသ့ၣ်ခီၣ်ထံးလီၤဒီး တၢ်န့ၣ်ကိး, ဖိဒိၣ်ဧၢ, မၤမ့ၢ်ဖျဲးဖိဒိၣ်ဧၢ, ဝဲတဲကတၢၢ်န့ၣ် ဖါတကိးန့ၣ် အဝဲလဲၤလီၤ က့န့ၣ် ဘူးထီၣ်ဘူးထီၣ်ကိးထီၣ်က့ၤတချံဘျဲၣ်ဘျဲၣ်ခံချံဝဲန့ၣ်, ဝဲဖါတံၢ်န့ၣ် စိခံလီၤတဲာ်ညါဘၣ်, စိခံလီၤတဲာ်ဘၣ်န့ၣ်, တၢ်ခံးညါဆွံဒီး တၢ်မၤလၢကပီၤလၢကပီၤလီၤ တၢ်မၤတၢ်ကပီၤမုၢ်ဒီး လီၤပ့ၤတဘျီဃီဒီး နမ့ၢ်က့ၤသူယီၢ်စဲးဝဲညါကဲ ကၠိဖိန့ၣ် ဖါတံၢ်န့ၣ်စိသးန့ၣ် ကဲထီၣ်ဘီသိၣ်ဖးဒိၣ်ဒုးတပြံဘၣ်, တကၠိဖိန့ၣ် ဖးပျဲၢ်တဖိပှီၤဝဲဒၣ်, ပကတဲမး ဖါတကိးဖျိန့ၣ် ဖါတကိးဖျိန့ၣ် ကိးပသူ တၢ်ကလၤဝဲဖဲန့ၣ် တၢ်အ့ၣ်ဆ့ဆိတထံၣ်ဒီး တၢ်ညိတၢ်ဖဲတပှီၤကျါ တၢ်ခဲကျါဒီးလီၤမၢ်ဖဲန့ၣ်, မ့ၢ်ဘၣ်ဃးလၢတကိးဖျိဒီး တချုးသံအီၤဒီး ပှၤက့ၤကိးပသူ က့ၤကိးပသူတဖျၢၣ်ဖိန့ၣ် တဒၢချၢၣ်, လၢန့ၣ်ခံဂၤန့ၣ် ကွၢ်ထီၣ်တၢ်မဲာ်သၣ်ချံကျိၣ်ဒီးကိာ်ပူၤအီၤထီၣ်မးနၤ, တကၠိဖိန့ၣ် ဖါပနွဲၣ်န့ၣ် အဝဲသူၣ်တနီၤထီၣ်သးတနီၤထီၣ်လံ ဟ့ဟ့ ခွါခွါခွါ, ဝ့ၢ်, ဘီသိၣ်ဝံနါပှၢ်ကဒၢးလီၤမၢတဝဲဒၣ်, ဖါဆီမံၤတၢ်တီထံဂၤန့ၣ်, ယတဲနၤလံ ယတဲနသုနသုနၢ်ပူၤနၢ်တ့ၤတအိၣ်ဘၣ်, တဲနသုလံဒီး တၢ်လၢဘီသိၣ်ဝံနါန့ၣ် ထိၣ်လီၤကဲသးသ့, သုဟးလၢခ့ပူၤလၢပှၢ်ပူၤန့ၣ် သုကဘၣ်အိၣ်ဒီးတၢ်ယီၢ်ပာ်ကဲ, တဆိၣ်ထီၣ်ဘၣ်တထုးထီၣ်ဘၣ်ဆၣ်သနာ်က့န့ၣ်, လဲၤဖှံလဲၤဃၢန့ၣ် မးန့ၣ် ကဘၣ်အိၣ်ဒီးတၢ်ယီၢ်ပာ်ကဲဒၣ် တၢ်မၤသုနၢ်ပူၤနၢ်တ့ၤတအိၣ်ဘၣ်, ဒ်လဲၣ်ဒ်လဲၣ်တလိၣ်စံၣ်လၢသ့ၣ်ခီၣ်ထံးဘၣ် တၢ်တဲအီၤခွါဧၢ မ့မ့ၢ်တဝါထီၣ်ဘၣ်န့ၣ် ဖါပနွဲၣ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ်လံ တၢ် best friend သ့ၣ်တဖၣ်မူလၢသးဂ့ၤမးဒီး, ပှၤသငယ်ချင်းသ့ၣ်တဖၣ်, ပှၤတဝဲခွါမၤယလဲၣ် ပဂိၤမီၢ်တဂၤန့ၣ်ဒ်လွဲၢ်လံ တၢ်အံၤ, က့ၤမ့ၢ်တုၤလံလၢဃီဒီး ပှၤမိၢ်ပှၤပၢ်ဒီးကတဲဒီးကလဲၣ်နၤ, မၤတဘၣ်လီၤတဝဲဒၣ်, အိၣ်ကယဲၢ်ဘၣ်လံ အိၣ်ဝးက့ၤမုၢ်က့ၤလံတဝဲ, ပှၤသူၣ်တအိၣ်သးတအိၣ်လၢခးဘီသိၣ်တၢ်ကွဲးတၢ်ဖိတၢ်လံၤလၢၤဘၣ်တဝဲ အိၣ်ခိးဒီးဖဲန့ၣ် အိၣ်ခိး အိၣ်ခိးဘၣ်လၢ 2 နၣ်ရံၣ်, 2 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်, ကၠိဖိန့ၣ် ပှၤဟဲက့ၤစံၣ်လၢယံၤန့ၣ် ဖြီးဖြး ဖြီးဖြး ကိးပသူလံ, ခွါ, ခွါဆီမံၤ, ခွါပနွဲၣ်, မၤစၢၤထံမး, မၤစၢၤထံမး, ဟဲက့ၤစံၣ်ဘူးထီၣ် ဘူးထီၣ်ဘူးကတုၤဒီးဝဲဆၢထၢၣ်ပြူၤ လၢကအုညါဟု နၤ, ဝဲဒီးကလံၤမ့ၢ်ဘျီန့ၣ် ကလံၤတဲအီၤဒ်န့ၣ်, နအုမၤဟုဟုနၤ, ယဲနကသ့ၣ်ဒီး တၢ်ပလီၢ်သူၣ်ပလီၢ်သးတအိၣ်ယံၤဘၣ်, တၢ်မ့ၢ်ဖါဆီမံၤန့ၣ် ကိးညါကဲး တၢ်ပလီၢ်ပဒီန့ၣ်အိၣ်ဒံး, လၢလီၤဆီဒၣ်တၢ်ဖါပနွဲၣ်န့ၣ် ကွၢ်လီၤ ဟၢ, အိၣ်လီၤခွါ, ဒီးနဟဲက့ၤစံၣ်ဖျီၣ် ဝါ, လၢဒ်ပှၤတၢ်ဘူၣ်ဂ့ၤနၤခွါဧၢ တဲဝဲဒၣ်, ဘီသိၣ်ဒ်န့ၣ် က့ၤစံၣ်အ့ၣ်စံၣ်ကၠီၤသးန့ၣ် ပှၤသးဂဲၤပျုၢ်န့ၣ် သးလီၤတဲာ်သးဟဲက့ၤစံၣ်ချၢဒံး, တပာ်သူၣ်ပာ်သးယၤဒီး ဘီသိၣ်လူၤနၤ နဟဲက့ၤစံၣ်ဘျီ နဟဲက့ၤစံၣ် နဟဲက့ၤစံၣ်ကပူၤလဲၣ် ဘျီန့ၣ်ခိၣ်နူာ်တပီထီၣ်ယံၤဘၣ် ပှၤငီငါဟီပီရီန့ၣ်, ဖါပနွဲၣ်တၢ်တဲ ခွါမ့ၢ်ယကလဲၤလီၤမၤစၢၤနၤခဲလီၤ, အဝဲလဲၤလီၤဒီး, အဝဲကလဲၤလီၤဒီး, ဖါဆီမံၤန့ၣ်တၢ်တဲအီၤ ခွါဧၢ, လဲၤရ့နီၤ ယတဲမနၤဝံၤလံ, ဒီးလဲၤတဂ့ၤယဲလဲၣ် တၢ်ဖီလာ်န့ၣ် တၢ်ဖါတကိးဒီးသးကွၢ်လီၤ တၢ်ဖါတကိးဒီးသးကွၢ်နီၣ်ဘၣ်ယဲၢ်, ထံၣ်လၢအ့ၣ်မးကွၢ်နီၣ်ဘၣ်ဒံးဒီးပှၤဝဲ, နထံၣ်လၢအ့ၣ်နကွၢ်နီၣ်ဘၣ်န့ၣ်မ့ၢ်တၢ်တဲအီၤခွါ, ပှၤဝဲတမ့ၢ်လၢ ဖါတကိးဘၣ်, တၢ်ဟဲထိၣ်လီၤကဲသးလီၤ, တမ့ၢ်ဘၣ်တၢ်တဲအီၤခွါ, ယမ့တမ့ၢ်ယကခးပၠးနၤထံၣ်တၢ်တဲအီၤ, ပှၤလၢန့ၣ်ဖါတကိးန့ၣ် ထိၣ်လီၤဃံသးတကုာ်ပြူၤ, န့ၣ်န့ၣ်ဒၣ်, ဖါပနွဲၣ်တၢ်တဲအီၤ တၢ်မၤတပ့ၢ်အသးကလဲၤလီၤမၤစၢၤတဘျီဖိ, ပာ်လီၤဝဲကျိနၤ, ပာ်လီၤကျိကလဲၤလီၤဒီး, ပှၤဖါဆီမံၤန့ၣ် ဖဲထုးခွါဧၢ လဲၤတဂ့ၤနၤ လၢယကခးပၠးနၤတဝဲ, တဲကတၢၢ်န့ၣ် ဖါပျဲၢ်ပညိၣ်လီၤန့ၣ်နၤ, ပညိၣ်လီၤကခါဒီး, ပှၤဖါပနွဲၣ်န့ၣ်, ဒဲဝဲကျိန့ၣ် ကျိပီၣ်လီၤဖဲန့ၣ် လၢကျိပီၣ်န့ၣ် ပှၤတၢ်ဖဲတၢ်ဖးလၢ်တဂၤန့ၣ် ပှၤတနီၣ်ကွၢ်ယၤဘၣ်ဒီး, ပှၤဆူးပှၤဆါဒီး ဝဲပလဲၤမၤသး, ပှၤပလဲၤသးဒီးဖျဲၣ်တပှၢ်တၢၢ်လၢ, ကၠီဖိန့ၣ် လၢသ့ၣ်ဖးဒိၣ်လံန့ၣ် တခိၣ်န့ၣ်ခီၣ်ထံးဃဲ, ဝံၤလီၤပူၤကနံၤ, ပနွဲၣ်ဧၢ, မၤစၢၤ မၤစၢၤ မၤတပ့ၢ်လၢၤဘၣ်, တၢ်အံၤသုလဲၤခးဝဲလၢကျိကလဲၣ် တၢ်ဒီးခွါဆီမံၤ, ပှၤလီၤဒီးဖါတကိးဒီးကွၢ်နီၣ်တဘၣ်ဖဲလဲၣ် ပှၤလၢန့ၣ်ဒ်တံၢ်လီၤကရီဝဲကျိချံပှၤသးလံနၤ, ဝဲတဘျီန့ၣ် တၢ်တဲဝဲဒၣ်, ဖါပနွဲၣ်တကနၣ်လီၤခွါ, ဝဲဒၣ်ပဒီမူဒီသကိး ပလီၤဘၣ်တၢ်ကီတၢ်ခဲ မ့ၢ်တမၤစၢၤသးဘၣ်ဒီး လၢခံတဘၣ်လိၣ်ကိးသးလၢဒီသကိးလီၤတဂ့ၤ တဘၣ်လိၣ်ပီသးတဂ့ၤနၤခွါ, သကိးတလီၤဘၣ်တၢ်ကီတၢ်ခဲဒီး ဘၣ်မၤစၢၤလိာ်သးသု, တဲကတၢၢ်န့ၣ်ကလဲၤလီၤ, ဝဲဖါဆီမံၤန့ၣ် ဖဲတလံ ပနွဲၣ်ဧၢ လဲၤတဂ့ၤ, လဲၤတဂ့ၤခွါ, လဲၤတဂ့ၤယဲလီၤဝဲ တဲကတၢၢ်န့ၣ် ဖါပျဲၢ်လဲၤစံၣ်လီၤဖဲသ့ၣ်ခီၣ်ထံးန့ၣ်, တဘျီန့ၣ် လၢဖါတကိးပျိၢ်န့ၣ် အဝဲက့ၤတရံးက့ၤတရံးလၢသ့ၣ်တခိၣ်န့ၣ်အချၢဃဲ, ဒီးဖါပနွဲၣ်လဲၤလီၤဖျီၣ်ခွါ, လဲၤတရံးဖဲလဲၣ်တဝဲ, ဟဲက့ၤတရံးလၢဒၢ, ပှၤလၢန့ၣ်တဂၤဒီးကနၣ်တလိၤညါလၢၤဘၣ်, အပျဲၢ်ထုးလီၤဘၣ်ကျိခဲ ပညိၣ်လီၤဝဲနၤနၤဧၢ, ဒ်မ့ၢ်ကဲထီၣ်ဖုးဘီသိၣ်သပှၢ်ကတၢၢ်ဒီး မ့ၢ်ဘၣ်ခးဒီးကခးညီတထံၣ် ဖါဆီမံၤန့ၣ် ပညိၣ်လိၤလိၤဖဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် တၢ်တဂၤန့ၣ် တရံးအီၤဖဲန့ၣ်အခိၣ်ဖျါ, သူ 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 သူန့ၣ် အကုၢ်မးဟု ဟု ဟု ဟုနၤ, ဖါပနွဲၣ်လဲၤဘူးထီၣ် ဘူးထီၣ် ဘူးထီၣ် ဘူးကတုၤဖဲသ့ၣ်ခီၣ်ထံးန့ၣ် ဝဲဖးတကိးန့ၣ် ကဲထီၣ်ဝဲဘီသိၣ်ဖးဒိၣ်ဒီးတပြံဘၣ်, ကညီထီၣ်လၢကလုၢ်ဖးဒိၣ်န့ၣ်, ဖါပနွဲၣ်ဖုမၤစၢၤပူၤဒီး ကဟဲက့ၤစံၣ်နၤ, လၢကဟဲက့ၤစံၣ်န့ၣ် ဘီသိၣ်ဖးဒိၣ်ဒုန့ၣ် တခိပှီၤဖဲချၢဃံန့ၣ် လီၤကျါညါဘၣ် တၢ်ယီၤလီၤဖဲန့ၣ် တၢ်အံၤညါငွါ, ဝဲတသံတဝၢ်ဘၣ်န့ၣ် ကိးပသူဝဲန့ၣ် ခွါဆီမံၤ ခါစၢၤ ခါစၢၤ, ဝဲနၤဖဲန့ၣ်တဘျီဃီန့ၣ် ခွါဆီမံၤကျိပာ်ထီၣ်ယလီၤနၤ, ကျိပာ်အိၣ်ဒီးဝံၤန့ၣ် တၢ်တဲဝဲဒၣ် ပှၤ ကစၢ်ဒုးတ့ၢ်လီၤကျိချံပှၤသၣ်တချုးဒီး ဟ့ၣ် ကွၢ်ဖဲကပၤထံးန့ၣ် အိၣ်ဒီးဝဲဖဲအတကိးခွါန့ၣ်အကျိန့ၣ်, ဖါပျဲၢ် ဆဲးဒီးဘၣ်ဘၣ်န့ၣ် ဖါပျဲၢ်ခးလီၤလံနၤ ဖါဆၢတဲာ်ဝဲဖဲန့ၣ် ကအိၣ်ဝဲသၢထံၣ်လွံၢ်ထံၣ်နၤဧၢ, ဝဲကျိလၢကျိအပျီလိၤဒုးလၢညါယလီၤနၤ, ဝဲလၢန့ၣ် ဘီသိၣ်တဒုန့ၣ် လီၤခါလၢအတၢ်စးဝဲအဃူအဃဲ မ့ၢ်ခးဘၣ်တဘၣ်တယၤတဘၣ်, ဘီသိၣ်တဒုန့ၣ် ကွၢ်ထီၣ်မဲာ်သၣ်န့ၣ်ဘျါ, တဘျီန့ၣ် ဘီသိၣ်န့ၣ် အ့ၣ်ထီၣ်ဝဲသကိးလီၤန့ၣ် အ့ၣ်ဆ့ဆိန့ၣ် တၢ်တဲဝဲက့ၤ တွံၢ်ဝဲဖဲတၢ်ခံးကျါ တၢ်ခံးကျါန့ၣ် လီၤမၢ်ဒၣ်ဖဲန့ၣ်, ကၠီဖီန့ၣ် တၢ်မၤဘှ့ၣ်ယုၢ်လီၤနၤ, ဝဲမ့ၢ်တဘျီညါအံၤဒီး ဖါဆီမံၤဒုးတၢ်ကိၢ်တၢ်ဂီၤထီၣ်လံနၤ, ဝဲပျံၤတၢ်ပှၢ်တၢၢ်န့ၣ်တနီၤမးလံနၤဧၢ, သမူသကိးအိၣ်ဒံးခါန့ၣ်ကိးညါန့ၣ်, ခါအံၤသမူသကိးတအိၣ်လၢၤဘၣ်, အိၣ်တီၢ်က့ၤတဂၤလီၤ အတၢ်ဆိကမိၣ်ဒီးဆှၢတဘူးဘၣ်, ဆိကမိၣ်လၢမ့ၢ်အိၣ်တဂၤကဲဒီး, တၢ်မ့ၢ်ဟဲမၤအီၤတမံၤမံၤ, မ့ၢ်တၢ်ယိၤတၢ်ပျဲၤဧါ, တၢ်ဝံတၢ်နါမ့ၢ်လ့ၣ်လီၤပျဲၤဧါ, ပှၤတၢ်ဆိကမိၣ်န့ၣ်ဆၢအီၤလၢတဲပြဲၢ်တဘၣ်ပူၤဘၣ်ကျဲတၢ်သ့ၣ်တဖၣ်န့ၣ် တဘျီန့ၣ်မ့ၢ်ဘၣ်ဃးလၢအဝဲ ပကတဲမးဖါတကိးအကျိဒီးအိၣ်ဝဲဖဲသ့ၣ်ခီၣ်ထံးန့ၣ် လ့ၣ်တခိၣ်ဒီးအကျိဖဲတခိၣ်ခံခိၣ် တထံၣ်လီၤ တသးအိၣ်တံၢ်လီၤက့ၤဝဲန့ၣ် တနီၤသူၣ်နီၢ်သးဘၣ် အပျံၤတၢ်ပှၢ်တၢၢ်န့ၣ် ဟးဆိကမိၣ်က့ၤတၢ်ယဲန့ၣ် ဖါပျဲၢ်အိၣ် အိၣ်ဘၣ်ပဲာ်ပဲာ်န့ၣ် အဝဲဖုးတဆ့ခိၣ်နၤဧၢ, ဒီးဒိကိးလၢမုၢ်နၤခီတနီၤနီၤ အဝဲကိးဒီးလီၤဃာ်သၣ်မံအကိး မ့ၢ်လီၤဃာ်ဖိသၣ်ကိး လီၤဃာ်ပှၤမၤမံပှၤဖိအသ့ၣ်ညါဘၣ်, ထိၣ်နၤသ့ၣ်အကလုာ်အါယဲလၢပှၢ်ပူၤန့ၣ် ဝ့ၢ် တဘျီညါကိးနီၤ ဟူ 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 ဟးကိးညါ ကစၢ်ပျံၤတၢ်ပှၢ်တၢၢ်န့ၣ် ကွၢ်လီၤသ့ၣ်ခီၣ်ထံးသ့ၣ်ဖးထီညါ တၢ်အံၤမူမ့ၢ်ဝါထီၣ်ဒီး သးကက့ၤညါတဘျီဃီလီၤ ဆိကမိၣ်တၢ်န့ၣ်, ပှၢ်တဘျီန့ၣ် ပိာ်တနံၤလၢသ့ၣ်ထူၣ်န့ၣ် မဲာ်ထံလီၤပျၢ်မးတဘိ တဘိတဘိက့ၤဆိကမိၣ်ဒီး ဖဲပှၤဒူဖိတဝီဖိတြီသး, ဖဲဝဲဒၣ်ကၠီတခိၣ်တြီသး, သးမ့ၢ်တဟဲဘၣ်ဝံၤလီၤ, တကးန့ၣ်သးပုၢ်ဒ့ဖါဆီကအဲၣ်န့ၣ် အတၢ်တြီဒီးသးယဲ ပှၤတြီဝဲဒီဒူၣ်ဒီထၢ, ပနၢ်ပူၤနၢ်တ့ၤတအိၣ်ဘၣ်, တၢ်တခါန့ၣ်ဟ့ၣ်ဝဲတၢ်သိၣ်လိလၢပကတဲမး, တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိန့ၣ်, ဘၣ်ဃးတနီၤနီၤအဲၣ်ဒိးလၢမံၤဒိၣ်သၣ်ဒိၣ်, တနီၤနီၤအဲၣ်ဒိးလၢအဝဲလဲၤထီၣ်လဲၤထီ, အဃိန့ၣ် တၢ်သူၣ်လီသးကွံ, တၢ်လၢပှၤကညီပှၤဟီၣ်ခိၣ်ဖိန့ၣ် အါတက့ၢ်သံလၢတၢ်သူၣ်လီသးကွံ, ဆၣ်ဖိကီၢ်ဖိတနီၤနီၤသံလၢအဝဲဂုၤအီၣ်ဂုၤအီ, တၢ်ဂ့ၢ်ဒ်လီၤဃိလီၤမၢ်, တၢ်လၢသးဃိလီၤနၤ, မ့တမ့ၢ်လၢသးဃိဒီးတၢ်တကဲလီၤသးယဲယဲယဲဘၣ်, ဆိကမိၣ်, ဆိကမိၣ်ဆိကမိၣ်ဒီးမံ, ကမၣ်ဝဲသးန့ၣ်လီၤ, နနီၤ, ကဲ, နဒီပုၢ်ဒီဝဲၢ်သ့ၣ်, ဘၣ်ဃးလၢမိၤဆိဖါဘီသိၣ်, မိၤဆိဖါဘီသိၣ်နၤနီၤ, တၢ်လွံၢ်ကူာ်တကူာ်ဒုး ပကမၤပတုာ်ဖဲတစဲးဖိနၤနီၤ, အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူၤကဘၣ်လၢသရၣ်သမါ, သးဘုၣ်သီခါဖိဒိၣ်ကၢ်လံၤဖီခိၣ်မ့ၢ်ဒီးဝံသးစူၤလီၤ. အဃိန့ၣ်ဒီး မ့ၢ်ဘၣ်ဃးတၢ်တဲဖိတဖျၢၣ်ဒီး ကနၣ်ဒီးကမုာ်တနီၤ တမုာ်တနီၤ, တၢ်မၤဒီးဟ့ၣ်ပှၤတၢ်လဲၤတၢ်သိၣ်လိဒီးကအိၣ်တစဲးစဲးယဲ. ဘၣ်မနုၤအသူၣ်က့သးပှၢ်လၢညါလၢပျၢၤမ့ၢ်တဲတ့ၢ်ပှၤတၢ်ကတိၤ တၢ်လီၢ်တၢ်ကျဲ ပှၤမ့ၢ်တဲလၢတၢ်လီၢ်ဆူၣ်ဒီး မ့ၢ်ထဲလဲၣ်တမ့ၢ်ထဲလဲၣ်ဘၣ်ဒီး နမ့ၢ်နာ်အီၤဒီးကဂ့ၤဒိၣ်နၤနီၤ, နာ်အီၤ 50% နီၤ, နာ်အီၤတကဝီၤသ့ၣ်မတၤ. အဃိန့ၣ် ပှၤကညီမ့ၢ် တနီၤနီၤနသံလၢအဝဲဒၣ်တၢ်သူၣ်လီသးကွံ, ဆၣ်ဖိကီၢ်ဖိသ့ၣ်မတၤဒီး တနီၤနီၤဒီးလၢဂုၤအီၣ်ဂုၤအီဒီး အဝဲသံဒီးကဲန့ၣ်တနီၤ. အဃိန့ၣ်ဒီး တၢ်တကူာ်အံၤဒီး ဘၣ်သ့ၣ်သ့ၣ်ဒီး မိၤဆိဖးဘီသိၣ်ဒီးတပၢၢ်ထီၣ်ဒံးဘၣ်. ခိးကွၢ်လၢခံတကူာ်ဒီး လၢခံတကူာ်ဒီး မိၤဆိဖးဘီသိၣ်ဒီးကဘၣ်ဟဲစ့ဝဲ, တၢ်ဂ့ၢ်တၢ်ကျိၤလၢကဲထီၣ်သးသ့တရၢန့ၣ် ပှၤဒူဖိတဝီဖိကမၤက့ၤဝဲယဲလဲၣ်. ပကခိးကွၢ်ဒီးနၤတပဲာ်ဖိဒီး ဒီပုၢ်ဒီဝဲၢ်သ့ၣ်. အဃိန့ၣ် တၢ်တဟါညါဒီး ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်ညီပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.